သ့ခဲလၢာ်န့ၣ် မ့ၢ်ဒၣ်လၢယ့ၣ်ၡူးလၢအဃိန့ၣ် ယမၤနၢၤတၢ် ဒုးဆူၣ်ထီၣ်ယဂံၢ်ယဘါ ဖဲလၢယထံၣ်ဒီး ယဒုၣ်ဒါခးအဝဲ ဟ့ၣ်ယၤတၢ်မၤနၢၤ ပစံးထီၣ်ပတြၢၤ ပၢ်ယွၤအဘျုးဒီး လၢဟ့ၣ်ပှၤတၢ်မၤနၢၤလၢယ့ၣ်ၡူးအဃိ လၢတၢ်နာ် ကသးဝံၣ်စံးပတြၢၤနၤ တုၤပသံ တၢ်ဂုၤဂၤ လၢယဲတမုာ်ဘၣ်. ဟါလ့လူယၤ, ကသးဝံၣ်ထီၣ်က့ၤနၤ, ဟါလ့လူယၤ, ကသးဝံၣ်မၤလၤကပီၤနၤ, ကယဲၢ်တၢ်အၢခဲလၢာ် လၢယွၤကမၤနၢၤ ပဒုၣ်ဒါ ကမၤနၢၤသပှၢ်. ယမၤတၢ်သ့ခဲလၢာ်န့ၣ် မ့ၢ်ဒၣ်လၢယ့ၣ်ၡူးလၢအဃိန့ၣ် ယမၤနၢၤတၢ် ဒုးဆူၣ်ထီၣ်ယဂံၢ်ယဘါ ဖဲလၢယထံၣ်ဒီး ယဒုၣ်ဒါခးအဝဲ ဟ့ၣ်ယၤတၢ်မၤနၢၤ ပစံးထီၣ်ပတြၢၤ ပၢ်ယွၤအဘျုးဒီး လၢဟ့ၣ်ပှၤတၢ်မၤနၢၤလၢယ့ၣ်ၡူးအဃိ လၢတၢ်နာ် ကသးဝံၣ်စံးပတြၢၤနၤ တုၤပသံ တၢ်ဂုၤဂၤ နၤယဲတမုာ်ဘၣ်. ဟါလ့လူယၤ, ကသးဝံၣ်ထီၣ်က့ၤနၤ, ဟါလ့လူယၤ, ကသးဝံၣ်မၤလၤကပီၤနၤ, ကယဲၢ်တၢ်အၢခဲလၢာ် လၢယွၤကမၤနၢၤ ပဒုၣ်ဒါ ကမၤနၢၤသပှၢ်. ဟါလ့လူယၤ, ကသးဝံၣ်ထီၣ်က့ၤနၤ, ဟါလ့လူယၤ, ကသးဝံၣ်မၤလၤကပီၤနၤ, ကယဲၢ်တၢ်အၢခဲလၢာ် လၢယွၤကမၤနၢၤ ပဒုၣ်ဒါ ကမၤနၢၤသပှၢ် လၢတၢ်နာ် စံးဘျုးဘၣ်ကစၢ်ယွၤအဘျုးဖှိၣ်ဒိၣ်မးလၢမုၢ်တဟါညါအံၤန့ၣ်လီၤ. ပန့ၢ်ဘၣ်ကဒီးတၢ်ဆၢကတီၢ်တၢ်ခွဲးတၢ်ယာ်လၢပကမၤလိဘၣ်ကစၢ်ယွၤအကလုၢ်ကထါ, တဟါညါအံၤမ့ၢ်ဝဲဒၣ် တၢ်မၤလိကစၢ်ယွၤကလုၢ်ကထါ ယဲၢ်သီတသီ, ဒီးမ့ၢ်ဝဲဒၣ်လံာ်လီၣ်ဖျါလၢတၢ်မၤလိအီၤအကတၢၢ်တသီန့ၣ်လီၤ. အဃိန့ၣ်ဒီး ပစံးဘျုးကစၢ်အဘျုးဖှိၣ်လၢဟ့ၣ်ပှၤတၢ်ဆၢကတီၢ်စးလၢတသီ, တုၤလၢ မုၢ်တနံၤညါအံၤ ပမၤလိဘၣ်အီၤတသီဘၣ်တသီအဃိန့ၣ်ဒီး ပစံးဘျုးဘၣ်ကစၢ်ယွၤအဘျုးဖှိၣ်ဒိၣ်မး, ဒ်န့ၣ်အသိးပစံးဘျုးဘၣ်စ့ၢ်ကီး ပတံၤသရၣ်လၢဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါတဟါဘၣ်တဟါစ့ၢ်ကီးန့ၣ်လီၤ. ဒိၣ်ကတၢၢ်ပစံးဘျုးဘၣ်က့ၤ ယွၤပှၤဂီၢ်မုၢ်လၢသူၣ်အိၣ်သးအိၣ် မၤလိသကိးကစၢ်ယွၤကလုၢ်ကထါ လၢဆၢကတီၢ်နၣ်ရံၣ်ခဲအံၤတဂၤဒီးကိးဒံနီၢ်ဂၤဒဲး, ပစံးဘျုးဘၣ်သုဝဲဒိၣ်မးန့ၣ်လီၤ. ကစၢ်ယွၤဆိၣ်ဂ့ၤပှၤလီၤလီၤဆီဆီ, ပမ့ၢ်တဟးဘၣ်လၢတၢ်လီၢ်အဂုၤအဂၤ, အိၣ်လၢဟံၣ်လၢတၢ်ဆူးတၢ်ဆါဆၢကတီၢ်ခဲအံၤ ပမၤလိဘၣ်ကစၢ်ယွၤအကလုၢ်ကထါ မ့ၢ်ဝဲဒၣ်တၢ်ဘျုးတၢ်ဆိၣ်ဂ့ၤဖးဒိၣ်လၢပဝဲသ့ၣ်တဖၣ်အပူၤလီၤ. အဃိန့ၣ်ဒီး တဟါညါအံၤ စ့ၢ်ကီးန့ၣ်ဒီးလၢလံာ်လီၣ်ဖျါအကတၢၢ်တဟါန့ၣ်ဒီး ပကမၤလိသကိးအီၤ ဒီးပစံးဘျုးဘၣ်က့ၤပှၤကိးဒံနီၢ်ဂၤဒဲး လၢမုၢ်တဟါညါအံၤန့ၣ်လီၤ. အခဲအံၤ ပယနီၢ်ကစၢ်ဒၣ်ဝဲ ကဖးဒီးလံာ်စီဆှံတတီၤ မ့ၢ်ဝံၤဒီးယကဃ့ဘါထုကဖၣ် ကွဲမုာ်ကစၢ်လၢတၢ်မၤလိကစၢ်ယွၤကလုၢ်ကထါတကတီၢ်ညါအံၤန့ၣ်လီၤ. လံာ်ယဲၢ်မိၤၡ့အဆၢဒိၣ် 28 အဆၢဖိ 1, ဒီးတၢ်ကမၤအသးလၢနမ့ၢ်ဒိကနၣ်ယွၤနကစၢ်အကလုၢ်သပှၢ်တၢၢ်, ဒ်သိးနကတိၢ်န့ၢ်, ဒ်သိးနကမၤအတၢ်မၤလိာ်ခဲလၢာ် လၢယမၤလိာ်နၤ လၢမုၢ်မဆါတနံၤအံၤဒီး, ယွၤနကစၢ်ကပာ်ထီၣ်ထီနၤ လၢပှၤကိးကလုာ်ဒဲးလၢဟီၣ်ခိၣ်ချၢအဖီခိၣ်လီၤ. ပဃ့ဘါထုကဖၣ်ကွဲမုာ်ကစၢ်. ပၢ်စီဆှံယွၤဧၢ, တၢ်ဘျုးဒိၣ်မးန့ၣ်လီၤ. နဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်လၢလၢပှဲၤပှဲၤ, အဘူးကတၢၢ်တနံၤညါအံၤဒီတနံၤညါ နဆှၢခီဖျိပှၤစးလၢ ပပၢၢ်ထီၣ်ဂီၤထၢၣ်သၢအဆၢကတီၢ်တကတီၢ်ဘၣ်တကတီၢ်, ပလဲၤခီဖျိဘၣ်ပှဲၤဒီးနဘျုးနဖှိၣ်နတၢ်ဆိၣ်ဂ့ၤဆိၣ်ဝါ, ပပူၤဖျဲးဒီးတၢ်အၢတၢ်သီအက့ၢ်အဂီၤအကလုာ်ကလုာ်မျိုးမျိုးလီၤ. ဟးဒီးဆၢကတီၢ်နၣ်ရံၣ်ခဲအံၤစ့ၢ်ကီး ပန့ၢ်ဘၣ်ကဒီးတၢ်ဆၢကတီၢ်တၢ်ခွဲးတၢ်ယာ် လၢပကမၤလိမးနကလုၢ်ကထါ လီၤဆီဒၣ်တၢ်လံာ်လီၣ်ဖျါန့ၣ်လီၤ. မ့ၢ်ဝဲဒၣ်ယဲၢ်သီတသီဒီးမ့ၢ်စ့ၢ်ကီးအကတၢၢ်တသီ လၢပမၤလိဘၣ်လံာ်လီၣ်ဖျါစ့ၢ်ကီးန့ၣ်လီၤ. အဃိန့ၣ်ဒီးပစံးဘျုးဘၣ်နဘျုးနဖှိၣ်ဒိၣ်မး လၢမုၢ်တဟါညါအံၤ နကတဲာ်ကတီၤန့ၢ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်ဒ်အံၤစ့ၢ်ကီးန့ၣ်လီၤ. ဒ်န့ၣ်အသိးပၢ်စီဆှံယွၤဧၢ, ဟးဒီးဆၢကတီၢ်နၣ်ရံၣ်ခဲအံၤ ပာ်အၢၣ်လီၤစ့ၢ်ကီး ပတံၤသရၣ်လၢကဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါ, နကဆိၣ်ဂ့ၤအဝဲနီၢ်ကစၢ်ဒၣ်ဝဲ, နကဟ့ၣ်အီၤနီၢ်ခိဂံၢ်ဘါနီၢ်သးဂံၢ်ဘါလၢပှဲၤ, ဒီးတဟါညါအံၤ နကသိၣ်လိအဝဲ, ဒီးဒ်ကတဲာ်ကတီၤတ့ၢ်လံအသးလၢ တၢ်မၤလိသ့ၣ်တဖၣ်အသိးန့ၣ်ဒီး နကကတိၤတၢ်ဒီးပဝဲသ့ၣ်တဖၣ်ခီဖျိအဝဲနီၢ်ကစၢ်ဒၣ်ဝဲကသ့အဂီၢ်န့ၣ်, ဆိၣ်ဂ့ၤဒီးမၤစၢၤပှၤအိၣ်ဒီးပှၤလၢတဟါညါအံၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးပၢ်စီဆှံယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒ်တဟါညါအံၤပှၤလၢကမၤသကိးတၢ် တဂၤဒီးကိးဒံနီၢ်ဂၤဒဲးလၢလီၤကျဲသနၢၣ်ဒၣ်ဝဲ ပာ်အၢၣ်လီၤလၢကစၢ်ခီၣ်ထံးမဲာ်ညါန့ၣ်လီၤ. ဆဲးဖီကဟၣ်တၢ်ပီးတၢ်လီလၢကစၢ်နဟ့ၣ်ပှၤဒီးပကသူအီၤစွဲအီၤတမံၤဒီးကိးအမံၤဒဲးစ့ၢ်ကီးန့ၣ်ဒီး, ပာ်အၢၣ်လီၤလၢကစၢ်ခီၣ်ထံးမဲာ်ညါကပူၤဖျဲးဒီးတၢ်ဟးဂူာ်ဟးဂီၤအကလုာ်မျိုးမျိုးကသ့အဂီၢ်န့ၣ်, ဆိၣ်ဂ့ၤဒီးမၤစၢၤပှၤအိၣ်ဒီးပှၤလၢတၢ်မၤလိကစၢ်အကလုၢ်ကထါ, ဟးဒီးဆၢကတီၢ်နၣ်ရံၣ်ခဲအံၤ, ဒ်န့ၣ်အသိး ဆိၣ်ဂ့ၤဒီးမၤစၢၤက့ၤ ယွၤအပှၤဂီၢ်မုၢ်တဂၤဒီးကိးဒံနီၢ်ဂၤဒဲးလၢမုၢ်တဟါညါအံၤန့ၣ်လီၤ. အိၣ်လၢတၢ်လီၢ်အါပူၤအါတီၤ, တၢ်ဆၢကတီၢ်အါဆၢကတီၢ်လီၤ. ဘၣ်ဆၣ်သးအိၣ်မၤလိသကိးကစၢ်ယွၤအကလုၢ်ကထါ, ဒီးမၤလိသကိးလၢကလံၤကျါ, ဒီးလၢတၢ်အိၣ်လၢအလီၢ်တပူၤဘၣ်တပူၤဒၣ်လဲာ်အဃိန့ၣ်ဒီး, ကစၢ်ဧၢ နကဆိၣ်ဂ့ၤဒီးမၤစၢၤက့ၤအဝဲသ့ၣ်တဖၣ် တဂၤဘၣ်တဂၤလၢတၢ်အိၣ်မူပူၤ, နကပျဲနသးမုၢ်စီဆှံမၤတၢ်လၢအဝဲသ့ၣ်တဖၣ်အပူၤ, ဒီးကစၢ်ကလုၢ်ကထါ လံာ်လီၣ်ဖျါတဘ့ၣ်ညါအံၤန့ၣ်ဒီး တၢ်လၢကဘၣ်မၤလိဝဲဒၣ် ကဘၣ်သ့ၣ်ညါဝဲဒၣ်ဒီးကစၢ်ကကတိၤတၢ်ဒီးအဝဲသ့ၣ်တဖၣ် ကသ့အဂီၢ်န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. တၢ်မၤလိဝံၤအလီၢ်ခံန့ၣ်ဒီး သုတဟါမၢ်တဂ့ၤ, မ့မ့ၢ်တခီကတိၢ်န့ၢ်ဖံးဃာ်ဒီး ကစၢ်ကမၤတၢ်လၢအဝဲသ့ၣ်တဖၣ်အပူၤ ကသ့ၣ်ညါနၢ်ပၢၢ်ဝဲအါထီၣ်ဒိၣ်န့ၢ်ဒံးအလီၢ် လၢကစၢ်သးမုၢ်စီဆှံအဃိကသ့အဂီၢ်န့ၣ် ဆိၣ်ဂ့ၤဒီးမၤစၢၤပှၤ အိၣ်ဒီးပှၤလၢတဟါညါအံၤ ပတၢ်မၤလိကစၢ်ကလုၢ်ကထါ ခီၣ်ထံးအခၢၣ်သးအကတၢၢ် ပအးလီၤက့ၤတၢ်ခဲလၢာ်လၢကစၢ်အစုပူၤန့ၣ်လီၤ. ကစၢ်ဧၢ, ပၢဒီးပၢၤပှၤန့ၣ်တက့ၢ်. ပျၢ်ပတၢ်ကမၣ်ခဲလၢာ်, ဒီးဒိကနၣ်ပတၢ်ဃ့လၢဆၢကတီၢ်နၣ်ရံၣ်ခဲအံၤတက့ၢ်. လၢခရံာ်ကစၢ်မံၤအဃိပဃ့နၤလီၤ. တၢ်ဒိၣ်ပပၢ်စီဆှံကစၢ်အိၣ်လၢမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ခဲအံၤ ပကဟ့ၣ်လီၤက့ၤတၢ်ဆၢကတီၢ် လၢပတံၤသရၣ်လၢတဟါညါကဟ့ၣ်ခီဟ့ၣ်နီၤပှၤလၢကစၢ်ကလုၢ်ကထါအစုပူၤလၢလၢပှဲၤပှဲၤန့ၣ်လီၤ. တၢ်ဘျုးဒိၣ်မးလီၤ. ဒ်တသီဘၣ်တသီပလဲၤခီဖျိတ့ၢ် ကစၢ်အသးတတူၢ်ပှၤဘၣ်, ပအိၣ်လၢတီအူဝ့ၢ် တနံၤဘၣ်တနံၤ ပှၤသံတဘျုးဂၤတဘျုးဂၤ, ကစၢ်ယွၤတကိးက့ၤဒံးပှၤဘၣ်. ကစၢ်ယွၤသူပှၤတုၤလၢ မုၢ်နံၤလၢပသ့ၣ်နီၣ်ဖးသီတုၤလၢအကတၢၢ်တနံၤအံၤ, ဒီးစံးဘျုးကစၢ်အဘျုးဖးဒိၣ်မး, ဒီးစံးဘျုးက့ၤယွၤပှၤဂီၢ်မုၢ် တနီၤနီၤ ခီၣ်လၢာ်တၢ်ဆၢတၢ်ကတီၢ်ဖးဒိၣ် လၢအခီၣ်ထံးတုၤလၢအကတၢၢ်, စံးဘျုးက့ၤအီၤဒိၣ်မး ကစၢ်ယွၤတၢ်ဆိၣ်ဂ့ၤဆိၣ်ဝါထုးထူးတီၤတီၤ ကလီၤဘၣ်လၢယွၤပှၤဂီၢ်မုၢ်ကိးဂၤဒဲးအလိၤန့ၣ်တက့ၢ်. မ့ၢ်တၢ်ဆၢဂ့ၤလၢအဆိကတၢၢ်န့ၣ်လီၤ. တဟါညါအံၤ ဒ်အမ့ၢ်ဝဲဒၣ်အကတၢၢ်တဟါအသိးဒီး အိၣ်တီၢ်တအါလၢၤဘၣ်, အိၣ်တ့ၢ်တၢ်တစဲးဖိလီၤ. ခီဖျိလၢအိၣ်တ့ၢ်တၢ်တစဲးဖိအဃိန့ၣ်ဒီး အသီလၢအပူၤကွံာ်သ့ၣ်တဖၣ် ပဘၣ်လဲၤတၢ်အါတစဲးဖိဒီး ပဖးဘၣ်တၢ်လံချ့ချ့ချ့တစဲးမ့ၢ်နီၤ. တနံၤဒ်မ့ၢ်ဒၣ်အိၣ်တ့ၢ်တၢ်တစဲးဖိလီၤအဃိဒီး ပကလဲၤကယီကယီဖိတစဲးကသ့ဝဲလီၤ. လီၤဆီဒၣ်တၢ် တနံၤညါအံၤ ကစၢ်ယွၤလၢအတ့လီၤပှၤ, ကစၢ်ယွၤလၢအတ့လီၤတၢ်ကိးမံၤဒဲး, ဒီးကစၢ်ယွၤလၢပဘါထီၣ်အီၤတဂၤအံၤန့ၣ် ပှၤအဂၤမ့ၢ်ဂ့ၤ, မုၣ်ကီၤလံၢ်မ့ၢ်ဂ့ၤ, မ့ၢ်ထံၣ်ပှၤဒ်လဲၣ်ဒ်လဲၣ်, အဝဲထံၣ်ပှၤဒ်လဲၣ်မ့ၢ် အလီၢ်အိၣ်လၢပကဘၣ်သ့ၣ်ညါ, အလီၢ်အိၣ်လၢ ပကဘၣ်ဆိကမိၣ် ထံထံဆးဆးလၢပတၢ်အိၣ်မူအပူၤလီၤ. ပမ့ၢ်ကွၢ်လၢ တၢမိၤၡ့အပူၤန့ၣ် နီၢ်အံၤအူဒီးစီၤအၤဒၣ် တဒိကနၣ်ကစၢ်ယွၤအကလုၢ်ဘၣ်, အီၣ်ဝဲဒၣ် သ့ၣ်လၢသ့ၣ်ညါတၢ်ဂ့ၤဒီးတၢ်အၢတထူၣ်အံၤအသၣ်ဝံၤအလီၢ်ခံ, ကစၢ်ယွၤဟဲထံၣ်အီၤ, ကစၢ်ယွၤတဲအီၤ, နအိၣ်ဖဲလဲၣ်. တဲဝဲဒၣ်, ယအိၣ်ဘ့ၣ်ဆ့, ယအိၣ်တဒၢယသးလၢသ့ၣ်ဖးလၢ်. ကစၢ်ယွၤတဲအီၤ, နအိၣ်ဘ့ၣ်ဆ့န့ၣ် မတၤတဲနၤလဲၣ်. ကစၢ်ယွၤလၢပဘါအီၤတဂၤအံၤ ဘယ်တော့မှ တထံၣ်ပှၤလၢပထံၣ်လီၤပသးဘၣ်. ဘယ်တော့မှ တထံၣ်ပှၤဒ်မုၣ်ကီၤလံၢ်ထံၣ်ပှၤအသိးဘၣ်နီၤ. တနံၤညါအံၤ ကသံၣ်သရၣ်မုၣ်တဲနၤလၢ တၢ်ဆူးတၢ်ဆါအိၣ်, ကစၢ်ယွၤကတဲနၤလၢ မတၤတဲနၤလၢနတၢ်ဆါအိၣ်လဲၣ်. ယတ့လီၤနၤ, ယအုၣ်က့ၤခီၣ်က့ၤနၤ, ယပှ့ၤက့ၤနတၢ်ဆါဝံၤလံမၢ်. အဃိန့ၣ် ပကကွၢ်လီၤက့ၤပသးလၢကစၢ်ယွၤအရှုထောင့်, ဒီးပကဟံးက့ၤတၢ်ဂံၢ်တၢ်ဘါလၢလၢပှဲၤပှဲၤမၢ်နီၤ. တနံၤညါအံၤမ့ၢ် စဲးဖီကဟၣ်ဒ် မ့ၢ်စံးနၤဒ်န့ၣ် တၢ်ကဲထီၣ်တၢ်အမျိုးမျိုးလီၤ. ဘၣ်ဆၣ်သ့ၣ်ညါတၢ်တခါ, ကစၢ်ယွၤလၢအတ့လီၤပှၤတဲဝဲ, မတၤတဲနၤလဲၣ်. မတၤတဲနၤလၢနဘၣ် cancer လဲၣ်. မ့တမ့ၢ်ယတဲနၤန့ၣ်, မတၤတဲနၤလၢနဘၣ်တၢ်မနုၤမနုၤလဲၣ်. မ့တမ့ၢ်ယတဲနၤန့ၣ်. မ့ၢ်လၢအဝဲတတဲဘၣ်အဃိန့ၣ် စံးထီၣ်ပတြၢၤအီၤ, တၢ်လၢအဝဲမၤဝဲတသ့တအိၣ်နီတမံၤဘၣ်နီၤ. ဒီးတကးဒံးဘၣ်, ကစၢ်ယွၤဟံးပှၤမူဒါနီၤ. ပမ့ၢ်ကွၢ် စီၤမိၤၡ့ဒီးပှၤအံၣ်စရ့လးဖိသ့ၣ်တဖၣ် ဟးထီၣ်ဝဲဒၣ်လၢကီၢ်အဲၤကူပတူးအပူၤ, လဲၤတုၤလၢပီၣ်လဲၣ်နံၤဒီး အမဲာ်ညါပီၣ်လဲၣ် အလီၢ်ခံ ပှၤအဲၤကူပတူးဖိသ့ၣ်တဖၣ် ဟဲလူၤအီၤဒီး ပှၤသုးဖိအလၢအပှဲၤလၢကမၤသံအီၤ, တၢ်အံၤတၢ်ကီဒိၣ်မးလီၤ. စီၤမိၤၡ့ကိးထီၣ်ကစၢ်ယွၤ, ကစၢ်ယွၤတဲဆၢက့ၤအီၤ, နကိးထီၣ်ယၤဘၣ်မလဲၣ်. နကိးထီၣ်ယၤဘၣ်မလဲၣ်. တလိၣ်နကိးထီၣ်ယၤလၢၤဘၣ်. ယပျၢ်လီၤနၤန့ၣ် မၤစၢ်ခီဒူဒူအီၤ. ပီၣ်လဲၣ်ယီၢ်လီၤကသ့ၣ်ဖး, တဘၣ်ခီလၢပီၣ်လဲၣ်သ့ၣ်ဖးမး နကဘၣ်ယီၢ်တဂ့ၤ, ယီၢ်လီၤကသ့ၣ်ဖး. ယွၤဟံးပှၤမူဒါဒ်န့ၣ်နီၤ. ပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ, သ့ၣ်ညါဝဲ, သ့ၣ်ညါဝဲမတကးဘၣ် ကျဲၤဃာ်န့ၢ်ဝဲတၢ်ကီတၢ်ခဲအဝဲန့ၣ်အဃိ ပဘၣ်ကွၢ်ဆၢၣ်မဲာ်လီၤ. တလိၣ်ပသးဟးဂီၤဘၣ်. တနံၤအံၤပမၤန့ၢ်ဃာ်ကစၢ်ယွၤဒ်အံၤအသိးတဂၤအံၤန့ၣ် မ့ၢ်ပကဘၣ်ပျံၤတၢ်မလဲၣ်. ပအိၣ်လၢအတၢ်အိၣ်ဖှိၣ်အပူၤလီၤန့ၣ်, ပအိၣ်လၢအဒီအတၢ်ဒီသဒၢအဖီလာ်လီၤန့ၣ်, ပအိၣ်လၢအစုပူၤလီၤန့ၣ်, မ့ၢ်မတၤတဂၤကမၤတံာ်တာ်ပှၤကန့ၢ်လဲၣ်. မ့ၢ်ကဲထီၣ်တမံၤတမံၤန့ၣ် မ့ၢ်ဒၣ်အဝဲဟ့ၣ်တၢ်အခွဲးအယာ်အဃိလီၤန့ၣ်, အိၣ်ဒၣ် ပဘၣ်စံးထီၣ်ပတြၢၤကစၢ်ယွၤ, ပၢ်ဧၢ, နဟ့ၣ်ယၤ ယကဘၣ်ကွၢ်ဆၢၣ်မဲာ်တၢ်ဒ်အံၤအဃိ ယစံးဘျုးနၤဒိၣ်မးလီၤ. ဝံၤလီၤ, အဝဲန့ၣ်န့ၣ်တၢ်ခဲလၢာ်လၢပှဲၤလီၤနီၤ. အဝဲအံၤမ့ၢ်ဝဲဒၣ် ကစၢ်လၢပဘါအီၤတဂၤ အတၢ်ဟံးန့ၢ်ပှၤမူဒါနီၤ. အဝဲတဟါညါအံၤ ပကလဲၤလၢ လီၣ်ဖျါအတၢ်ထံၣ် 13 တုၤလၢ 16, တၢ်အံၤတဲတ့ၢ်အသိး 16 နီၤ. ပမ့ၢ်ကွၢ်လံာ်လီၣ်ဖျါန့ၣ် စီၤယိၤဟၣ်န့ၣ် တမ့ၢ်ထဲအထံၣ်တၢ်ဘၣ်နီၤ, အနၢ်ဟူတၢ်သ့ၣ်တဖၣ်နာ်က့ပာ်နီၤ. တဘျီညါအံၤန့ၣ် ပတလဲၤလၢအနၢ်ဟူတၢ်အ line ဘၣ်, ပလဲၤလၢအထံၣ်တၢ်အ line နီၤ. တၢ်လၢ ပတၢ်အိၣ်မူအပူၤန့ၣ် ပနၢ်ဟူတၢ်, ပထံၣ်တၢ်, ပထံၣ်တၢ်ဒီးပနၢ်ဟူတၢ် တဒ်သိးဘၣ်. တဒ်သိးဘၣ်နီၤ. တဘျီဘျီ ယအိၣ်လၢဟံၣ်မဲာ်ညါ, ယဖိမုၣ်အိၣ်လၢတၢ်လီၢ်ခံ, ကိးယၤအပၢ်န့ၣ် ယနၢ်ဟူတၢ်အကလုၢ်လီၤ, ယတထံၣ်အီၤဘၣ်. မ့ၢ်လၢယတထံၣ်အီၤအဃိန့ၣ် တၢ်မၤသးဒီးဒ်လဲၣ် ယတသ့ၣ်ညါဘၣ်. တဘျီတဘျီ ယလဲၤထံၣ်အီၤ တကတိၤတၢ်ဒီးယၤဘၣ်, အိၣ်ဒၣ်ယထံၣ်အီၤလီၤ, ယတနၢ်ဟူအကလုၢ်ဘၣ်, အဃိဒီး မ့ၢ်အတၢ်လိၣ်ဘၣ်လၢယအိၣ်တၢ်မနုၤလဲၣ် ယတသ့ၣ်ညါစ့ၢ်ကီးဘၣ်. ဘၣ်ဆၣ် မ့မ့ၢ်ယထံၣ်အီၤ ယနၢ်ဟူအကလုၢ်န့ၣ် မ့ၢ်တၢ်တခါလၢတၢ်လၢတၢ်ပှဲၤ. အဃိန့ၣ် တနံၤညါအံၤအလီၢ်လၢကစၢ်ယွၤကထံၣ်ပှၤ ဒီးတကးဒံးဘၣ် ကစၢ်ယွၤကနၢ်ဟူပကလုၢ်, အဝဲန့ၣ်န့ၣ် မ့ၢ်တၢ်လၢတၢ်ပှဲၤလၢပတၢ်အိၣ်မူအပူၤလီၤမ့ၢ်နီၤ. အဃိသတးဒီး ပကစးထီၣ်လၢ slide တၢဖိတခါအံၤန့ၣ် ကမ့ၢ်ဝဲဒၣ်ဖဲလီၣ်ဖျါအဆၢဒိၣ် 9 အဆၢဖိ 11, အဝဲအံၤတၢ်ထံၣ်, တၢ်ထံၣ် ဒီးယထံၣ်မူခိၣ်အိးထီၣ်အသး, ဒီးကွၢ်ကွၢ်, ကသ့ၣ်ဝါဒီးပှၤဆ့ၣ်နီၤလၢအလိၤတဂၤ, ကိးဝဲအမံၤလၢပှၤကလုၢ်တီ, ဒီးစံၣ်ညီၣ်တၢ်, ဒီးဒုးတၢ်လၢတၢ်တီတၢ်လိၤအပူၤလီၤ. ကသ့ၣ်ဝါဝဲအံၤဒ်န့ၣ် မ့ၢ်ဝဲဒၣ်ပကစၢ်ယ့ၣ်ၡူးခရံာ်လၢအဟဲအုၣ်က့ၤခီၣ်က့ၤပှၤ, ကသ့ၣ်ဝါလၢတၢ်စဲပနီၣ်တၢန့ၣ်မ့ၢ်ဝဲဒၣ် မုၣ်ကီၤလံၢ်လၢအကမၤဟးဂီၤပှၤ, ဘၣ်ဆၣ်အိၣ်ဒၣ်လၢပကစၢ်ယ့ၣ်ၡူးခရံာ်အစုပူၤလီၤ. ကစၢ်ဟ့ၣ်အီၤတၢ်ပျဲမးမၤတၢ်သ့လီၤ. ကစၢ်မ့ၢ်တဟ့ၣ်အီၤတၢ်ပျဲမၤတၢ်တသ့ဘၣ်. အဃိန့ၣ် ပမ့မ့ၢ်ပှၤလၢအမၤန့ၢ်ဃာ် ပကစၢ်ယ့ၣ်ၡူးခရံာ်သးဘိနီၢ်နီၢ်လံန့ၣ် တလိၣ်လၢပပျံၤတၢ်နီတမံၤလၢၤဘၣ်. အဆၢဖိ 12 ဒီးအမဲာ်သၣ် ကိးမးလၢအသးမ့ၣ်အူလၢ်အသိး, ဒီးခိၣ်သလုးဖိအါဖျၢၣ်အိၣ်လၢအခိၣ်, ဒီးအမံၤကွဲးအသးလၢပှၤတသ့ၣ်ညါဘၣ်နီတဂၤဘၣ်, သ့ၣ်ညါဆဲကစၢ်ဒၣ်ဝဲလီၤ. တုၤအမံၤဒီးအတၢ်မၤနမ့ၢ်သ့ၣ်ညါန့ၣ် နကိးအီၤလၢကစၢ်ယွၤအခီပညီတအိၣ်လၢၤဘၣ်. တုၤပကိးအီၤလၢကစၢ်ယွၤကဒဲဂၤဧိၤဂၤ, အဝဲမၤတၢ်ပနၢ်ပၢၢ်တသ့ဘၣ်, ပသ့ၣ်ညါအီၤတသ့ဘၣ်. ဘၣ်ဆၣ်ပနာ်လၢတမၤပှၤလၢတၢ်အအၢဘၣ်ဒီး မၤတၢ်ပှၤလၢတၢ်အဂ့ၤထီဘိအဃိန့ၣ် ပကိးအီၤလၢကစၢ်ယွၤ, ဒီးပအးလီၤပတၢ်အိၣ်မူလၢအစုပူၤဒီး ပနာ်အီၤ ဒီးပဘူၣ်ထီၣ်ဘါထီၣ်အီၤလီၤ. အဆၢဖိ 13 န့ၣ်, ဒီးကူသိးဝဲဒီးအဆ့ဘျၢသးလၢတၢ်သွံၣ်အပူၤ, ဒီးအမံၤဘၣ်ကိးဝဲလၢယွၤအကလုၢ်ကထါလီၤ. အခီပညီ ဖဲမဟါကၢၣ် အကတၢၢ်ဖိ လဲၤဒုးတၢ်, လဲၤဒုးတၢ်ဒီးမုၣ်ကီၤလံၢ်, ဒီးလဲၤဒုးတၢ်ဒီးပှၤဟီၣ်ခိၣ်ဖိ, အဆ့ကၤဘၣ်အၢထဲတၢ်သွံၣ်, အဃိဒီးအကူအသိးအဆ့ဘျၢသးလၢတၢ်သွံၣ်, ဝံၤမးက့ၤကိးက့ၤဝဲဒၣ်အဖိအလံၤသ့ၣ်တဖၣ်ဒီး ဟဲက့ၤလီၤဝဲလၢကမၤလၤမၤကပီၤဝဲလၢသိဖိအမုၢ်အဂီၢ်နီၤ. ဆၢဖိ 14 န့ၣ်, ဒီးမူခိၣ်အသုးမုၢ်သံၣ်ဘိ ကူဝဲတၢ်ဝါကဆှီန့ၣ် ပိာ်ထီၣ်အခံလၢကသ့ၣ်ဝါတဖၣ်အလိၤလီၤ. ဒီးနးလၢအကနၣ်အ့ၣ်တၢ်တဘ့ၣ် ဟဲထီၣ်လၢအကိာ်ပူၤ ဒ်သိးအကကျီပှၤကလုာ်ကလုာ်လၢအီၤ, ဒီးကကွၢ်ပှၤကလုာ်ကလုာ် ဒီးနီၣ်ထိးဘိထးလီၤ. အဝဲကပၢတၢ်လီၤ. ဒီးကယီၢ်ဝဲ လၢယွၤလၢအသ့တၢ်လၢာ်အသူၣ်ဒိၣ်သးထီၣ်အကျိးစပံးထံအလီၢ်လီၤ. ကကွၢ်က့ၤလၢအသီတ slide ဖိန့ၣ် ခီပညီဖိကဖျါဖဲန့ၣ် ကသ့ၣ်ဝါ မ့ၢ်ပကစၢ်ယ့ၣ်ၡူးခရံာ်, ဒီးအကူသိးဝဲဒၣ်အဆ့အဘျၢသးလၢတၢ်သွံၣ်န့ၣ် ခီပညီလဲၤဒုးတၢ် လဲၤမၤနၢၤကွံာ်တၢ်ဝံၤ, ဒီးအဆ့ကၤန့ၣ်ဘၣ်အၢလၢတၢ်သွံၣ်, ဒီးမူခိၣ်အသုးမုၢ်ဂီၢ်မုၢ်န့ၣ် မ့ၢ်ဝဲဒၣ်ပှၤသ့ၣ်တဖၣ်လၢအဟ့ၣ်လီၤတ့ၢ်သးလၢကစၢ်အဂီၢ်, ပိာ်ဘၣ်ကစၢ်ယွၤအခံ, ဒီးကစၢ်ယွၤအသူၣ်ဒိၣ်သးထီၣ်တၢ်အစပံးကျိးန့ၣ် မ့ၢ်ဝဲဒၣ် တၢ်ဒုးအလီၢ်လၢအကတၢၢ်လၢအမ့ၢ်ဝဲဒၣ်အၤမ့းကဒိၣ်, လၢအမ့ၢ်ဝဲဒၣ်အံၣ်စရ့လးအထးခိၣ်ဒီးတုၤလီၤလၢအ့ဒိၣ်, အဝဲန့ၣ်တဲဝဲဒၣ်အိၣ်ဝဲဒၣ် 162 မ့ၢ်လၢ်, အဝဲန့ၣ်န့ၣ် မ့ၢ်ဝဲဒၣ်ကစၢ်ယွၤအတၢ်သူၣ်ဒိၣ်သးထီၣ်တၢ်အစပံးအလီၢ်, ကစၢ်ယွၤ, ကစၢ်ယ့ၣ်ၡူးခရံာ် မၤနၢၤတၢ်လံ, မၤနၢၤတၢ်လံ, ဒီးတဘျီဃီ အဝဲကဆဲးမၤဝဲဒၣ်တၢ်မနုၤလဲၣ်, ပကကွၢ်လၢအသီတ slide န့ၣ်လီၤ. အဆၢဖိ 16 န့ၣ်, ဒီးအမံၤကွဲးအသးလၢအကူအသိး, ဒီးအက့ၢ်ဒုးလိၤ စီၤပၤတဖၣ်အစီၤပၤဒီးကစၢ်တဖၣ်အကစၢ်လီၤ. ကစၢ်ယွၤအိၣ်ဝဲဒၣ်အါကံ လၢပှၤလၢတသ့ၣ်ညါကစၢ်ယွၤသ့ၣ်တဖၣ်ဆိကမိၣ်ဝဲဘၣ်ဆၣ်, မ့မ့ၢ်ပကစၢ်ယ့ၣ်ၡူးခရံာ်န့ၣ်မ့ၢ်ဝဲဒၣ် ကစၢ်သ့ၣ်တဖၣ်အကစၢ်, ကစၢ်သ့ၣ်တဖၣ်အယွၤ, အဃိပကိးလၢကစၢ်ယွၤ, ကစၢ်ခဲလၢာ်အယွၤ, ဘၣ်ဆၣ်ပမ့ၢ်တသ့ၣ်ညါအီၤဒ်န့ၣ် တၢ်အဂုၤအဂၤသ့ၣ်တဖၣ် ပကဆိကမိၣ်အီၤလၢကစၢ်ယွၤသ့သ့, ဒီးအဝဲသ့ၣ်တဖၣ်န့ၣ်မ့ၢ်ဝဲဒၣ် ကစၢ်ယွၤလၢ အမၢဝဲဒၣ် ပှၤဆိကမိၣ်အီၤဒ်သိးကစၢ်ယွၤအဂီၢ် အဝဲသ့ၣ်အိၣ်မူပျးဝဲ, မ့မ့ၢ်ကစၢ်ယွၤလၢပခိၣ်သးဘိယ့ၣ်ၡူးခရံာ်န့ၣ် မ့ၢ်ဝဲဒၣ်ကစၢ်ယွၤနီၢ်နီၢ်လၢကစၢ်ခဲလၢာ်အကစၢ်, စီၤပၤခဲလၢာ်အကစၢ်န့ၣ်လီၤ. အဆၢဖိ 17, ဒီးယထံၣ်ကလူးတဂၤဆၢထၢၣ်လၢမုၢ်အပူၤ, ဒီးကိးပသူထီၣ်လၢအကလုၢ်ဖးဒိၣ်, ဒီးစံးဘၣ်ထိၣ်ဧိၤလံာ်ဧိၤလၢအယူၤဝဲလၢတၢ်ဖးဖီခဲလၢာ်, ဟဲက့ၤအိၣ်ဖှိၣ်ရိဖှိၣ်ဆူကစၢၢ်ဖးဒိၣ်အတၢ်အီၣ်အပူၤ, ကယဲၢ်ထိၣ်လၢအအီၣ်ပှၤညၣ်သ့ အကလုာ်ကလုာ်, ဘၣ်တၢ်ကိးက့ၤအီၤ, ဟဲက့ၤပာ်ဖှိၣ်သုသး, ဟဲက့ၤပာ်ဖှိၣ်သုသး, သုကအီၣ်ဘၣ်တၢ်ဘၢဘၢဆၢဆၢလီၤ, သုကအီၣ်ဘၣ်တၢ်လၢလၢပှဲၤပှဲၤလီၤ. ဒ်သိးသုကအီၣ်စီၤပၤအညၣ်, ဒီးပှၤသုးဖိ 1000 အခိၣ်အညၣ်, ဒီးပှၤလၢအဂံၢ်ဆူၣ်ဘါဆူၣ်အညၣ်, ဒီးကသ့ၣ်အညၣ်, ဒီးပှၤဆ့ၣ်နီၤလၢအလိၤအညၣ်, ဒီးကယဲၢ်ပှၤခဲလၢာ်အညၣ်, သဘျ့ဖိဒီးကူၣ်ဖိဒီဒိၣ်ဒီဆံးအညၣ်, ထိၣ်သ့ၣ်တဖၣ်အံၤ ကဟဲက့ၤပာ်ဖှိၣ်သး, ထိၣ်သ့ၣ်တဖၣ်ကဟဲက့ၤပာ်ဖှိၣ်သးလၢအမ့ၢ်ကဒိၣ် တၢ်လီၢ်အဝဲန့ၣ်, ပှၤတနီၤနီၤတဲ လဲၤပာ်ဖှိၣ်ထီၣ်သးမနုၤလံဒီး ပနၢ်ဟူပှၤတဲ ပတထံၣ်ဘူးဘၣ် လဲၤတတုၤဘူးဘၣ် ယဲဒၣ်. အဃိန့ၣ် ထိၣ်သ့ၣ်တဖၣ်ပာ်ဖှိၣ်သးန့ၣ် ကလူးကီၢ်, ကလူးကီၢ် ဟဲက့ၤပာ်ဖှိၣ်သုသး, တယံာ်ဘၣ်ဒီးသုကအီၣ်ဘၣ်တၢ်ညၣ်ကလုာ်ကလုာ်နီၤ. စီၤပၤအညၣ်, ပှၤသုးဖိ 1000 အခိၣ်အညၣ်, ပှၤလၢအဂံၢ်ဆူၣ်ဘါဆူၣ်အညၣ်, ကသ့ၣ်အညၣ်, ပှၤဆ့ၣ်နီၤလၢကသ့ၣ်အလိၤအညၣ်, ကယဲၢ်တၢ်ခဲလၢာ်အညၣ်, ပှၤသဘျ့အညၣ်, ကုၢ်အညၣ်, ပှၤလၢအတစူၢ်က့ၤနာ်က့ၤ ကစၢ်ယ့ၣ်ၡူးခရံာ်အညၣ် မုၢ်နံၤခံကတၢၢ်န့ၣ် ထိၣ်ကအီၣ်ကွံာ်အီၤခဲလၢာ်လီၤ. တနံၤညါအံၤ ကစၢ်ယွၤတတ့လီၤနၤလၢထိၣ်အဆၣ်ဘၣ်. ကစၢ်ယွၤတ့လီၤနၤလၢအဂီၢ် လၢကသူဝဲလၢအတၢ်သးခုကစီၣ်အဂီၢ်လီၤ. မ်နသုတမ့ၢ်ထိၣ်အဆၣ်တဂ့ၤအဂီၢ်, တူၢ်လိာ်ကစၢ်ခရံာ်ဒ်တတၢ်အုၣ်က့ၤခီၣ်က့ၤကစၢ်အသိးန့ၣ်, မ့ၢ်လီၣ်ဖျါဒုးသ့ၣ်ညါပှၤဒီးဒုးသ့ၣ်နီၣ်ပှၤလၢပကပီၤယၢ်လီၤက့ၤပသးအဂီၢ်လီၤ. ပကကွၢ်လၢအသီတ slide ဖိန့ၣ် ဒီးယထံၣ်တၢ်ဒုးတၢ်ဃိၤ, ဒီးဟီၣ်ခိၣ်အစီၤပၤတဖၣ်, ဒီးအသုးဖိသ့ၣ်တဖၣ်အိၣ်ဖှိၣ်ရိဖှိၣ် ဒ်သိးအကဒုးတၢ်ဒီးပှၤလၢအဆ့ၣ်နီၤလၢကသ့ၣ်လိၤ, ဒီးအသုးဖိန့ၣ်လီၤ. ဒ်မၤကပတဲတ့ၢ်အသိးလီၤ. Antichrist ဒီးဟီၣ်ခိၣ်ဒီဖျၢၣ်န့ၣ် ပာ်ဖှိၣ်ရိဖှိၣ်ထီၣ်သး, ပာ်ဖှိၣ်ရိဖှိၣ်ထီၣ်သးလၢကဒုးဝဲဒၣ်ပှၤအံၣ်စရ့လးဖိသ့ၣ်တဖၣ် လၢကသးလီကမၤနၢၤ ကဟံးန့ၢ်ဝဲဒၣ်ကီၢ်အံၣ်စရ့လးအဂီၢ်လီၤ. ဘၣ်ဆၣ်အဆၢဖိ 20 န့ၣ်တဲဝဲဒၣ်, ဒီးတၢ်ဖီၣ်ဃာ်တၢ်ဒုးတၢ်ဃိၤ, ဒီးဝံအဘျၣ် အိၣ်ဒီးအီၤလၢအမၤတၢ်ပနီၣ်လီၤလးလၢအမဲာ်ညါ, ဒီးလီပှၤအိၣ်ဒီးတၢ်ဒုးတၢ်ဃိၤအတၢ်ပနီၣ်လၢအလိၤ, ဒီးဘါအတၢ်ဂီၤတဖၣ်လီၤ. အဝဲခံဂၤဘၣ်တၢ်တ့ၢ်လီၤကွံာ်အီၤ မူဒံးဝဲဆူနိၣ်မ့ၣ်အူဒီးကးအီၣ်ကွံာ်တၢ်အပူၤလီၤ. မ့မ့ၢ် Antichrist ဒီးဝံအဘျၣ်သရၣ်အဘျၣ် လၢအမ့ၢ်ဝဲဒၣ်မိစ္ဆာပယီၤဖဲးခံဒုန့ၣ် ဘၣ်တၢ်တ့ၢ်လီၤဆိဘၣ်စၢၤအီၤလၢ လရာ်အပူၤလံ. မ့မ့ၢ်မုၣ်ကီၤလံၢ်လၢအမ့ၢ်အထီဒါပၢ်ကစၢ်ဝဲန့ၣ်ဒ်န့ၣ် တၢ်တတ့ၢ်လီၤဒံးဘၣ်. အဝဲဒၣ်အတၢ်ခွဲးတၢ်ယာ်အိၣ်ဒံး. ပကွၢ်လၢအဆၢဖိ 21 န့ၣ်, ဒီးပှၤအိၣ်လီၤတဲာ်တဖၣ်သံလၢနး လၢအဟဲထီၣ်လၢပှၤလၢအဆ့ၣ်နီၤလၢကသ့ၣ်အလိၤအထးခိၣ် လၢလီၣ်ဖျါအဆၢဒိၣ် 1 ကဒဲဂၤတဲဘၣ်စ့ၢ်ဝဲဒၣ် အထးခိၣ်အိၣ်ဒီးနးလၢအကနၣ်အ့ၣ်န့ၣ် မ့ၢ်နးတမ့ၢ်နးဒ်ပတဲတဘၣ်ဘၣ်, ဘၣ်ဆၣ်ပနၢ်ပၢၢ်သ့လၢဟ့ၣ်လီၤအကလုၢ်ဒီးပှၤသံလီၤ. ဒီးဖဲန့ၣ်န့ၣ် ထိၣ်ဧိၤလံာ်ဧိၤခဲလၢာ်အီၣ်ဘျဲးအီၣ်သးလၢအဝဲသ့ၣ်အညၣ်လီၤ. ဟီၣ်ခိၣ်ပှၤသံလၢာ်လံ. ဟီၣ်ခိၣ်မတၤမးတအိၣ်လၢၤဘၣ်. ဟီၣ်ခိၣ်ပှၤသံလၢာ်လံ. ပှၤသံသ့ၣ်တဖၣ်အံၤဒ်န့ၣ် ကဂဲၤဆၢထၢၣ်က့ၤဝဲလၢတၢ်ဂဲၤဆၢထၢၣ်ခံဘျီတဘျီ. တၢ်ဂဲၤဆၢထၢၣ်အိၣ်ဝဲဒၣ်ခံဘျီ. တၢ်ဂဲၤဆၢထၢၣ်တၢတဘျီအံၤ လၢကစၢ်ခရံာ်ဟဲလီၤကီက့ၤအတၢ်အိၣ်ဖှိၣ်န့ၣ် ပှၤလၢအစူၢ်က့ၤနာ်က့ၤအီၤသ့ၣ်တဖၣ်န့ၣ် မ့ၢ်မုၢ်ဒံးဒီးကက့ၤထီၣ်မုၢ်ဒံး, ဘၣ်ဆၣ်နီၢ်ခိဝဲအံၤဒ်န့ၣ် တၢ်ကလဲလိာ်ကွံာ်အီၤလၢ နီၢ်ခိလၢကစၢ်ယွၤကတဲာ်ကတီၤဃာ်အသီ, မ့မ့ၢ်ပှၤလၢအသံလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဒီးဘၣ်တၢ်ခူၣ်လီၤဘၣ်ဘၢဃာ်အီၤသ့ၣ်တဖၣ် စ့ၢ်ကီးကနၢ်ဟူဝဲဒၣ်လီၤတီၤလီၤတဲာ်ဒီးအဃံသ့ၣ်တဖၣ်န့ၣ် ကဘျးလီၤသးလၢတဖျးမဲာ်အတီၢ်ပူၤဒီး ကမၤန့ၢ်က့ၤစ့ၢ်ကီးသးသမူ အဝဲအံၤ ကစၢ်ယွၤကလုၢ်ကထါတဲဘၣ်ပှၤရှဲရှဲလဲလဲလီၤ. အဃိသတးဒီး အဝဲန့ၣ်န့ၣ် ပှၤကိးအီၤလၢတၢ်ဂဲၤဆၢထၢၣ်တၢတဘျီ, မ့မ့ၢ်ဟီၣ်ခိၣ်ပှၤလၢအတနာ်ကစၢ်အသံအခဲအံၤသ့ၣ်တဖၣ်အံၤန့ၣ် ကဘၣ်ဂဲၤဆၢထၢၣ်ဝဲအီၤလီၤ. မၤသးကဂဲၤဆၢထၢၣ်ဘၣ်ဝဲလၢတၢ်ဂဲၤဆၢထၢၣ်ခံဘျီတဘျီ. တနံၤညါအံၤ နမ့ၢ်အိၣ်ဖျဲၣ်ခံဘျီ န့ၣ် နကသံဘၣ်ဒၣ်တဘျီလၢနနီၢ်ခိဝဲအံၤလီၤ. နီၢ်သးတသံလၢၤဘၣ်. ဘၣ်ဆၣ်နမ့ၢ်အိၣ်ဖျဲၣ်ဒၣ်ထဲတဘျီ, နမ့ၢ်တတူၢ်လိာ်ခရံာ်ဒီး နကဘၣ်သံခံဘျီ, နနီၢ်ခိဝဲအံၤကသံတဘျီစ့ၢ်ကီး, ဒီးနနီၢ်သးကသံကလီၤဖးဒီးကစၢ်ယွၤအစိၤစိၤဃၣ်ဃၣ်တဘျီစ့ၢ်ကီး. အဃိန့ၣ် တုၤပကဲထီၣ်ပှၤကညီတဂၤန့ၣ် ပဒိးန့ၢ်ဘၣ်တၢ်ခွဲးအယာ်လၢပကဘၣ်အိၣ်ဖျဲၣ်ခံစု, တၢတစုအိၣ်လၢကစၢ်ယွၤအစုပူၤလီၤ. မ့မ့ၢ်ခံစုတစုအိၣ်လၢပစုပူၤလီၤ. ပကတူၢ်လိာ်အီၤ ပတတူၢ်လိာ်အီၤ အိၣ်ဒၣ်လၢပစုပူၤလီၤ. အဃိသတးဒီးတနံၤညါအံၤ နမ့ၢ်တအိၣ်ဖျဲၣ်ခံစုတစုဒီး နကဘၣ်သံဝဲဒၣ်ခံစု, ဘၣ်ဆၣ်နမ့ၢ်အိၣ်ဖျဲၣ်ခံစုဘၣ်ဖုးဒ်န့ၣ် နကသံဘၣ်ဒၣ်ထဲတစုဒီး နကအိၣ်ဘၣ်ဒီးကစၢ်ယွၤလၢတၢ်မူထူအယိာ်အပူၤလီၤ. ကဲ ပလဲၤလၢအသီတ slide ဖိန့ၣ် အဝဲအံၤပဘၣ်က့ၤခိၣ်ခံက့ၤအီၤလၢအဆၢဖိ 6 နီၤ, အဆၢဒိၣ် 9 လီၤ. မ့ၢ်ကပစးထီၣ်ဟံးလၢ 11, ဖဲန့ၣ်အခါန့ၣ် အဝဲထံၣ်တၢ်, အခဲအံၤလၢတချုးအထံၣ်ဝဲအနၢ်ဟူတၢ် ပဝဲကက့ၤကွၢ်က့ၤနီၤ, လၢအဆၢဖိ 6 န့ၣ် ဒီးယနၢ်ဟူတၢ်အကလုၢ်သီၣ်, ဒ်ပှၤဂီၢ်မုၢ်ဖးဒိၣ်အသီၣ်အသိး, ဒီးဒ်ထံအါထီၣ်အသိး, ဒီးဒ်လီသီၣ်ဆူၣ်အသိး, ဒီးစံးဝဲဒၣ်, စံးထီၣ်ပတြၢၤယွၤတက့ၢ်. အဂ့ၢ်ဒ်အံၤ, ယွၤပကစၢ်လၢအသ့တၢ်လၢာ်ပၢဘၣ်တၢ်လီၤ. အဝဲနၢ်ဟူဝဲဒၣ်တၢ်ကလုၢ်, နၢ်ဟူဝဲတၢ်ကလုၢ်ဝံၤမး တၢ်အကဲထီၣ်သးမုၢ်ကၢၢ်သ့ၣ်တဖၣ်န့ၣ် ကကဲထီၣ်ဝဲအသး, သူၣ်ခုသးခု, ဒီးသူၣ်ဖှံသးညီ, ဒီးဟ့ၣ်တၢ်လၤကပီၤလၢအီၤတက့ၢ်. အဂ့ၢ်ဒ်အံၤ, သိဖိအတလးမုာ်အမုာ်ဘၣ်ဝဲ, ဒီးအမါကတဲာ်ကတီၤအသးလံ. အဝဲအံၤန့ၣ် ပှၤလၢဟီၣ်ခိၣ်သ့ၣ်တဖၣ်သံလၢာ်လံ. ပကစၢ်ယ့ၣ်ၡူးခရံာ်မၤနၢၤတၢ်ဝံၤဘီန့ၣ် က့ၤကိးက့ၤဝဲဒၣ်ပှၤလၢမ့ၢ်ကပာ်ဃာ်ဝဲသ့ၣ်တဖၣ်န့ၣ်ဒီးဟဲလီၤဝဲ. ပှၤတနီၤနီၤသံကွၢ်ဝဲဒၣ် လၢမူခိၣ်ဧါ, မ့တမ့ၢ်လၢဟီၣ်ခိၣ်ဧါ. မူခိၣ်လၢတမ့ၢ်ဘၣ်, ဟီၣ်ခိၣ်လၢတမ့ၢ်ဘၣ်. ကစၢ်ယွၤကတဲာ်ကတီၤဝဲဒၣ်တၢ်လီၢ်လီၤဆီတခါလၢ မူခိၣ်ဒီးဟီၣ်ခိၣ်အဘၢၣ်စၢၤနီၤ, ပဘၣ်နၢ်ပၢၢ်ဝဲန့ၣ်နီၤ. တမ့ၢ်လၢမူခိၣ်အသီလၢကစၢ်ယွၤတ့လီၤအပူၤဘၣ်, တမ့ၢ်လၢဟီၣ်ခိၣ်လၢပအိၣ်ခဲအံၤအလိၤစ့ၢ်ကီးဘၣ်. မ့ၢ်ဝဲဒၣ်လၢဟီၣ်ခိၣ်လၢပအိၣ်ဝဲအံၤအလိၤဒီး မူခိၣ်လၢပထံၣ်ဘၣ်အဝဲအံၤအဘၢၣ်စၢၤ. ဘၣ်မနုၤအဃိလဲၣ်, ကစၢ်ခရံာ်အခီၣ်တတုၤလီၤဒ်လၢကစၢၢ်သ့ၣ်စးယံအလိၤဒံးဘၣ်. တုၤအခီၣ်တုၤလီၤန့ၣ် ဟီၣ်ခိၣ်ဝဲအံၤန့ၣ် ကဒံဝံၤဖျီကွံာ်ဝဲခဲလၢာ်ဒီး မူခိၣ်အသီဒီးဟီၣ်ခိၣ်အသီန့ၣ် တၢ်ကပၢၢ်ထီၣ် ကဟဲထီၣ်ဒၣ်ဝဲဒၣ် လၢကစၢ်ယွၤအတၢ်ကတဲာ်ကတီၤလီၤနီၤ. တုၤပတဲလၢမုာ် တၢ်ဖျီအမုာ်အဝဲအံၤန့ၣ် ကစၢ်ယ့ၣ်ၡူးခရံာ်မ့ၢ်ဝဲဒၣ်တလးမူးပိာ်ခွါ, ဒီးပဝဲသ့ၣ်ခရံာ်အတၢ်အိၣ်ဖှိၣ်ဖိန့ၣ် ပမ့ၢ်ဝဲဒၣ်တလးမူးပိာ်မုၣ်နီၤ. ဒီးတုၤပတဲလၢတၢ်ဖျီန့ၣ် တဘၣ်ဆိကမိၣ်ဒ်သိးမုၣ်ကီၤလံၢ်တၢ်ဆိကမိၣ်တဂ့ၤ. တုၤပတဲလၢပှၤဖျီပှၤသးလံန့ၣ် အခီပညီန့ၣ် ပှၤခံဂၤလၢ ကထံၣ်လီၤအသးကိးဆၢကတီၢ်ဒဲးအဂီၢ်အခွဲးတအိၣ်န့ၣ် ကဘၣ်ဖျီသးမ့ၢ်ဝံၤမး ထံၣ်လီၤအသး ကိးဆၢကတီၢ်အခွဲးအိၣ်, တဘၣ်လဲၤထံၣ်လၢပှၤမံပူၤလီၤ ပှၤသးပှၢ်ပိာ်မုၣ်ပိာ်ခွါ တမ့ၢ်ဒၣ်ဝဲန့ၣ်ဘၣ် လၢမူခိၣ်ဘီအမုၢ်န့ၣ်လီၤ. တမ့ၢ်သွံၣ်ထံအတၢ်ကတၢၢ်ဘၣ်. အခီပညီ ပှၤလၢအတဖျီဒံးအသးတဂၤန့ၣ် ဒီးအတၢ်တီတၢ်အဲၣ်တီခံဂၤန့ၣ် ထံၣ်လီၤအသးသ့ဒၣ်လၢပှၤမဲာ်ညါလီၤ. ကထံၣ်လီၤအသးလွံၢ်လွံၢ်လၢ်လၢ်န့ၣ် တသ့ဘၣ်. ဘၣ်ဆၣ် ဖျီသးမ့ၢ်ဝံၤမးအဝဲသ့ၣ်န့ၣ် န့ၢ်ဘၣ်တၢ်ပျဲအသိးန့ၣ် တနံၤညါအံၤ မုာ်အဝဲအံၤန့ၣ် အဲၣ်ဒိးပာ်ဖျါဝဲဒၣ်လၢ ကစၢ်ခရံာ်ဒီး ပှၤလၢအစူၢ်က့ၤနာ်က့ၤအီၤန့ၣ် ကထံၣ်လီၤဘၣ်အသးကိးဆၢကတီၢ်ဒီးတဘိယူၢ်ဃီနီၤ. အဝဲအံၤပှၤကိးလၢ ပှၤဒိလီၤဝဲလၢတၢ်ဖျီမး ဒိလီၤဝဲလၢ သိသငဲၣ်မင်္ဂလာပွဲ သိအတၢ်အဃိန့ၣ်နီၤ. မ်ပသုတလဲၤဆိကမိၣ်လၢတၢ်ဖျီအဃိမ့ၢ်တၢ်ဒ်လဲၣ်ဒ်လဲၣ် ဝဲပကက့ၤကဲက့ၤပှၤပိာ်မုၣ်ဧါဒ်လဲၣ် အဝဲအါ တဘၣ်လဲၤဆိကမိၣ်နီၤ. နၢ်ပၢၢ် တၢ်ဖျီစံးတၢ်န့ၣ် တဘျီတၢ်ခံဂၤထံၣ်လီၤအသးတသ့, ခီဖျိလၢဖျီသးဝံၤအဃိ ထံၣ်လီၤအသးသ့ကိးဆၢကိးကတီၢ်ဒဲး. တနံၤညါအံၤပထံၣ်လီၤဘၣ်က့ၤပသးဒီးကစၢ်ယ့ၣ်ၡူးခရံာ်သ့ကိးဆၢကိးကတီၢ်ဒဲးလၢ ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲကတဲာ်ကတီၤဃာ်န့ၢ်ပှၤ တၢ်လီၢ်ဝဲန့ၣ်ဒီး တၢ်ကူတၢ်ကၤကတြူၢ်ကတြူၢ်လၢအဝဲသ့ၣ် အဝဲကဟ့ၣ်ပှၤန့ၣ်လီၤ. ဒီးလၢအဆၢဖိ 9 န့ၣ်တဲဝဲဒၣ်, ဒီးစံးဘၣ်ယၤ, ကွဲးပှၤလၢတၢ်ကိးန့ၢ်အီၤဆူ သိဖိအမုာ်ပူၤန့ၣ် ဘၣ်ဆိၣ်ဂ့ၤဝဲလီၤ. ဒီးစံးဘၣ်ယၤ, တၢ်ကတိၤတဖၣ်အံၤ မ့ၢ်ယွၤအကလုၢ် အမ့ၢ်အတီ. တနံၤညါအံၤ ဒီးစံးဘၣ်ယၤအလီၢ်န့ၣ် ထၢနုာ်လီၤပသး ထၢနုာ်လီၤပမံၤ, တဘၣ်တဲလၢဒီးစံးဘၣ်စီၤယိၤဟၣ်တဂ့ၤ, ဒီးစံးဘၣ်စီၤ Diamond ဒ်, အဝဲအံၤမ့ၢ်ဝဲဒၣ်ကစၢ်ယွၤအကလုၢ်အမ့ၢ်အတီလီၤ. အဃိန့ၣ်ကစၢ်ယွၤအကလုၢ်အမ့ၢ်အတီအဃိန့ၣ် ကဘၣ်မ့ၢ်ဝဲသပှၢ်ကတၢၢ်လီၤမး. အလီၢ်တအိၣ်လၢပကဘၣ်သမၢအီၤဘၣ်. အလီၢ်တအိၣ်လၢ ယကခိးကွၢ် အခြေအနေ ဒ်, မ့မ့ၢ်အနီၢ်ကီၢ်မး ယကလဲၤနုာ် တန့ၢ်ဘၣ် တန့ၢ်ဘၣ်နီၤ. နကဘၣ်နးဆိဘၣ်စၢၤလၢအခဲအံၤဒီး နကနုာ်ဘၣ်ဝဲသပှၢ်ကတၢၢ်, ဝဲအံၤလၢမုၣ်ဖိဝဲန့ၣ်န့ၣ်လီၤ. အဆၢဖိ 10 န့ၣ်, ဒီးဒ်သိးအကဘါထီၣ်အီၤ, ဒီးယတီၤလီၤလၢအခီၣ်ထံး, ဒီးစံးဘၣ်ယၤ, ပလီၢ်နသးဒ်သိးနသုတမၤတဂ့ၤ. ယမ့ၢ်ကုၢ်သကိးဒီးနၤ, ဒီးအိၣ်လၢနဒီပုၢ်ဝဲၢ်အကျါလၢအအိၣ်ဒီးယ့ၣ်ၡူးအတၢ်အုၣ်သးတဖၣ်လီၤ. ဘါထီၣ်ယွၤတက့ၢ်. အဂ့ၢ်ဒ်အံၤ, ယ့ၣ်ၡူးအတၢ်အုၣ်သး မ့ၢ်ကတိၤတၢ်လၢဝံကျိာ်အသးလီၤ. လၢပကဘၣ်ဘါထီၣ်တၢ်ထဲဖိသးဘိယ့ၣ်ၡူး, ပကထံၣ်တၢ်ကမၢကမၣ်လၢအလီၤဘါထီၣ်, အလီၤတီၤလီၤကဒွံကျိာ်လၢအမဲာ်ညါထဲလဲၣ်ထဲလဲၣ်, ပကဘါထီၣ်တၢ်အခွဲးန့ၣ်အိၣ်ဒၣ်ထဲကစၢ်ယ့ၣ်ၡူးခရံာ်တဂၤလီၤ. အလီၤတအိၣ်လၢပကဘၣ်တီၤလီၤကဒွံကျိာ်ဒီးဘါထီၣ်တၢ်မနုၤမးဘၣ်, မ့ၢ်ဘၣ်သံသံလီၤ. အဝဲန့ၣ်န့ၣ်မ့ၢ်ဝဲဒၣ်ကစၢ်ယွၤအကလုၢ်ကထါအတၢ်မ့ၢ်တၢ်တီန့ၣ်လီၤ. ဒီးဖဲသိဖိအမုၣ်အဝဲန့ၣ်န့ၣ်, ပကကွၢ်လၢအသီတ slide ဖိန့ၣ်လီၤ. အနံၣ် 1000 သိဖိအမုၣ်အဝဲန့ၣ်အပူၤန့ၣ်, တၢ်ကမၤအသးဒီးဝဲသ့ၣ်တဖၣ်ဒ်လဲၣ်. ဘၣ်မနုၤအဃိလဲၣ်န့ၣ်, တၢ်အုၣ်က့ၤခီၣ်က့ၤန့ၣ် ပမၤန့ၢ်အီၤသ့ဒၣ်လၢ ကစၢ်ယ့ၣ်ၡူးခရံာ်ကတဲာ်ကတီၤန့ၢ်ပှၤအဃိဒီး, တမ့ၢ်လၢပဂ့ၤအဃိဘၣ်, တမ့ၢ်လၢပဂုာ်ကျဲးစၢးအဃိဘၣ်. တၢ်အုၣ်က့ၤခီၣ်က့ၤန့ၣ် ပမၤန့ၢ်ဒၣ် free လၢကစၢ်ယ့ၣ်ၡူးခရံာ်ကတဲာ်ကတီၤအတၢ်သးအိၣ်ဒီးအဲၣ်ဘၣ်ပှၤအဃိလီၤ. ဒ်န့ၣ်အသိး, လၢပစူၢ်က့ၤနာ်က့ၤအီၤဝံၤအလီၢ်ခံနာ်က့န့ၣ်, ပကအိၣ်မူဒ်လဲၣ်ဒ်လဲၣ်န့ၣ် ဘၣ်တၢ်ကွဲးနီၣ်ဃာ်သ့ၣ်တဖၣ်န့ၣ် ကဲဖျါထီၣ်ဖဲအံၤလီၤ. အဝဲန့ၣ်ပကထံၣ်ဖျါအီၤဖဲ 1 ကရံၣ်သူး အဆၢဒိၣ် 3 အဆၢဖိ 12, 13, 14, 15 ဖဲန့ၣ်လီၤ. အဆၢဖိ 1 ကရံၣ်သူး အဆၢဒိၣ် 3 နီၤ အဝဲ အဆၢဖိ 12 န့ၣ်တဲဝဲဒၣ်, ဒီးပှၤတဂၤဂၤ မ့ၢ်သူၣ်ထီၣ်ထူဧိၤလွဲဧိၤ, ကျိၣ်ဧိၤစ့ဧိၤ, တၢ်မျၢ်ထါသွဲ, သ့ၣ်ဧိၤဝၣ်ဧိၤဒီးနီၣ်ဧိၤမံၤဧိၤ, လီၢ်ဧိၤဒံဧိၤလၢ တၢ်အခီၣ်ထံးအံၤအဖီခိၣ်ဒီး, အခီပညီပတၢ်အိၣ်မူ ပမ့ၢ်ဆီလီၤအီၤလၢထူဧိၤလွဲဧိၤအဖီခိၣ်, ကျိၣ်ဧိၤစ့ဧိၤအဖီခိၣ်, တၢ်မျၢ်ထါသံအဖီခိၣ်, သ့ၣ်ဧိၤဝၣ်ဧိၤအဖီခိၣ်, နီၣ်ဧိၤမံၤဧိၤအဖီခိၣ်, လီၢ်ဧိၤဒံဧိၤအဖီခိၣ်ဘၣ်ဖုးန့ၣ်, အတၢ်မၤကအိၣ်ဖျါထီၣ်စုာ်စုာ်, အဂ့ၢ်ဒ်အံၤ, မုၢ်နံၤတနံၤန့ၣ်ကလီၣ်ဖျါထီၣ်အီၤလီၤ. အဂ့ၢ်ဒ်အံၤ, ကဘၣ်လီၣ်ဖျါထီၣ်အသးလၢမ့ၣ်အူ, ဒီးပှၤတဂၤဂၤအတၢ်မၤ မ့ၢ်ဒ်လဲၣ်ဒ်လဲၣ်န့ၣ် မ့ၣ်အူကအီၣ်ကွံာ်အီၤကွံာ်ဝဲလီၤ. အဝဲအံၤန့ၣ် လၢအနံၣ် 1000 အပူၤန့ၣ်လီၤ, တၢ်စံၣ်ညီၣ်အိၣ်, တမ့ၢ်တၢ်စံၣ်ညီၣ်လၢပကလီၤဆူလရာ်ဘၣ်, မ့ၢ်ဝဲဒၣ်တၢ်စံၣ်ညီၣ်လၢ တၢ်လၤကပီၤလၢကစၢ်ယွၤကတဲာ်ကတီၤဃာ်န့ၢ်ပှၤသ့ၣ်တဖၣ် ပကမၤန့ၢ်ဧါ, ပတမၤန့ၢ်ဧါန့ၣ် တံာ်တာ်ဝဲဒၣ်အနံၣ် 1000 ပှဲၤဝဲအံၤန့ၣ်လီၤ. တၢ်ဖျီအမုာ်ဖးဒိၣ်ဝဲအံၤန့ၣ် စံးထီၣ်ပတြၢၤယွၤ, စံးထီၣ်ပတြၢၤယွၤ, ကကိးထီၣ်ပှၤတဂၤ, ကစဲးဆ့ဝဲ, တၢ်အုၣ်က့ၤခီၣ်က့ၤတဟါမၢ်ဘၣ်. ဘၣ်ဆၣ်တချုးလၢကစၢ်ယွၤတ့လီၤဒံးပှၤကဒဲက ကတဲာ်ကတီၤဃာ်ဘၣ်ဝဲတၢ်ခွဲးတၢ်ယာ်ဖးဒိၣ်လၢမူခိၣ်သ့ၣ်တဖၣ်ဒုး ပကမၤန့ၢ် ပတမၤန့ၢ် အိၣ်ဒၣ်လၢပအိၣ်မူဒံးအခဲအံၤ အဆၢကတီၢ်လီၤ. ဒီးအဆၢဖိ 15 န့ၣ်တဲဝဲဒၣ်, ပှၤတဂၤဂၤအတၢ်မၤန့ၣ် မ့ၣ်အူအီၣ်ကွံာ်အီၤလီၤ. အတၢ်ကဟါမၢ်လီၤ. ဘၣ်ဆၣ်ဒီးအကစၢ်ဒၣ်ဝဲကတုၤလၢတၢ်အုၣ်က့ၤခီၣ်က့ၤလီၤ. မ့မ့ၢ်ကမၤအသးဒ်လၢမ့ၣ်အူအသိးလီၤ. ပကမၤန့ၢ်တၢ်လၤကပီၤသ့ၣ်တဖၣ် ပတမၤန့ၢ်ဧါဒုး အိၣ်ဒၣ်လၢပစုပူၤလီၤ. တၢ်အုၣ်က့ၤခီၣ်က့ၤဒုး တၢ်အုၣ်က့ၤခီၣ်က့ၤဒ်ပမၤန့ၢ်ဒၣ်ကိးဂၤဒဲးလီၤ. ဘၣ်ဆၣ်သနာ်က့ ပှၤတနီၤနီၤန့ၣ် သးမံဒၣ်ဝဲလၢ ပမၤန့ၢ်တၢ်အုၣ်က့ၤခီၣ်က့ၤလံ, ပမၤန့ၢ်တၢ်အုၣ်က့ၤခီၣ်က့ၤလံအဃိန့ၣ် ဟီၣ်ခိၣ်ဒုး ပကအိၣ်မူဒ်တၢ်ဘၣ်ပသးလီၤ. အဝဲန့ၣ်အလီၢ်အိၣ်စဲဃဲလၢပကပီၢ်ယၢ်လီၤက့ၤစ့ၢ်ကီးပသးနီၤ. အဂ့ၢ်ဒ်အံၤ ကစၢ်ယွၤအဲၣ်ပှၤ, ကစၢ်ယွၤကတဲာ်ကတီၤဃာ်န့ၢ်ပှၤတၢ်သ့ၣ်တဖၣ်, ကစၢ်ယွၤကတဲာ်ကတီၤဃာ်တၢ်မနုၤသ့ၣ်တဖၣ်လဲၣ်. ပကကွၢ်အသီတ slide ဖိနီၤ. ယကွဲးလၢပှၤကညီကျိာ်အဆင်တပြေဒီး ယကွဲးဘၣ်စၢၤလၢပယီၤကျိာ်လီၤနီၤ. အဝဲအံၤန့ၣ်လၢသိဖိအမုၢ်အနံၣ် 1000 လၢတၢ်ဆၢထၢၣ်တၢတဘျီအပူၤန့ၣ် အိၣ်ဝဲဒၣ်တၢ်ခွဲးတၢ်ယာ်ခံခါလၢအမ့ၢ်ဝဲဒၣ်တၢ်လၤကပီၤအခိၣ်သလုး, ဒီးတၢ်စိတၢ်ကမီၤဒီးတၢ်ခွဲးယာ်. တၢ်လၤကပီၤအခိၣ်သလုးန့ၣ် ယၤကိာ်အဆၢဒိၣ် 1 အဆၢဖိ 12 န့ၣ်, ပှၤလၢအဝံသးစူၤတၢ်သ့ၣ်တဖၣ်န့ၣ်နီၤ ကမၤန့ၢ်ဝဲ 1 သ့းစၤလနံ အဆၢဒိၣ် 2 အဆၢဖိ 19, ပှၤလၢအမၤတၢ်သးခုကစီၣ်သ့ၣ်တဖၣ်န့ၣ် ကန့ၢ်ဘၣ်ဝဲဒၣ်တၢ်သးခုအခိၣ်သလုး. 1 ပ့းတရူးအဆၢဒိၣ် 5 ဒီးအဆၢဖိ 2 န့ၣ် ပာ်ဖျါဒၣ် ပှၤလၢအကဲ ပှၤလၢအကွၢ်သိ တၢ်အိၣ်ဖှိၣ်သရၣ် ပှၤလၢအကွၢ်သိသ့ၣ်တဖၣ်န့ၣ် ကမၤန့ၢ်ဝဲဒၣ် ခိၣ်သလုးလၢအပှဲၤဒီးအလၤကပီၤ. 1 ကရံၣ်သူး အဆၢဒိၣ် 9 အဆၢဖိ 24 န့ၣ် ပှၤလၢအပၢၤသးလၢတၢ်ကိးမံၤဒဲးသ့ၣ်တဖၣ်န့ၣ် ကမၤန့ၢ်ဝဲဒၣ် ခိၣ်သလုးလၢ ပန်းဦးရည် တဖုနီၤ, ပမ့ၢ်က့ၤဖးကွၢ်လၢပှၤကညီကျိာ် ပကထံၣ်ဖျါ. ဒီး 2 တံၤမသ့း အဆၢဒိၣ် 4 အဆၢဖိ 8 န့ၣ် ပှၤလၢအ ready ဒီးမုၢ်လၢ်တၢ်ကစၢ်ခရံာ်အတၢ်ဟဲခံဘျီတဘျီသ့ၣ်တဖၣ်န့ၣ် ကမၤန့ၢ်ဝဲဒၣ် ဓမ္မသရဖုဒီး ကမၤန့ၢ်ဝဲဒၣ် အဝဲအံၤဘၣ်ဃးဒီးခိၣ်သလုးသ့ၣ်တဖၣ်. အဝဲအံၤန့ၣ်တမ့ၢ်လၢ ပဂုာ်ကျဲးစၢးမၤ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 ဒီးပကန့ၢ်ဘၣ်. တချုးလၢကစၢ်ယွၤတ့လီၤပှၤကတည်းက ပှၤတဂၤအဂီၢ် တၢ်ဝဲအံၤန့ၣ်ကစၢ်ယွၤမၤလီၤဃာ်. ပမ့ၢ်ကွၢ်လၢအ့းဖ့းစူးအပူၤန့ၣ် တၢ်သ့ၣ်တဖၣ်ဖျါဝဲနီၤ. အဝဲအံၤကစၢ်ယွၤကတဲာ်ကတီၤဃာ်ဝံၤလံ. ဘၣ်ဆၣ်လၢပကလဲၤမၤန့ၢ်အီၤ ပတလဲၤမၤန့ၢ်အီၤန့ၣ် လၢပကဲထီၣ်အပျဲၢ်အဘီၣ်ဝံၤအလီၢ်ခံန့ၣ် ပမ့ၢ်ဝံသးစူၤတၢ် ပကမၤန့ၢ်တမျိုး, ပမ့ၢ်မၤတၢ်သးခုကစီၣ် ပကမၤန့ၢ်တမျိုး, ပမ့မ့ၢ်ပှၤကွၢ်သိ ပကမၤန့ၢ်တမျိုး, ပမ့ၢ်ပၢၤပသးလၢတၢ်ကိးမံၤဒဲး ပကမၤန့ၢ်တမျိုး, ပမ့မ့ၢ်ပှၤလၢအမုၢ်လၢ်တၢ်လၢကစၢ်ခရံာ်တၢ်ဟဲ ပကမၤန့ၢ်တမျိုး, ပမၤန့ၢ်ယဲၢ်မျိုးစလၢ်နာ်က့သ့, ပတမၤန့ၢ်နီတခါနာ်က့သ့, ဘၣ်ဆၣ်တၢ်အုၣ်က့ၤခီၣ်က့ၤဒီး ပမၤန့ၢ်, တၢ်အုၣ်က့ၤခီၣ်က့ၤန့ၣ်မ့ၢ်ဝဲဒၣ် ကစၢ်ယွၤအဲၣ်ပှၤအသးတတုာ်လၢပကဘၣ်ဟးဂီၤဘၣ်အဃိန့ၣ် ဟ့ၣ်ဝဲဒၣ်ပှၤလီၤနီၤ. ပှၤလၢအတမၤန့ၢ်တၢ်အုၣ်က့ၤခီၣ်က့ၤဒီး မ့ၢ်ဒၣ်ပှၤလၢအတတူၢ်လိာ်ကစၢ်ခရံာ် တုၤလၢအတၢ်အိၣ်မူအကတၢၢ်တစုသ့ၣ်တဖၣ်, ပှၤလၢအပာ်လီၤအသးကျၢၤမုဆူ, ယၤ ယကအိၣ်ဒၣ်တၢ်တုၤလၢယသံလီၤသ့ၣ်တဖၣ်, ယၤ ယကပိာ်ဒၣ်မုၣ်ကီၤလံၢ်အတၢ်မၤတုၤလၢယသံလီၤသ့ၣ်တဖၣ်ဒီး ကစၢ်ယွၤမၤစၢၤအီၤမၤထူၣ်ဖျဲးအီၤဝံၤလံ, ဘၣ်ဆၣ်အတအဲၣ်ဒိးဟးထီၣ်ဝဲအဃိ အတၢ်ဃုလဲၤဝဲဒ်န့ၣ် ပမၤစၢၤအီၤတဘၣ်ဘၣ်. ဘၣ်ဆၣ်ပနၢ်ပၢၢ်သ့လံ ကစၢ်ယွၤအဲၣ်ဒ်သုအဃိဒီး ဟ့ၣ်တၢ်ခွဲးတၢ်ယာ်ဖးဒိၣ်လၢကပီၢ်ယၢ်လီၤက့ၤသးနီၤ. ဒီးမ့မ့ၢ်လၢတၢ်စိကမီၤတၢ်ခွဲးတၢ်ယာ်သ့ၣ်တဖၣ်န့ၣ် ပမ့ၢ်ကွၢ်လၢလီၣ်ဖျါအဆၢဒိၣ် 2 အဆၢဖိ 7 န့ၣ် ပှၤလၢအအဲၣ်ကစၢ်ယွၤသ့ၣ်တဖၣ်န့ၣ် ကဒိးန့ၢ်ဘၣ်ဝဲဒၣ်တၢ်ခွဲးတၢ်ယာ်လၢ သ့ၣ်မူအသၣ်အီၣ်ဘၣ်တၢ်ခွဲးတၢ်ယာ်. မ့မ့ၢ်လၢလီၣ်ဖျါအဆၢဒိၣ် 2 အဆၢဖိ 17 န့ၣ် တဲဝဲဒၣ် ပှၤလၢအသးဟ့ ဘၤလၣ်, ဘၤလၣ်အယုၢ်, အခီပညီ ပှၤလၢအတကွၢ်မဲာ်တၢ်ဘၣ်သ့ၣ်တဖၣ်န့ၣ် ကမၤန့ၢ်ဝဲဒၣ်ကိၣ်မၤနၤ တၢ်ခွဲးတၢ်ယာ်. လီၣ်ဖျါအဆၢဒိၣ် 2 အဆၢဖိ 27, ယေဇဗေလအကျင့်ကို စွန့်သောသူ, အဝဲန့ၣ်မ့ၢ်ဒၣ်ပှၤလၢအသးဟ့ အသးဟ့ပှၤမၤတၢ်သးခုကစီၣ်သ့ၣ်တဖၣ်နီၤ. မ်ပသုတမ့ၢ်ပှၤလၢအသးဟ့ပှၤမၤတၢ်သးခုကစီၣ်တဂ့ၤ, ဒီးပကဒိးန့ၢ်ဘၣ်တၢ်ခွဲးတၢ်ယာ်လၢ ပကပၢပၢဘၣ်ယွၤအပှၤဂီၢ်မုၢ်. လီၣ်ဖျါအဆၢဒိၣ် 3 အဆၢဖိ 4 န့ၣ် ပှၤလၢအတီဒီးကစၢ်တုၤလၢအသံတုၤလၢအကတၢၢ်သ့ၣ်တဖၣ်န့ၣ် ကကူဘၣ်သိးဘၣ်တၢ်အဝါ. အဝဲအံၤဒ်နၢ်ပၢၢ်လၢပှၤကိးဂၤဒဲးကန့ၢ်ဘၣ်လီၤမး တၢ်အဝါ, တၢ်အဝါဝဲန့ၣ်မး နမ့ၢ်တမၤန့ၢ်ဒ်န့ၣ် မုၢ်ဝဲန့ၣ် မုၢ်မုၢ်ကလၢပတဲပူၤန့ၣ် နလဲၤနုာ်အီၤတသ့ဘၣ်နီၤ, တၢ်ကဟီထီၣ်ကွံာ်နၤလီၤနီၤ. ဘၣ်တဘၣ်နလဲၤနုာ်ဝံၤဒီး နမုၢ်ဝဲန့ၣ်မ့ၢ်တပာ် တၢ်ကဟီထီၣ်ကွံာ်နၤ, မးသဲအပူၤန့ၣ်တဲဝဲဒၣ်နီၤ. မးသဲ 25 အဆၢဖိ 41 န့ၣ် တဲဝဲဒၣ် တိတိကျကျ, တၢ်ဝဲအံၤန့ၣ် ကစၢ်ယွၤကဟ့ၣ်နၤ ကဒုးကၤထီၣ်နၤလီၤနီၤ. ကစၢ်ယွၤကဒုးကၤထီၣ်ပှၤဒ်လဲၣ်ဒ်လဲၣ်, နာ်ခရံာ်တုၤလၢတၢ်အိၣ်မူအကတၢၢ်တစုနီၤ, ပှၤဒ်အဂီၢ်လီၤ. ဒီးလၢလီၣ်ဖျါအဆၢဒိၣ် 3 အဆၢဖိ 12 န့ၣ်, ပှၤလၢအကွၢ်ဆၢၣ်မဲာ်တၢ်ကီတၢ်ခဲလၢတၢ်သးဖှံနီၤ, မ့ၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲဒ်လဲၣ်ဘၣ်ဆၣ် စံးပတြၢၤကစၢ်ယွၤသ့ၣ်တဖၣ်ဒ်န့ၣ် မၤန့ၢ်ဘၣ်တၢ်ခွဲးတၢ်ယာ်လၢ ဝ့ၢ်ခိၣ် ယရူၤၡလ့ၣ်ကိးညါပူၤ, ဝ့ၢ်အခိၣ်န့ၣ် ပှၤကိးဂၤဒဲးတလဲၤနုာ်ဘၣ်, အခွဲးအယာ်တအိၣ်ဘၣ်, အိၣ်ဒၣ်ထဲပှၤလၢ မ့ၢ်ဘၣ်တူၢ်တၢ်ဒ်လဲၣ်ဒ်လဲၣ် စံးဘျုးကစၢ်ယွၤ, ကစၢ်ယွၤဒုးတူၢ်ယၤတၢ်ဒ် ယသးခုဒိၣ်မး, မ့ၢ်တဒုးတူၢ်ယၤတၢ်ဒ်မ့ၢ် အခဲအံၤမ့ၢ်ယကဘၣ်တၢ်မနုၤန့ၣ်, ပှၤဖိသၣ်ဟဲလၢယအိၣ်ဒီး တဲဘၣ်ကစၢ်ယွၤအဂ့ၢ် အဝဲကလံၤဖၠါ, အဝဲနၢ်ပၢၢ်ကလၢၤဘၣ်ကစၢ်ယွၤတဲ မဟါကၢၣ်န့ၣ် ကလံၤဖၠါသးဒ်အံၤအဃိန့ၣ် တၢ်သူၣ်ဒိၣ်သးဖျိးကစၢ်ယွၤဘၣ်မနုၤအဃိပာ်သးဒ်လဲၣ်. ကလံၤမ့ၢ်တဖၠါသးန့ၣ် သးကလဲၤမၤ သးကလဲၤဆန္ဒပြသ့ၣ် သးကလဲၤဦးဆောင်သ့ၣ် မ့ၢ်လၢကလံၤဖၠါသးအဃိသးလဲၤတကဲဘၣ်န့ၣ် ခဲအံၤကစၢ်ယွၤဒုးဖၠါသးကလံၤအီၤ, သးမ့ၢ်လဲၤဦးဆောင်န့ၣ် ခဲအံၤဒုးသးနာ်, မ့မ့ၢ်ခဲအံၤ စံးထီၣ်ပတြၢၤကစၢ်ယွၤသ့မး, မ့ၢ်ဘၣ်ကွၢ်ဆၢၣ်မဲာ်တၢ်ဒ်လဲၣ်ဒ်လဲၣ်ဘၣ်သး စံးထီၣ်ပတြၢၤကစၢ်ယွၤသ့သ့ၣ်တဖၣ်န့ၣ် မၤန့ၢ်တၢ်ခွဲးတၢ်ယာ်ဒ်န့ၣ်နီၤ. ဒီးလၢလီၣ်ဖျါအဆၢဒိၣ် 3 အဆၢဖိ 21 န့ၣ် တၢ်လၢအအိၣ်ဒီးပှၤ, တၢ်လၢအအိၣ်ဒီးပှၤန့ၣ် ရှိသမျှစွန့်, အဝဲန့ၣ်န့ၣ် တၢ်လၢရှိသမျှစွန့်န့ၣ် တမ့ၢ်လၢတၢ်လၢအအိၣ်ဒီးနၤဟ့ၣ်လီၤကွံာ်ပှၤခဲလၢာ်ဘၣ်နီၤ. အဲၣ်ဒိးတဲဝဲဒၣ် နတၢ်မ့ၢ်အိၣ်လၢဟံၣ်အါထဲလဲၣ်ဘၣ်ဆၣ် တၢ်သ့ၣ်နံၤဖးသီတၢ်ဆၢကတီၢ်ဒီးနၤလၢကစၢ်ယွၤအဂီၢ်မ့ၢ်ဘၣ်န့ၣ် လဲၤပာ်တ့ၢ်အီၤ, အဝဲန့ၣ် အဝဲအဲၣ်ဒိးတဲဝဲဒ်န့ၣ်နီၤ. ပှၤတနီၤနီၤန့ၣ် ခီဖျိလၢအတၢ်ထုးဃၢအဃိန့ၣ် တခးဘၣ်ဒ်အသီ တမၤဘၣ်ဒ်အတဂၤအဃိန့ၣ် ဟဲဘါယွၤတကဲ အသ့ၣ်တဖၣ်အံၤ အလီၢ်လၢပပီၢ်ယၢ်လီၤက့ၤပတၢ်သ့, ရှိသမျှ စိာ် တမ့ၢ်လၢတၢ်လၢအအိၣ်ဒီးနၤဟ့ၣ်လီၤပှၤခဲလၢာ်ဘၣ်နီၤ. တၢ်လၢအအိၣ်ဒီးနၤန့ၣ် ကစၢ်ယွၤဟ့ၣ်နၤလၢနကမၤတၢ်သးခုကစီၣ်အဂီၢ်လီၤ. နဒ်မၤဟ့ၣ်နၤဒ်အါလီၤ. ဘၣ်ဆၣ်သ့ၣ်ညါတမ့ၢ်နတၢ်ဘၣ်. တၢ်မ့ၢ်ကွဲနၤလၢကစၢ်ယွၤအဂီၢ်န့ၣ် လဲၤပာ်တ့ၢ်အီၤ, အဝဲန့ၣ်တဲဝဲဒၣ် ရှိသမျှ စိာ် နီၤ. အဝဲန့ၣ်န့ၣ် ကဆ့ၣ်နီၤဘၣ်လၢ ကစၢ်ယွၤအလီၢ်ဆ့ၣ်နီၤ, တၢ်သ့ၣ်တဖၣ်အံၤန့ၣ် တံာ်တာ်ဝဲဒၣ်အနံၣ် 1000 ညါနီၤ, အနံၣ် 1000 ညါနီၤ, မ့ၢ်တဂၤတဂၤမ့ၢ်ကဆ့ၣ်ဆ့ဝဲဒ်လဲၣ်နီၤ, ကဆ့ၣ်ဆ့, အဃိန့ၣ် တဘၣ်လီတၢ်တဂ့ၤနီၤ, မ့ၢ်မၤကမၣ်ဘၣ်တၢ်ဒီး တဲမၤကမၣ်တၢ် တဘၣ်ဃး နအၢၣ်လီၤနတၢ်ကမၣ်ခဲအံၤအဃိန့ၣ် ပှၤမ့ၢ်ထံၣ်ဆံးနၤ, ပှၤမ့ၢ်တပီဖီၣ်နၤ, ပှၤမ့ၢ်တအဲၣ်ဒိးရ့နၤနာ်က့ တလိၣ်ဘၣ်, တလိၣ်ဘၣ်, တလိၣ်ဘၣ်. နပာ်ဘၢနတၢ်ကမၣ်ဝဲန့ၣ် နအိၣ်ဒ်သိး အိမ်တွင်ရှိရှိ ဝဲ တၢ်ကလဲၤမၤမဲာ်ဆှးနၤတၢ်ဖီခိၣ်ဖံး တပျီၢ်ဘၣ်နီၤ, တပျီၢ်ဘၣ်, တပျီၢ်ဘၣ်နီၤ. မ့ၢ်မၤကမၣ်တၢ်တဲလီၤ, တဲ, ခီဖျိလၢနတဲအဃိ နဝၤကပာ်တ့ၢ်ကွံာ်နၤ, နမါကပာ်တ့ၢ်ကွံာ်နၤ, ပာ်တ့ၢ်တၢ်ဝဲတလိၣ်ဘၣ်. လိၣ်လၢကစၢ်ခရံာ် မ့ၢ်တပာ်တ့ၢ်နၤန့ၣ် တၢ်ကါဒိၣ်. အနံၣ်တခါန့ၣ် အစိၤစိၤဃၣ်ဃၣ်နီၤ, အအံၤတခါန့ၣ်မ့ၢ်ဒၣ် မီကိၣ်ဖိလီၤ. အဃိသတးဒီး ယွၤပှၤဂီၢ်မုၢ်သ့ၣ်ဧၢ, တနံၤညါအံၤနီၤ, လၢအနံၣ် 1000 မုာ်အဝဲန့ၣ်အပူၤနီၤ, အနံၣ် 1000 မုာ်ဝဲန့ၣ်နီၤ, တုၤပှၤကကိးထီၣ်ယမံၤလီၤဘီန့ၣ် မ်တၢ်သ့ၣ်တဖၣ်သုတဖျါတဂ့ၤအဂီၢ်န့ၣ် ပီၢ်ယၢ်လီၤက့ၤပသးခဲအံၤ, တဲလီၤကျဲၤလီၤပတၢ်ဒဲးဘး, တၢ်ပှၤလၢပကဘၣ်ဃ့ကညးအီၤမ့ၢ်အိၣ် ဃ့ကညးဘၣ်စၢၤအီၤခဲလၢာ်နီၤ, ဟံးတၢ်ဂံၢ်တၢ်ဘါလၢကစၢ်ယွၤအအိၣ်, ကစၢ်ယွၤကမၤစၢၤပှၤနီၤ, ကစၢ်ယွၤက့ၤပှၤတၢ်ဂံၢ်တၢ်ဘါနီၤ, ကစၢ်ယွၤမၤတၢ်သ့နီၤ, ကစၢ်ယွၤမၤတၢ်သ့, ယနာ်က့တဘျီ ပအ့ၣ်လိာ်ဘၣ်ပသး, ယသးအိၣ်လၢယအဲၣ်ဒိးမၤသံပှၤတဂၤန့ၣ်လီၤ. ဘၣ်ဆၣ်ကစၢ်ယွၤထီၣ်ဘးယၤလၢ လဲၤဃ့ကညးအီၤ, လဲၤဃ့ကညးအီၤ, ယလဲၤဒ်တမုာ်ဘၣ်, နာ်က့န့ၣ် တၢ်ထီၣ်ဘးယသးအဃိဒီးယလဲၤလီၤ. ယလဲၤဘၣ်ဆၣ်ယလဲၤတတုၤလၢအဝဲအိၣ်ဒံးဘၣ်, ယထံၣ်အီၤလၢကျဲ, အဝဲဟဲဃ့ၢ်ဖီၣ်ဃုယၤ, အဝဲတဲယၤ, ယဟဲခဲအံၤလၢနဟံၣ် လၢယသးဃ့ကညးနၤ, ကစၢ်ယွၤန့ၣ်မၤတၢ်ဒ်န့ၣ်နီၤ, ဟံးစ့ၢ်ကီးတၢ်ဂံၢ်တၢ်ဘါလၢအအိၣ်နီၤ, ကစၢ်ယွၤမၤတၢ်ခဲလၢာ်လီၤ, မၤတၢ်လၢပဂီၢ်ခဲလၢာ်လီၤ, ဟံးဃာ်မူဒါလံ, မတၤတဲနၤလၢနအိၣ်ဘ့ၣ်ဆ့လဲၣ်, နကိးထီၣ်ယၤဘၣ်မနုၤလဲၣ်, ကစၢ်ယွၤလၢအဟံးဃာ်ဘၣ်မူဒါ လၢလၢပှဲၤပှဲၤအဃိန့ၣ်နီၤ, တနံၤညါအံၤလၢ သိဖိအမူအနံၣ် 1000 တၢ်ဆၢထၢၣ်တၢတဘျီအပူၤန့ၣ်, ဒ်သိးနသုတသံၣ်သူမီၢ်ကျၢ်လၢမ့ၣ်အူသုတအီၣ်ကွံာ်နတၢ်နီတမံၤတဂ့ၤအဂီၢ်, အခဲအံၤတၢ်ဆၢကတီၢ်အဂ့ၤကတၢၢ်လၢ ပကပီၢ်ယၢ်လီၤက့ၤပသးကိးဂၤဒဲးလီၤနီၤ, ယွၤပှၤလၢအနၢ်ဟူ မ်အနၢ်ဟူတၢ်တက့ၢ်နီၤ. ကဲ ပကကွၢ်လၢအသီတ slide ဖိနီၤ, အဝဲန့ၣ်မ့ၢ်ဝဲဒၣ်တၢ်ထံၣ် 14 နီၤ. တၢ်ထံၣ် 14 န့ၣ် အဝဲန့ၣ်န့ၣ်လၢမုၢ်က တၢ်တဖျးမဲာ်တၢ်မၤအသးလီၤနီၤ, မ်ပကတိၤတၢ်အီၤဒီး ပလဲၤကတိၤအီၤတဘျီဃီခဲလၢာ်ကစ့တသ့ဘၣ်မးနီၤ, လၢနံၣ်တၢ်မၤအသး လၢအခဲအံၤတၢ်မၤအသးန့ၣ်မ့ၢ်ဒၣ်တၢ်တခါဃီလီၤနီၤ. လီၣ်ဖျါအဆၢဒိၣ် 20 အဆၢဖိ 1 တဲဝဲဒၣ်, ဒီးယထံၣ်ကလူးဟဲလီၤလၢမူခိၣ်တဂၤ, အိၣ်ဒီးတၢ်ယိာ်ပူၤအနီၣ်ဝံၣ်, ဒီးထးသွဲဖးဒိၣ်လၢအစုပူၤ, ဖဲကစၢ်ယ့ၣ်ၡူးခရံာ်လဲၤဒုးတၢ်ဒီးမၤသံက့ၤပှၤဟီၣ်ခိၣ်ဖိခဲလၢာ်အခါန့ၣ် ပာ်တ့ၢ်ဝဲဒၣ်မုၣ်ကီၤလံၢ်ဝဲန့ၣ်ဒံး, တမၤသံဝဲဒံးဘၣ်. မ့မ့ၢ်အနံၣ်ခံဂၤဒ်န့ၣ် ဆှၢလီၤဝဲဒၣ်လၢလရာ်လံ, အိၣ်တ့ၢ်ဝဲဒၣ်မုၣ်ကီၤလံၢ်လၢအမ့ၢ်ဝဲဒၣ် ဆၣ်တူၢ်ဂီၤ လၢအမ့ၢ်ဝဲဒၣ်အသးလီကစၢ်ယွၤအလီၢ် အဝဲအံၤန့ၣ်ပာ်တ့ၢ်ဝဲနီၤ. ဘၣ်ဆၣ်အခဲအံၤမး တဲဝဲဒၣ်, ဒီးဖီၣ်န့ၢ်ပယိၢ်ဂုၢ်သီလၢအမ့ၢ်မုၣ်ကီၤလံၢ် ဒီးစၤဒၣ် ဒီးစၢဃာ်အီၤနံၣ် 1000, စၢဃာ်ဘၣ်စၢၤဝဲအနံၣ် 1000 နီၤ, ထၢနုာ်ဃာ်ဘၣ်စၢၤအနံၣ် 1000 ဒ်သိးတဟဲမၤတံာ်တာ်ဝဲဒၣ်, အဝဲမၤဝဲမုာ်မး, အဝဲမၤဝဲမုာ်အနံၣ် 1000 ပူၤန့ၣ် အနံၣ်တဂၤနပျၢ်လီၤတန့ၢ်ဘၣ်, အဝဲဒၣ်ပှၤမၤတံာ်တာ်တၢ်ဖိန့ၣ် ကမၤတံာ်တာ်လၢတၢ်လီၢ်ကိးပူၤဒဲးလီၤ. အဃိတၢ်စၢဃာ်အီၤ, တၢ်စၢဃာ်ဘၣ်စၢၤ, ကွၢ်ဝဲဒ်အသးတပျီၢ်ဘၣ်, နာ်က့ဒုး ဟဲမၤတံာ်တာ်ဝဲတသ့ဘၣ်နီၤ. ဒီးအနံၣ် 1000 တချုးပှဲၤထီၣ်ဒံးဘၣ်ဒီး, ဒ်သိးအသုတလီန့ၢ်ပှၤကလုာ်ကလုာ်တဂ့ၤ, ဒီးတ့ၢ်လီၤဆူတၢ်ယိာ်ပူၤဒီးကးတံာ်ဃာ်အီၤ, ကစၢ်ယွၤပာ်ဃာ်ဘၣ်စၢၤအီၤနီၤ. ဒီးပာ်တၢ်စဲပနီၣ်ဃာ်လၢအဖီခိၣ်လီၤ. တၢ်တဖၣ်န့ၣ်အလီၢ်ခံဒီးကဘၣ်ထူၣ်ဖျဲးတစိၤဖိ, အခီပညီ တၢ်တဖၣ်န့ၣ်အလီၢ်ခံစံးတၢ်န့ၣ် ကစၢ်ယွၤ မၤဝဲဒၣ်မုာ် သိဖိအမုာ်အနံၣ် 1000 မ့ၢ်ဝံၤတဘျီဃီန့ၣ် ကပျဲလီၤဝဲ, ကပျဲလီၤဝဲန့ၣ် ကပျဲလီၤဝဲလၢ ကတ့ၢ်လီၤဝဲလၢမုၣ်ကီၤ, ကတ့ၢ်လီၤဝဲလၢလရာ်အစိၤစိၤအဃၣ်ဃၣ်အဂီၢ်, ဘၣ်ဆၣ်ဖဲတၢ်ပျၢ်လီၤဖဲန့ၣ်အခါန့ၣ် ပထံၣ်ဘၣ်လၢ တဲဝဲဒၣ် အဆၢဖိ 4 န့ၣ်, ဒီးယထံၣ်လီၢ်ပစိာ်တဖၣ်, ဒီးပှၤဆ့ၣ်နီၤလၢအဖီခိၣ်, ဒီးတၢ်ဟ့ၣ်အီၤလၢတၢ်စံၣ်ညီၣ်, ဒီးပှၤလၢ အတဘါဘၣ်တၢ်ဒူတၢ်ဃိၤ, ပှၤလၢအတဘါတၢ်ဒူတၢ်ဃိၤနာ်က့ ဒ်သိးမုၢ်ကၢၢ်လၢပတဲတ့ၢ်လီၤနီၤ, အဝဲတၢ်စံၣ်ညီၣ်လၢပတဲဃာ်မုၢ်ကၢၢ်လီၤနီၤ, အဝဲန့ၣ်န့ၣ်, ဒီးအတၢ်ဂီၤ, ဒီးအတဒိးဘၣ်အတၢ်ပနီၣ်လၢအမဲာ်တူၢ်ခိၣ်လၢအစုလိၤဘၣ်, ဒီးအုၣ်အသးလၢယ့ၣ်ၡူး, ဒီးယွၤအကလုၢ်ကထါအဂ့ၢ်အကျိၤသတးဒီး ဒိးတၢ်ကျီကွံာ်အကီၢ်တဖၣ်န့ၣ် ယထံၣ်ဘၣ်အသးတဖၣ်လီၤ. ဒီးမူဝဲဒီးပၢဘၣ်ဒီးခရံာ်အနံၣ် 1000 လီၤ. မ့မ့ၢ်မးထူရၤသ့ၣ်တဖၣ်ဒ်န့ၣ် တၢ်တစံၣ်ညီၣ်လၢၤဘၣ်, ပၢဘၣ်တၢ်ဒီးခရံာ်အနံၣ် 1000, မ့မ့ၢ်အတမ့ၢ်မးထူရၤသ့ၣ်တဖၣ် ပှၤလၢအပာ်ဘံၣ်ပာ်ဘၢ အတၢ်ဒဲးဘးသ့ၣ်တဖၣ်ဒ်န့ၣ် ဘၣ်တၢ်စံၣ်ညီၣ်ဖဲန့ၣ်, အဝဲန့ၣ်န့ၣ် ဖဲလီၣ်ဖျါ 20 အဆၢဖိ 1 တုၤလီၤလၢ 4 ဒီးပကဆဲးကွၢ်အသီတစဲးဖိ အဝဲတုၤလၢ 10 န့ၣ်, အဆၢဖိ 5 န့ၣ်, ဘၣ်ဆၣ်ဒီးအနံၣ် 1000 တချုးပှဲၤထီၣ်ဒံးဘၣ်ဒီး ပှၤသံအဂၤတဖၣ်တမူဘၣ်ဝဲဘၣ်, ဒ်ပတဲတ့ၢ်မုၢ်ကၢၢ်အသိးလီၤ. ပှၤလၢအသံလၢအတနာ်ခရံာ်သ့ၣ်တဖၣ်န့ၣ် တၢ်တဒုးမူထီၣ်က့ၤအီၤဒံးဘၣ်. အခီပညီတၢ်ကဒုးမူထီၣ်အဆၢကတီၢ်အိၣ်ဝဲ, အဝဲအံၤမ့ၢ်တၢ်ဂဲၤဆၢထၢၣ်က့ၤအခီၣ်ထံးတၢတဘျီ, အဝဲအံၤန့ၣ်လၢအနံၣ် 1000 လၢမုၢ်အပူၤနီၤ. အခီပညီ တၢ်မၤမူအဝဲန့ၣ်ဒီးတၢ်အနံၣ် 1000 န့ၣ် မ့ၢ်တၢ်တမံၤဃီလီၤ. အနံၣ် 1000 အပူၤန့ၣ် တၢ်မၤဝဲဒၣ်မူဝဲန့ၣ်, မုၢ်အခီပညီန့ၣ် ကစၢ်ခရံာ်ဒီးပှၤလၢအစူၢ်က့ၤနာ်က့ၤအီၤအိၣ်ဘၣ်ဒ်သိးသိးကိးဆၢကတီၢ်ဒဲးအစိၤစိၤအဃၣ်ဃၣ်, ဒီးကစံၣ်ညီၣ်ဝဲဒၣ်တၢ်လၢအတသ့ၣ်သူမီၤကျၢ်သ့ၣ်တဖၣ်, ဘၣ်ဆၣ်တၢ်အုၣ်က့ၤခီၣ်က့ၤန့ၣ် ပမၤန့ၣ်, မ့မ့ၢ်မးထူရၤသ့ၣ်တဖၣ်ဒ်န့ၣ် တလိၣ်တၢ်စံၣ်ညီၣ်ဘၣ်. ကစၢ်ယွၤကလုၢ်ကထါပာ်ဖျါဝဲဒ်အံၤ ရှဲရှဲလဲလဲဖိလီၤနီၤ. အဆၢဖိ 6 ဒီးပှၤလၢ အဂီၤအိၣ်လၢတၢ်ဂဲၤဆၢထၢၣ်အခီၣ်ထံးတတီၤအံၤ စီဆှံဝဲ, ဒီးဘၣ်ဆိၣ်ဂ့ၤလီၤ. ပှၤဒ်န့ၣ်အသိးတဖၣ်အဖီခိၣ်န့ၣ်, တၢ်သံပှဲၤထီၣ်ခံစုတစုန့ၣ် အစိကမီၤတအိၣ်ဘၣ်. တၢ်သံခံစုတစုတဘၣ်အီၤဘၣ်. တၢ်သံခံစုတစုစံးတၢ်န့ၣ်, တၢ်သံစံးတၢ်န့ၣ် တၢ်လီၤဖးဒီးကစၢ်ယွၤ. တၢ်သံခံစုတစုစံးတၢ်န့ၣ် တၢ်လီၤဖးဒီးကစၢ်ယွၤအစိၤစိၤအဃၣ်ဃၣ်, ထံၣ်လိာ်သးဒီးကစၢ်တသ့လၢၤဘၣ်, တၢ်ခွဲးတၢ်ယာ်တအိၣ်လၢၤနီတစဲးလၢၤဘၣ်န့ၣ် အဝဲန့ၣ်မ့ၢ်ဝဲဒၣ် တၢ်သံခံစုတစုနီၤ. ပှၤလၢအဂဲၤထၢၣ်လၢတၢ်ဂဲၤဆၢထၢၣ်တၢတဘျီသ့ၣ်တဖၣ်န့ၣ် တၢ်သံခံစုတစုတဘၣ်ဃးဒီးအီၤလၢၤဘၣ်. မ့မ့ၢ်ကကဲထီၣ်ပှၤလုၢ်တၢ်အခိၣ်ဘၣ်ဃးဒီးယွၤ, ဒီးခရံာ်ကပၢဘၣ်အီၤ, ဒီးအီၤအနံၣ် 1000 လီၤ. ဒီးတုၤအနံၣ် 1000 ပူၤကွံာ်ဒီး, မုၣ်ကီၤလံၢ်ကထူၣ်ဖျဲးထီၣ်လၢအဃိာ်ပူၤ, ဒီးကလဲၤထီၣ်လီန့ၢ် ပှၤကိးဖိဒီး ပှၤဂီၤဂၤမးဂီၤဂၤ, ပှၤကိးဖိဒီးပှၤမကိးဖိ, ဒီးပှၤကလုာ်ကလုာ်အိၣ်လၢဟီၣ်ခိၣ်အသနၢၣ်လွံၢ်သနၢၣ်, ဒ်သိးအကဒုးအိၣ်ဖှိၣ်ရိဖှိၣ်အီၤလၢတၢ်ဒုးတၢ်ယၤအဂီၢ်လီၤ. ဒီးအတၢ်ဂံၢ်အါထဲသိးဒီးမဲာ်လၢပီၣ်လဲၣ်နံၤလီၤ. မုၣ်ကီၤလံၢ်ဘၣ်တၢ်ပျၢ်လီၤတဘျီဃီန့ၣ် လဲၤကွဲန့ၢ်လွဲန့ၢ်ဝဲဒၣ် ပှၤသံမုၣ်ကီၤလၢအတဂဲၤဆၢထၢၣ်ဒံးဘၣ်သ့ၣ်တဖၣ်န့ၣ် လၢပကဒုးကစၢ်ယ့ၣ်ၡူးခရံာ်ကွၢ်လၢန့ၣ် ကစၢ်ယ့ၣ်ၡူးခရံာ်အဝဲန့ၣ်လီၤ. မ့ၢ်ပှၤလၢအမၤဟးဂီၤပှၤ, မ့ၢ်ပှၤလၢအကဆှၢပှၤဆူလရာ်အဃိန့ၣ် အခဲအံၤပာ်ဖှိၣ်သး ပကလဲၤဒုးအီၤ, ဒီးကူၣ်ထီၣ်ဝဲဒၣ်ဖဲန့ၣ်အခါန့ၣ် အဆၢဖိ 9 န့ၣ် ဒီးလဲၤထီၣ်လၢဟီၣ်ခိၣ်ချၢ, ဒီးဘ့ၣ်, ဒီးဂီၤဃာ်ပှၤစီဆှံအသူၣ်ဒဲအလီၢ်, မ့ၢ်ကနီၤ, မ့ၢ်ကအနံၣ် 1000 အမုာ်န့ၣ် အိၣ်ဝဲဒၣ်လၢကစၢ်ယွၤကတဲာ်ကတီၤဃာ်ဝဲဒၣ်တၢ်သူၣ်ဒဲအလီၢ်တခါဝဲအံၤ, တမ့ၢ်လၢဟီၣ်ခိၣ်လိၤဘၣ်, တမ့ၢ်လၢမူခိၣ်အသီဘၣ်, မူခိၣ်ဒီးဟီၣ်ခိၣ်ဝဲအံၤအဘၢၣ်စၢၤတၢ်လီၢ်ဖိတခါလၢအမ့ၢ်ဝဲဒၣ် ပှၤစီဆှံအသူၣ်ဒဲအလီၢ်, ဒီးဝ့ၢ်လၢတၢ်အဲၣ်အီၤတဖျၢၣ်, ဒီးမ့ၣ်အူဟဲလီၤလၢမူခိၣ်ဒီးအီၣ်ကွံာ်အီၤလီၤ. တဘျီဃီန့ၣ်ဒုး မုၣ်ကီၤလံၢ် ဒီးအခ့အပှၤသ့ၣ်တဖၣ် ပကွၢ်လၢအဆၢဖိ 10 န့ၣ်, ဒီးမုၣ်ကီၤလံၢ်လၢအလီန့ၢ်အီၤန့ၣ် ဘၣ်တၢ်တ့ၢ်လီၤကွံာ်အီၤဆူ မ့ၣ်အူဒီးကနိၣ်အပူၤ, ဖဲတၢ်ဒုးတၢ်ဃိၣ် ဒီးဝံအဘျၣ်အိၣ်ဝဲလီၤ. ဒီးကဘၣ်တၢ်မၤနးမၤဖှီၣ်အီၤလၢမုၢ်ဆါဆဲးလၢမုၢ်နၤအစိၤစိၤအဃၣ်ဃၣ်လီၤ. အဝဲအံၤဒုး မ့ၢ်ဝဲဒၣ်ကတၢၢ်လံ, ကတၢၢ်လံ. ဟီၣ်ခိၣ်လၢပအိၣ်ခဲအံၤန့ၣ် ကကတၢၢ်ဝဲဒၣ်ဒ်န့ၣ်, ကစၢ်ယွၤကမၤတၢ်တခါတခါန့ၣ် ဒုးသ့ၣ်နီၣ်ဝဲဒၣ်အဖိအလံၤ, ဒုးသ့ၣ်ညါဝဲထံထံဆးဆးဝံၤမး ကမၤတၢ်လီၤ. နံၤညါအံၤ ပှၤလၢတသ့ၣ်ညါဒံးသ့ၣ်တဖၣ် ဘၣ်တဘၣ်ကအိၣ်အဃိဒီး ကစၢ်ယွၤတမၤဒံးဘၣ်. ကဒုးသ့ၣ်ညါဝဲလီၤ. နသ့ၣ်ညါဝံၤလံမး နမ့ၢ်တပီၢ်ယၢ်လီၤက့ၤနသးဒ်ဒီး ပမၤတဘၣ်လၢၤဘၣ်. ကစၢ်ယွၤနာ်က့ မၤစၢၤနၤဝံၤလံ, ဘၣ်ဆၣ်နမ့ၢ်တဟးထီၣ်လၢတၢ်ပီၢ်ယၢ်လီၢ်ဒ်ဒီး ပမၤတဘၣ်စ့ၢ်ကီးဘၣ်နီၤ. ကဲ ပကကွၢ်လၢတၢ်ထံၣ် 15 ဘီန့ၣ် အဝဲအံၤဒ်န့ၣ်မ့ၢ်ဝဲဒၣ် တၢ်စံၣ်ညီၣ် အဆၢဖိ လီၣ်ဖျါအဆၢဒိၣ် 20 အဆၢဖိ 11 န့ၣ် တဲဝဲဒၣ်, ဒီးယထံၣ်လီၢ်ပစိာ်ဝါဖးဒိၣ် ဒီးပှၤလၢအဆ့ၣ်နီၤလၢအဖီခိၣ်လီၤ. ဒီးဟီၣ်ခိၣ်မူခိၣ် ဃ့ၢ်လီၤကွံာ်လၢအမဲာ်ညါ, ဒီးတၢ်တထံၣ်န့ၢ်လၢၤဘၣ်အလီၢ်ဘၣ်. ကစၢ်ယ့ၣ်ၡူးခရံာ် အခီၣ်ဟဲလီၤဝဲဒၣ် လၢကစၢၢ်တဖျၢၣ်ဃီလၢ ကိးဖှိၣ်ဝဲဒၣ်အပျဲၢ်အဘီၣ်သ့ၣ်တဖၣ်ဒီး က့ၤထီၣ်ဝဲဆူမူခိၣ်ကစၢၢ်အဝဲန့ၣ်လီၤ. ကဟဲက့ၤလီၤဝဲလၢကစၢၢ်အဝဲန့ၣ်အလိၤ ကလူးကတိၤတ့ၢ်တၢ်ဖဲန့ၣ်, ကလူးကတိၤတ့ၢ်တၢ်ဒီးအပျဲၢ်အဘီၣ်သ့ၣ်တဖၣ်. သုဆိကမိၣ်တၢ်မနုၤလဲၣ်, ဒ်အတဲတ့ၢ်သုအသိး အခဲအံၤက့ၤထီၣ်လံ, မ့ၢ်ဝံၤကဟဲက့ၤလီၤဝဲဒၣ်လၢကစၢၢ်အဝဲန့ၣ်အလိၤလီၤ. အသိးန့ၣ် အဝဲန့ၣ်မုၢ်နံၤဝဲအံၤလီၤ. တုၤအခီၣ်ဘၣ်ဒီးကစၢၢ်ဝဲန့ၣ်ဘီန့ၣ် ဒံဝ့ၤဒံဖျီၣ် တဲဝဲဒၣ်, မူခိၣ်ဃ့ၢ်ကွံာ်လၢအမဲာ်ညါ, ဒီးတၢ်တထံၣ်န့ၢ်လၢၤဘၣ်အလီၢ်ဘၣ်. ဟီၣ်ခိၣ်ဒီးမူခိၣ်ဃ့ၢ်ကွံာ်ဝဲလံ, ဟီၣ်ခိၣ်တဘ့ၣ်အံၤ ဟါမၢ်ဝဲလံ, တၢ်တထံၣ်န့ၢ်လၢၤဘၣ်. အဆၢဖိ 12 န့ၣ်, ဒီးယထံၣ်ပှၤသံ ဒီးဒိၣ်ဒီဆံးတဖၣ်န့ၣ် ဆၢထၢၣ်လၢလီၢ်ပစိာ်အမဲာ်ညါ, ဘၣ်ဘၣ်ပျးဝဲသး အဝဲအံၤတၢ်ဂၢၢ်ဆၢထၢၣ်ခံဘျီတဘျီ, ပှၤလၢအတစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်သ့ၣ်တဖၣ် ကဘၣ်ဟဲပျးအသးလီၤ, ကဘၣ်ဟဲပျးအသးလီၤ. ဒီးတဲဝဲဒၣ်, ဒီးတၢ်အိးထီၣ်လံာ်တဖၣ် ဒီးလံာ်အဂၤလၢအမ့ၢ်လံာ်မူတကတြူၢ် ဘၣ်တၢ်အိးထီၣ်အသး, ဒီးပှၤအသံတဖၣ် ဘၣ်တၢ်စံၣ်ညီၣ်အီၤဒ်အတၢ်မၤတဖၣ်အသိး, ဒ်တၢ်ကွဲးအသးလၢလံာ်တဖၣ်အံၤအပူၤလီၤ. တနံၤဘၣ်တနံၤ နအိၣ်မူနမၤတၢ်မနုၤန့ၣ် ဘၣ်တၢ်ကွဲးဃာ်, ဘၣ်တၢ်ကွဲးဃာ်လီၤ. တၢ်ကွဲးဝဲအံၤန့ၣ် တုၤမံလံဝဲန့ၣ် ပှၤစ့ၢ်ကီးဝဲအံၤန့ၣ် ပှၤကွဲးတၢ်တဂၤန့ၣ် ဘၣ်ဆှၢထီၣ်ဝဲလၢမူခိၣ်လီၤနီၤ. မၤကပမၤလိတ့ၢ်လံလၢမူခိၣ်န့ၣ် အန့ၣ်လီခီသ့ၣ်တဖၣ်အိၣ်ဝဲ, လီခီလၢပထုကဖၣ်ကးတၢ်သ့ၣ်တဖၣ်မ့ၢ်ဂ့ၤ, လီခီလၢမတၤမတၤတဂၤဘၣ်တၢ်ကွဲးကးသ့ၣ်တဖၣ်န့ၣ် အဝဲဘီက့ၤဝဲတသ့လၢၤဘၣ်. ကလူးလၢအကွဲးတၢ်တဂၤန့ၣ် နကဟ့ၣ်အီၤ, နကမၤစၢၤအီၤ, နကဟ့ၣ်အီၤ ပကတဲအံၤလဲၣ် လၢပ့လၢယူၢ်, ယမၤကမၣ်ဘၣ်တၢ်ခါ နဘီနံၤယၤတစဲးဒၣ် တန့ၢ်ဘၣ်. ကွဲးဝဲဝံၤန့ၣ် ဘၣ်ဆှၢထီၣ်တဘျီဃီလီၤ. ကွဲးဝဲဝံၤတကျိၤန့ၣ် ဆှၢထီၣ်တဘျီဃီလီၤ. အဝဲလဲၤအိၣ်လၢလီခီကစၢ်ယွၤကကွၢ်ဝဲဒၣ်နီၤ. အဝဲန့ၣ်ကအိၣ်ဝဲဒၣ်လၢအိၣ်ကွဲးဃာ်အသးဖဲန့ၣ်န့ၣ်, ဒီးတဘျီဃီတဲဝဲဒၣ် ဒီးပှၤသံတဖၣ်ဘၣ်တၢ်စံၣ်ညီၣ်အီၤဒ်အတၢ်မၤအသိး, ဒ်တၢ်ကွဲးအသးလၢလံာ်တဖၣ်အသိးလီၤ. အဆၢဖိ 13 န့ၣ်, ဒီးပီၣ်လဲၣ်ဟ့ၣ်ထီၣ်ပှၤသံအိၣ်လၢအပူၤ, ပှၤသံန့ၣ် တၢ်တုၤနသံလံဘီန့ၣ် နသံတၢ်နနီၢ်ခိလီၤန့ၣ်, နနီၢ်သးမၤသံတသ့န့ၣ် ကစၢ်ယွၤတ့လီၤလၢတၢ်အထူအယိာ်. အဃိန့ၣ် ပမ့ၢ်ကွၢ် လၢလံာ်မးသဲအပူၤန့ၣ်တဲဝဲဒၣ် ဟီၣ်ခိၣ်အိၣ်လွံၢ်မံၤ, ကစၢ်ယွၤတ့လီၤပှၤကညီန့ၣ် တ့လီၤဝဲလၢဟီၣ်ခိၣ်ကမုာ်လီၤ. ဘၣ်ဆၣ်ဖဲန့ၣ်အခါန့ၣ် မ့ၢ်ဝဲဒၣ်ဟီၣ်ခိၣ်လၢအဂ့ၤလီၤ. ဘၣ်ဆၣ်ဟီၣ်ခိၣ်ကမုာ်ဝဲန့ၣ် တုၤအတဒိကနၣ်ကစၢ်ယွၤအကလုၢ်ဒီး အလဲၤလၢ အဒိကနၣ်မုၣ်ကီၤလံၢ်အကလုၢ်ဒီး ကဲထီၣ်ဝဲဒၣ် ပှၤတၢ်ဒဲးဘးဖိဘီန့ၣ် နီၤဖးဝဲဒၣ်လွံၢ်ကလုာ်. တၢတကလုာ်န့ၣ် လၢဟီၣ်ခိၣ်လၢကျဲကပၤ နၢ်ဟူကစၢ်ယွၤအကလုၢ်ကထါထဲလဲၣ်ထဲလဲၣ် ထိၣ်ပဝဲအီၣ်ကွံာ်လီၤ. နၢ်ဟူနာ်က့ဝဲထဲလဲၣ်ထဲလဲၣ် တနုာ်လၢအနၢ်ပူၤဘၣ်. အဝဲန့ၣ်မ့ၢ်သံန့ၣ် ပှၤဒ်န့ၣ်စါသ့ၣ်တဖၣ်န့ၣ် အိၣ်လၢပျုၤပူၤ, ဒီးပှၤခံတကလုာ်န့ၣ် တဲဝဲဒၣ် ဟီၣ်ခိၣ်လၢအအိၣ်လၢလၢၢ် နၢ်ဟူကစၢ်ယွၤကလုၢ်ကထါဘီအိၣ်, တဘျီဃီန့ၣ် ယမၤန့ၢ်ကစၢ်ယွၤလံ ယဆီတလဲယပၢ်လံ မ့ၢ်ဝံၤဘီလီၤတီၢ်က့ၤယၤဒီး လီၤတီၢ်က့ၤ, ပှၤထံၣ်လီၤလၢအဟဲဘျၢထံတနွံလီၤ တဘၣ်ကၠိလီၤ လီၢ်ခံတတုၤလၢၤနီတဘျီဘၣ်. မ့ၢ်အလဲၤအိၣ်ဖဲလဲၣ်တီတဘၣ်ဘၣ်, မ့ၢ်အနာ်ယွၤတနာ်ယွၤတီတဘၣ်ဘၣ်လဲၣ်. တၢ်ဒ်န့ၣ်စါမျိုးသ့ၣ်တဖၣ် အဝဲန့ၣ်န့ၣ်မ့ၢ်ဝဲဒၣ် ဟီၣ်ခိၣ်ခံကလုာ်တကလုာ်, ဒီးအဝဲသ့ၣ်တဖၣ်န့ၣ် မ့ၢ်သံဒီး အသးသမူန့ၣ်အိၣ်လၢပီၣ်လဲၣ်ပူၤ, အသးသမူလၢအအိၣ်လၢပီၣ်လဲၣ်ပူၤ, အသးသမူလၢအအိၣ်လၢပီၣ်လဲၣ်ပူၤန့ၣ် ကဘၣ်တၢ်ဟဲဆှၢအီၤဖဲ ကဘၣ်ဟဲဝဲဒၣ်, ကဘၣ်ဟဲဝဲဒၣ်ခဲလၢာ်. ဒီးမ့မ့ၢ် ဟီၣ်ခိၣ်တနီၤနီၤန့ၣ် ဒိလီၤဝဲဒၣ်လၢဟီၣ်ခိၣ်လၢအအိၣ်လၢ တၢ်ဆူၣ်တၢ်မဲ, အဝဲန့ၣ်ဒ်န့ၣ် မ့ၢ်ပှၤလၢအစူၢ်က့ၤနာ်က့ၤခရံာ်, စူၢ်က့ၤနာ်က့ၤခရံာ်ဘၣ်ဆၣ် တသ့စိတ်ချကစၢ်ယွၤက့ၤဆီၣ်ဘၣ်ဝဲသ့ၣ်တဖၣ်အံၤ, ဖျါလၢစိတ်ချပှၤကညီဒိၣ်န့ၣ်ကစၢ်ယွၤ, ပှဲၤဒီး တၢ်ကိၢ်တၢ်ဂီၤမ့ၢ်နီၤ, တၢ်ကစၢ်ယွၤဧၢ နမၤန့ၢ်အီၤလံမ့ၢ် နကဘၣ်ကိၢ်ဘၣ်ဂီၤအံၤဒၣ်မ့ၢ်, ဘၣ်ဆၣ်အဝဲသ့ၣ်ကိၢ်ဂီၤတၢ်, ပှၤဒ်တကလုာ်နီၤ, ပှၤဒ်တကလုာ်န့ၣ် ဟီၣ်ခိၣ်ဒ်တကလုာ်န့ၣ် အဝဲအိၣ်ဒၣ်လၢပၤရဒံစူၣ်, ပၤရဒံစူၣ်ဒီးကစၢ်ခရံာ်မွဲက့ၤ လၢမုၢ်ဂၤမွဲကီၢ်က့ၤတၢ်အိၣ်ဖှိၣ်ဒီးအဝဲသ့ၣ် ကဂဲၤဆၢထၢၣ်မးလၢတၢတဘျီနီၤ, ဘၣ်ဆၣ်ဟီၣ်ခိၣ်ညၣ်ထံး, ဟီၣ်ခိၣ်ညၣ်ထံးန့ၣ် မ့ၢ်ဝဲဒၣ်ပှၤတကလုာ်လၢနာ်ကစၢ်ယွၤဝံၤလီၢ်ခံ နာ်ဝဲလံာ်တုၤလံာ်တီၤနီၤ, ပမ့ၢ်ကွၢ်လၢလီၣ်ဖျါအဆၢဒိၣ် 22 အဆၢဖိ 11 န့ၣ် ပာ်ဖျါက့ၤဝဲဒၣ် ပှၤလွံၢ်မံၤ တဲဝဲဒၣ် မတရားသောသူ၊ ညစ်ညူးသောသူ၊ ဖြောင့်မတ်သောသူ၊ သန့်ရှင်းသောသူ, အဝဲန့ၣ် ပှၤကညီလွံၢ်မံၤဒီးဟီၣ်ခိၣ်လွံၢ်မံၤ, ခံမံၤမုၣ်ကီၤလံၢ်အတၢ်, ခံမံၤကစၢ်ယွၤအတၢ်, ကစၢ်ယွၤအတၢ်လၢယိယိဒီးကစၢ်ယွၤအတၢ်လၢရှဲး, မုၣ်ကီၤလံၢ်တၢ်လၢယိယိဒီးမုၣ်ကီၤလံၢ်လၢရှဲး, မုၣ်ကီၤလံၢ်တၢ်ယိယိအံၤရှဲးအံၤ ကလဲၤဆူတၢ်နးတၢ်ဖှီၣ်, ကစၢ်ယွၤအတၢ်ယိယိအံၤရှဲးအံၤ ကတုၤဆူတၢ်အုၣ်က့ၤခီၣ်က့ၤဘၣ်ဆၣ် ရှဲးန့ၣ်ကမၤန့ၢ်ဝဲဒၣ် ခိၣ်သလုးဒီးတၢ်ခွဲးတၢ်ယာ်, အဝဲန့ၣ်ပနၢ်ပၢၢ်အီၤသ့နီၤ, ကစၢ်ယွၤကလုၢ်ကထါတဲဘၣ်ပှၤရှဲရှဲဖိလီၤနီၤ. ဒီးလၢအဆၢဖိ 13 န့ၣ် တဲဝဲဒၣ် ပီၣ်လဲၣ်ဟ့ၣ်ထီၣ်ပှၤသံအိၣ်လၢအပူၤ, ဒီးတၢ်သံဒီပျုၤပူၤန့ၣ် ဟ့ၣ်ထီၣ်ပှၤသံအိၣ်လၢအပူၤ, ဒီးအဝဲသ့ၣ်ဘၣ်တၢ်စံၣ်ညီၣ်အီၤဒ်အတၢ်မၤတဖၣ်အသိးန့ၣ်တဂၤလီၤ. အိၣ်မူလၢဟီၣ်ခိၣ်အဂၤန့ၣ် ပှၤဟဲတဲအီၤတၢ်သးခုကစီၣ်, ယတနာ်ဘၣ်, ယဲနာ်က့ယအိၣ်ဒီးယကစၢ်ယွၤဒီးယကစၢ်လီၤ. ယကစၢ်ယွၤန့ၣ် ယမ့ၢ်မၤတၢ်ဂ့ၤဒီးကမၤတၢ်ဒ်နမၤတၢ်ဂ့ၤထဲလဲၣ်ထဲလဲၣ်န့ၣ် အဝဲပျးဝဲ, နမၤတၢ်အၢအီၤန့ၣ် ထဲအံၤထဲအံၤထဲအံၤန့ၣ် အဝဲပျးဝဲ, ဘၣ်ဆၣ်အဒိၣ်ကတၢၢ်န့ၣ် တၢ်အုၣ်က့ၤခီၣ်က့ၤန့ၣ် မ့ၢ်ဒၣ်တၢ်တူၢ်လိာ်ခရံာ်လီၤ. နနၢ်ဟူ ဆၢကတီၢ်ဖဲလဲၣ်အခါ သရၣ်မတၤဟဲဟီသရၣ်နၤ, နသးပူၤနဆိကမိၣ်လၢနသးအၢၣ်လီၤမ့ၢ်န့ၣ် ဘၣ်ဆၣ်လၢခံနတအၢၣ်လီၤလၢၤအီၤဘၣ်. မုၢ်နံၤမုၢ်သီ တၢ်ကပျးက့ၤအီၤခဲလၢာ်ခဲဆ့နီၤ, ကစၢ်ယွၤမၤတၢ်လၢအဆၢကတီၢ် လၢအလီၢ်ဒၣ်ဝဲန့ၣ်ဃံလၤ ဒီးတၢ်တ့ၢ်လီၤကွံာ်တၢ်သံဒီးပျုၤပူၤန့ၣ်ဆူနိၣ်မ့ၣ်အူအပူၤလီၤ. အဝဲန့ၣ်မ့ၢ်တၢ်သံလၢအပှဲၤဒီးခံစုတစု နိၣ်မ့ၣ်အူန့ၣ်လီၤ. ဒီးဖဲဒၣ်ပှၤလၢတၢ်တထံၣ်န့ၢ်အမံၤကွဲးအသးလၢလံာ်မူအပူၤ ဘၣ်တၢ်တ့ၢ်လီၤဆူနိၣ်မ့ၣ်အူအပူၤလီၤ. တနံၤညါအံၤ အလီၢ်အိၣ်ဒိၣ်မးနီၤ, ပကကွၢ်တၢ်ဂီၤဖိတ slide ဒံး အဝဲအံၤလီၤ. တၢ်ဂီၤဖိဝဲအံၤန့ၣ် ပှၤကကိးဒီးနမံၤတဂၤဘၣ်တဂၤ, ပှၤကစံၣ်ညီၣ်နၤဒ်လံာ်စီဆှံအသိးလီၤ. ပှၤတစံၣ်ညီၣ်လၢတၢ်အဂၤ, စံၣ်ညီၣ်ဒ်လံာ်စီဆှံအသိးလီၤ. ပှၤအိးထီၣ်ဂၤ, ပှၤအိးထီၣ်ဂၤလံာ်, ဖံနီၤ ထံၣ်နီၤ ပှၤအိးထီၣ်ဂၤလံာ်သ့ၣ်တဖၣ်အံၤ အဝဲသ့ၣ်န့ၣ်ကွၢ်ဝဲဒၣ် ဆဲးကွၢ်ဝဲဒၣ် ကကနန တမ့ၢ်အကစၢ်ဆဲးဘၣ် လၢန့ၣ်ကဖျါထီၣ်ဝဲဒ်သိးလၢ projector ဒီး တၢ်ဒုးသူဝဲ projector မ့ၢ်လၢန့ၣ်တၢ်ကမၤသးဒ်လဲၣ် ဒုးသ့ၣ်ညါဘၣ်. ဘၣ်ဆၣ်လီၤတံၢ်, လီၤတံၢ်, ပမၤတ့ၢ်တၢ်ဒဲးဘးအါထဲလဲၣ် ပမ့ၢ်တၢ်ပ့ၤနီၣ်နာ်က့ပသးလီၤ ဖဲန့ၣ်ကဖျါထီၣ်ဝဲဒၣ်ခဲလၢာ်, ဖဲန့ၣ်ကဖျါထီၣ်ဝဲဒၣ်ခဲလၢာ်လီၤ. အဝဲအံၤန့ၣ် မ့ၢ်ဝဲဒၣ်တၢ်စံၣ်ညီၣ်, တၢ်စံၣ်ညီၣ်အဝဲအံၤဝံၤဘီန့ၣ် ကဲ ပကဖးကွၢ်လံာ်စီဆှံဆၢဖိလၢအသီတ slide န့ၣ်နီၤ, လီၤဆီလံ. ဒီးယထံၣ်မူခိၣ်အသီဒီးဟီၣ်ခိၣ်အသီ, အဝဲအံၤလီၤ, အဝဲအံၤလီၤ, ကစၢ်ယွၤကတဲာ်ကတီၤဃာ်တၢ်နီၤ, ပဂီၢ်ပဂီၢ် ပှၤကိးဂၤဒဲးအဂီၢ်, ပှၤကိးဂၤဒဲးအဂီၢ်, ပကလဲၤတုၤဖဲန့ၣ်အဂီၢ်န့ၣ် လိၣ်ဒၣ်ပနာ်ကစၢ်ယ့ၣ်ၡူးခရံာ်ဒ်အမ့ၢ်ပတၢ်အုၣ်က့ၤခီၣ်က့ၤကစၢ်လီၤ. ကျဲအဂၤတအိၣ်ဘၣ်, ကျဲအဂၤတအိၣ်ဘၣ်. အဂ့ၢ်ဒ်အံၤ, မူခိၣ်လၢအခီၣ်ထံးဒီးဟီၣ်ခိၣ်လၢအခီၣ်ထံးန့ၣ် ပူၤကွံာ်လီၤ. ဒီးပီၣ်လဲၣ်တအိၣ်လၢၤဘၣ်, ပီၣ်လဲၣ်မ့ၢ်တၢ်ကီတၢ်ခဲ, တၢ်ကီတၢ်ခဲတအိၣ်လၢၤဘၣ်. ဒီးယထံၣ်ဝ့ၢ်စီဆှံ ယရူၤၡလ့ၣ်အသီ အိၣ်ကတဲာ်ကတီၤသးဒ်တလါမူပိာ်မုၣ်ကယဲၢ်ကယဲၢ်သးလၢအဝၤအဂီၢ်အသိးန့ၣ်, ဟဲလီၤလၢယွၤအအိၣ်လၢမူခိၣ်, ဒီးယနၢ်ဟူတၢ်ကလုၢ်သီၣ်ဖးဒိၣ်လၢမူခိၣ်စံးဝဲဒၣ်, ကွၢ်ကွၢ်, ယွၤအဒဲအိၣ်ဒီးပှၤကညီ, ဒီးကစၢ်ကအိၣ်ဝဲဆိးဝဲဒီးအီၤလီၤ. ဒီးအဝဲသ့ၣ်ကမ့ၢ်အပှၤဂီၢ်မုၢ်, ဒီးယွၤကစၢ်ဒၣ်ဝဲကအိၣ်ဒီးအီၤလီၤ. ဒီးကကဲထီၣ်အကစၢ်လီၤ. ဒီးယွၤကထွါကွံာ်အမဲာ်ထံခဲလၢာ်လၢအမဲာ်, ဒီးတၢ်သံတအိၣ်လၢၤဘၣ်, တၢ်သူၣ်အုးသးအုးတအိၣ်လၢၤဘၣ်, တၢ်ဟီၣ်တၢ်ယၢၤတအိၣ်လၢၤဘၣ်, တၢ်ဘှံးသူၣ်ဘှံးသးတအိၣ်လၢၤဘၣ်. အဂ့ၢ်ဒ်အံၤ, တၢ်အိၣ်လၢအခီၣ်ထံးတဖၣ် ပူၤကွံာ်ဝဲလံ. အဝဲအံၤ မ့ၢ်ကစၢ်ယွၤအတၢ်ကတဲာ်ကတီၤဖးဒိၣ်လၢနၤယၤကိးဂၤဒဲးအဂီၢ်လၢ တလိၣ်နမၤတၢ်နီတမံၤဘၣ်, ထဲနနာ်ကစၢ်ယ့ၣ်ၡူးခရံာ်တခါဒီး နမၤန့ၢ်တၢ်ခွဲးတၢ်ယာ်ဒ်အံၤအသိးန့ၣ် မ့ၢ်ဝဲဒၣ်ကစၢ်ယွၤအတၢ်အဲၣ်ပှၤ, က ကစၢ်ယွၤအဲၣ်ပှၤထဲအံၤန့ၣ် မ့ၢ်ပသ့ၣ်ညါလီၤပသးကစီဒီဧါနီၤ. ဘီန့ၣ် တၢ်ဝဲအံၤန့ၣ် ပကကွၢ်အသီတ slide ဖိနီၤ, အခါဒ်မ့ၢ်ဒၣ်တၢ်ဂီၤလီၤ, တၢ်ဂီၤလီၤ မ့ၢ်ဒၣ်ပှၤတ့လီၤ, ပျၢ်ဃာ်ဝဲဒၣ် တၢ်တဖျၢၣ်အ foundation န့ၣ်, foundation လၢာ်သ့ၣ်တဖၣ်န့ၣ် တခါတခါတခါန့ၣ် အိၣ်လၢတဖးလၢ်နီၤ, ပကကွၢ်လၢအသီတ slide နီၤ, သီတ slide ဒီးအဆၢဖိ 5 န့ၣ်နီၤ, ဒီးပှၤဆ့ၣ်နီၤလၢလီၢ်ပစိာ်အဖီခိၣ်တဂၤန့ၣ်စံးဝဲဒၣ်, ကွၢ်ကွၢ်, ယမၤတၢ်အသီခဲလၢာ်လီၤ. တၢ်အသီခဲလၢာ်နီၤ, ဒီးစံးဘၣ်ယၤ, ကွဲးတၢ်တက့ၢ်. အဂ့ၢ်ဒ်အံၤ, တၢ်ကတိၤအံၤ မ့ၢ်အမ့ၢ်အတီ, ဒီးအကလုၢ်တီလီၤ. လီၤတံၢ်, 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 ကစၢ်ယွၤအကလုၢ် တလီတၢ်ဘၣ်, ကဘၣ်ကဲထီၣ်သး. အဆၢဖိ 6, ဒီးစံးဘၣ်ယၤ, တၢ်မၤလံသးလံ, ယမ့ၢ်ကးဒီးအါ, အခီၣ်ထံးဒီးအကတၢၢ်လီၤ. ပှၤလၢတၢ်သူသးလၢထံ, ယကတ့ၢ်လီၤကလီလၢထံမူထီၣ်ပၢၢ်န့ၣ်လီၤ. ပှၤလၢအမၤနၢၤတၢ် ကန့ၢ်ဘၣ်သါတၢ်တဖၣ်အံၤ, ဒီးယကမ့ၢ်ကစၢ်အကစၢ်, ဒီးအဝဲဒၣ်ကမ့ၢ်ယဖိခွါလီၤ. မ့မ့ၢ်ပှၤပျံၤတၢ်, ဒီးပှၤလၢအတနာ်ဘၣ်တၢ်, ဒီးပှၤမၤတၢ်သးဘၣ်အၢ, ဒီးတၢ်မၤသံပှၤကညီ, ဒီးပှၤမၤကမၣ်မုၣ်ကမၣ်ခွါ, ဒီးပှၤဟိးတၢ်ယီတၢ်, ဒီးပှၤဘါတၢ်ဂီၤ, ဒီးကယဲၢ်လၢအကတိၤကဘျံးကဘျၣ်တၢ်တဖၣ်, ကန့ၢ်ဘၣ်အဂီၢ်လၢနိၣ်မ့ၣ်အူဒီးကးအီၣ်တၢ်အပူၤလီၤ. အဝဲန့ၣ်မ့ၢ်တၢ်သံပှဲၤထီၣ်ခံစုတစုလီၤ. ပလီၢ်ပသးနီၤ, ကယဲၢ်ပှၤလၢအကတိၤတၢ်ကဘျံးကဘျၣ်သ့ၣ်တဖၣ်ပာ်, ကတိၤဒိပူၤန့ၣ်တဲဝဲခဲအံၤခဲအံၤလီၤ. မုသားပြောသောနှုတ်ခမ်းကို ထာဝရဘုရား စက်ဆုပ်ရွံရှာတော်မူ၏. တုၤကစၢ်ယွၤ စက်ဆုပ်ရွံရှာနၤဘီဒုန့ၣ်, ဆိကမိၣ်အလီၢ်တအိၣ်ဘၣ်နီၤ. တဘၣ်ဆိကမိၣ်ထဲလၢယနာ်တခါလံ ဝံၤလံတဂ့ၤ. လံာ်စီဆှံ ကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲ ဟဲလီၤဒီးတချုးမၤတၢ်သးခုကစီၣ်, ကတိၤတၢ်ကတိၤအဆိကတၢၢ်, ပီၢ်ယၢ်လီၤက့ၤ သုသးလၢသုတၢ်ဒဲးဘးအပူၤတက့ၢ်လီၤ. စီၤယိၤဟၣ်စ့ၢ်ကီး စံးတၢ်ကတိၤဝဲန့ၣ်လီၤ. ပီၢ်ယၢ်လီၤက့ၤသုသးလၢသုတၢ်အၢသုတၢ်ဒဲးဘးအပူၤတက့ၢ်. ဝဲန့ၣ်နီၤ, ဝံသးစူၤ, ဝံအဘျၣ်သရၣ်ဘျၣ် လၢကလဲၤလၢလရာ်သ့ၣ်တဖၣ်န့ၣ်, အဲၣ်ဒိးလဲၤဝဲလရာ်အဃိန့ၣ် ကွဲသု ကကတိၤသုလၢ တၢ်ကတိၤအဂုၤအဂၤသ့ၣ်တဖၣ်လၢသုကၠဲး, နၢ်ပၢၢ်ကစၢ်ယွၤအကလုၢ်ကထါန့ၣ် ပတကၠဲးအီၤနီတခါဘၣ်သး ပဘၣ်နာ်ပဘၣ်မၤ တုၤကစၢ်ယွၤအကလုၢ်ကထါတဲဝဲလၢပကၠဲးအမျိုးဒုန့ၣ် နၢ်ပၢၢ်လၢတမ့ၢ်လၢကစၢ်ယွၤအကလုၢ်ကထါလၢၤဘၣ်နီၤ. ကစၢ်ယွၤကလုၢ်ကထါန့ၣ်အိၣ်ဒၣ်လၢလံာ်စီဆှံပူၤလီၤ. ပှၤမ့ၢ်ဟီသရၣ်တၢ်ထဲလဲၣ်ထဲလဲၣ် အခဲအံၤ ယသိၣ်လိတၢ်ထဲလဲၣ်ထဲလဲၣ်နာ်က့န့ၣ် ကွၢ်တၢ်လံာ်စီဆှံလီၤ. မ့ၢ်တဘၣ်ဒီးလံာ်စီဆှံ, လံာ်စီဆှံတဲ ကယဲၢ်ပှၤလၢအကတိၤကဘျံးကဘျၣ်တၢ်တဖၣ်န့ၣ် ကန့ၢ်ဘၣ်တၢ်အဂီၢ်လၢနိၣ်မ့ၣ်အူဒီးကးဒီး လံာ်စီဆှံတဲလီၤန့ၣ်, လံာ်စီဆှံတဲလီၤ, တမ့ၢ်ယတဲဘၣ်, လံာ်စီဆှံတဲလီၤ. လံာ်စီဆှံမ့ၢ်တဲန့ၣ်ဘၣ်လီၤ. မၤတကးဒံးဘၣ် လၢအဖီခိၣ်န့ၣ် တဲဝဲဒၣ်စီၤယိၤဟၣ်ကွဲးဃာ်နီၤ, တၢ်ဝဲအံၤမ့ၢ်ဝဲဒၣ်ယကလုၢ်ကထါ တၢ်မ့ၢ်တၢ်တီနီၤ. အဃိန့ၣ် ဝံသးစူၤကွၢ်မၤ ကွၢ်မၤနီၤ. ကစၢ်ယ့ၣ်ၡူးခရံာ်တဲဝဲဒၣ် ကျဲအံၤနီၤ, ပှၤလၢအထံၣ်ဒီးနုာ်ဝဲကၢ်နီၤ, တဘၣ်သ့စံးဆၣ်လီၤပသးဒံးနီၤ, သံကွၢ်က့ၤအီၤကစၢ်ယွၤလီၤတံၢ်လီၤဆဲးဒံးနီၤ. နာ်က့ပဆဲးလီၤပသးသ့မး, ပဆဲးလီၤပသးသ့မး, ပှၤလၢအမၤန့ၢ်တၢ်အုၣ်က့ၤခီၣ်က့ၤ စံးဆၣ်တဂၤတၢ်အိၣ်မူန့ၣ်နီၤ, တၢ်နမၤန့ၢ်ဂၤကစၢ်ယ့ၣ်ၡူးခရံာ်လံဝဲန့ၣ် တၢ်မနုၤကလိၣ်လဲၣ်, စံးဆၣ်လီၤနီၤ. တၢ်ဝဲဟံးဂီၤမူဒါ စံးဆၣ်, စံးဆၣ်တကိးဂၤနီတမံၤလၢၤဘၣ်နီၤ. နမ့ၢ်ကိးဒံးတၢ်ဒ်တၢ်လီၤဘၣ်ယိၣ်ကအိၣ်နီၤ. မ့ၢ်တဘၣ်ကွၢ်ကစၢ်ယွၤအကလုၢ်ကထါလၢပကၠဲးပကၠဲးတဂ့ၤနီၤ, ပကကွၢ်ဒၣ်ကစၢ်ယွၤအကလုၢ်ကထါဒ်သိးကစၢ်ယွၤတဲအသိးမးနီၤ. ကဲ ပကကွၢ်အသီတ slide န့ၣ်နီၤ, တၢ်ဂီၤဖိ မ့ၢ်ဒၣ်တၢ်ဂီၤဖိလီၤ, အအံၤဖိတခါဒု အဝဲအံၤလီၤ. ဝ့ၢ်ခိၣ်, ပှၤကနုာ်ဘၣ်အခွဲးအယာ်ဒ်ကၢ်, မူခိၣ်ဘီမိၢ်ဒု တုၤမီၤ, တုၤမီၤ, ဘၣ်ဆၣ်နကနုာ်ဘၣ်ဝ့ၢ်ခိၣ်အပူၤအခွဲးအယာ်ဒ် တန့ၢ်နါစိၤဘၣ်, ဒ်ပမၤလိတ့ၢ်မူကလီၤ, ကဘၣ်မ့ၢ်ဝဲဒၣ်ပှၤလၢ အဘၣ်ကွၢ်ဆၢၣ်မဲာ်တၢ်ဒ်လဲၣ်ဒ်လဲၣ်ဘၣ်ဆၣ် သးခုဝဲ မၤတကးဒံးဘၣ် ဃ့ကစၢ်ယွၤ အဲၣ်ဒိးတုၤဝဲအသီအသီသ့ၣ်တဖၣ်အံၤနီၤ. အဃိန့ၣ် တဘျီတဘျီယတဲမး, တမ့ၢ်လၢပဝံထိၣ်စုညါဒိၣ်ဒိၣ်အဃိဒီးပဘၣ်ဆိၣ်ဂ့ၤဘၣ်. ပသ့ၣ်ညါကစၢ်အတၢ်ဆိၣ်ဂ့ၤပှၤအါတလၢအဃိဒီး ပဃုဝံက့ၤထိၣ်စုညါလၢအဒိၣ်လီၤ. အဝဲကဘၣ်မ့ၢ်ဝဲဒၣ်ဒ်န့ၣ်လီၤနီၤ, ကစၢ်ယွၤအတၢ်ကတိၤန့ၣ်နီၤ. ကဲ ပကကွၢ်လၢအသီတ slide ဖိန့ၣ် အဝဲန့ၣ်န့ၣ် တၢ်ထံၣ် 16 အကတၢၢ်လီၤ. လီၣ်ဖျါ 21 ဆၢဖိ 9, ဒီးအဆၢဒိၣ် 22 အဆၢဖိ 5 အပူၤန့ၣ်လီၤ. အဝဲအံၤမ့ၢ်ဝဲဒၣ် အဆၢဖိ 9 န့ၣ် ပကကွၢ်, ဒီးကလူးအိၣ်ဝဲနွံဂၤအကျါ လၢအအိၣ်ဒီးလီခီနွံဖျၢၣ်ပှဲၤဝဲဒီး တၢ်ဖီၣ်ကတၢၢ်နွံမံၤတဂၤဟဲဝဲ, ဒီးကတိၤတၢ်ဒီးယၤဒီးစံးဝဲဒၣ်, ဟဲဃီၤတက့ၢ်. ယကဒုးနဲၣ်နၤလၢတလးမူးပိာ်မုၣ်အသိအမါန့ၣ်လီၤ. ဒီးစိာ်ထီၣ်ယၤလၢသးအပူၤဆူကစၢၢ်ဖးဒိၣ်ဖးထီအလိၤ, ဒီးဒုးနဲၣ်ယၤလၢဝ့ၢ်ယရူၤၡလ့ၣ်, ဟဲလီၤလၢယွၤအိၣ်လၢမူခိၣ်, အိၣ်ဝဲဒီးယွၤအလၤကပီၤ, ဒီးအတၢ်ကပီၤလီၤဂာ်လၢတၢ်မျၢ်လၢအလုၢ်ဒိၣ်ပှ့ၤဒိၣ်ကတၢၢ်, မၤအသးဒ်နကၤသွဲး ဒ်တၢ်မျၢ်လၢအဆှံဝဲဒ်လၢၢ်ဖျါကလၤအသိးန့ၣ်လီၤ. ဒီးအိၣ်ဒီးအခိၣ်ဒူဖးဒိၣ်, ဒီးဖးထီ, ဒီးအတြဲၤအိၣ်ဝဲဒၣ် 12 ဘ့ၣ်, ဒီးကလူး 12 ဂၤအိၣ်လၢတြၢၤခီၣ်ထံး, ဒီးတၢ်အမံၤကွဲးအသးလၢအလိၤလၢအမ့ၢ် ပှၤအံၣ်စရ့လးဖိ 12 ဒူၣ်အမံၤလီၤ. ဒီးတြၢၤအိၣ်ဝဲလၢမုၢ်ထီၣ်တခီသၢဘ့ၣ်, တြၢၤအိၣ်ဝဲလၢကလံၤစိးတခီသၢဘ့ၣ်, ဒီးတြၢၤအိၣ်လၢကလံၤထံးတခီသၢဘ့ၣ်, ဒီးတြၢၤအိၣ်လၢမုၢ်နုာ်တခီသၢဘ့ၣ်လီၤ. ဒီးဝ့ၢ်အခိၣ်ဒူန့ၣ် အိၣ်ဒီးအခီၣ်ထံး 12 တီၤ, ဒီးသိဖိအပှၤတၢ်မၢဖိ 12 ဂၤအမံၤအိၣ်လၢအလိၤလီၤ. ပကကွၢ်ဒီးတၢ်ဂီၤဖိတစဲးနီၤ, တၢ်ဂီၤဖိတ slide န့ၣ် ပကထံၣ်ဘၣ်ဝဲဒၣ် တၢ်ဒုးထံၣ်အီၤ, တၢ်ဒုးထံၣ်အီၤဝဲအံၤန့ၣ် လၢပဂီၢ်လီၤ, လၢပကလဲၤဘၣ်, ပကလဲၤဘၣ်, ပကလဲၤဘၣ် လၢဝ့ၢ်ဝဲန့ၣ်လီၤ. ပကဆဲးဖးက့ၤအဂ့ၢ်ဖိနီၤ, လၢအသီတ slide ပူၤန့ၣ် အဂ့ၢ်ဖိသ့ၣ်တဖၣ်န့ၣ် အိၣ်ဝဲဒၣ် အဆၢဖိ 15 န့ၣ်, ဒီးပှၤလၢအကတိၤတၢ်ဒီးယၤ အိၣ်ဒီးနီၣ်ထိၣ်ထူတဘိ ဒ်သိးအကထိၣ်ဝ့ၢ်ဒီးအတြၢၤဒီးအခိၣ်ဒူ, မူခိၣ်အဘီအမုၢ်, မူခိၣ်အဘီအမုၢ်အကိးညါပူၤအဝ့ၢ်ခိၣ် လၢအမ့ၢ်ဝဲဒၣ်ဝ့ၢ်ယရူၤၡလ့ၣ် မူခိၣ်အဘီအမုၢ်ပလဲၤနုာ်န့ၣ် အပူၤအိၣ်ဒၣ်တပူၤလီၤ. ပလဲၤနုာ်သ့ဒၣ်ခီဖျိလၢပှၤလၢအစူၢ်က့ၤနာ်က့ၤတၢ် လၢခရံာ်အသွံၣ် ပသ့စီပသးအဃိ, လၢပနာ်ခရံာ်အဃိလီၤ. ဘၣ်ဆၣ်လၢမူခိၣ်အဘီအမုၢ်အကိးညါပူၤအဝ့ၢ်ခိၣ်လၢအမ့ၢ်ဝ့ၢ်ယရူၤၡလ့ၣ် ပဲတြီဝဲဒၣ် 12 ဘ့ၣ်, ပကလဲၤနုာ်အီၤအခွဲးဒ်တမ့ၢ်တၢ်ညီဘၣ်. ဖဲပအိၣ်မူဒံးအခါ တၢ်ခွဲးတၢ်ယာ်အိၣ်ဒီးပှၤ, ပဃုမၤလိကစၢ်ယွၤအကလုၢ်ကထါ, ပဃ့သးစီဆှံကမၤစၢၤပှၤ ဒီးပမၤဝဲဒၣ်သ့. ဒီး 15 န့ၣ်တဲဝဲဒၣ် ပှၤလၢအကတိၤတၢ်ဒီးအတြဲၤလၢအခိၣ်ဒူလီၤ. 16, ဒီးဝ့ၢ်အိၣ်ဝဲဒၣ်လွံၢ်ခီ, ဒီးအထီ, ဒီးအဒီၣ်ဃီ အိၣ်ဝဲတုၤသိးသိးလီၤ. ဒီးအထိၣ်ဝ့ၢ်လၢနီၣ်ထိၣ်ဘိ, ဒီးအထီ, ဒီးအဒီၣ်ဃီ, ဒီးအကစီၣ်ထီၣ်မ့ၢ်စတးဒ်အုၣ်တကလး 2000 ဒ်သိးသိးလီၤ. ဒီးအိၣ်ဝဲလၢအခိၣ်ဒူ, ဒီးမ့ၢ်အပျၢ် 144 ပျၢ်, ဒီးအပျၢ်မ့ၢ်ပှၤကညီအပျၢ်, ဒ်ပစံးတၢ်အသိးကလူးန့ၢ်အပျၢ်လီၤ. ဒီးအခိၣ်ဒူန့ၣ် သူၣ်ထီၣ်ဝဲလၢတၢ်မျၢ်နကၤသွဲး, ဒီးဝ့ၢ်န့ၣ်မ့ၢ်ထူအစီ, ဒီးလီၤဂာ်လၢယွၤခးစီဆှံဝဲအသိးလီၤ. ဒီးဝ့ၢ်ခိၣ်ဒူအခီၣ်ထံးတဖၣ် အိၣ်ကယၢသးလၢတၢ်မျၢ်ကလုာ်ကလုာ်လီၤ. အခီၣ်ဆိကတၢၢ်တတီၤမ့ၢ်ဝဲဒၣ်တၢ်မျၢ်နကၤသွဲး, ခံတီၤတတီၤမ့ၢ်ဝဲဒၣ်တၢ်မျၢ်နံၤလၢ်, သၢတီၤတတီၤမ့ၢ်ဝဲဒၣ်မဟုယၤဝါ, လွံၢ်တီၤတတီၤမ့ၢ်ဝဲဒၣ်တၢ်မျၢ်မၠး, ဒီးပကကွၢ်အဂီၤဖိဖံတဂီၤ, အခါဒ်မ့ၢ်ဒၣ်အဂီၤလီၤ, မ့ၢ်ဒၣ်ပှၤတ့ဃာ်ဒၣ်တၢ်အဂီၤလီၤ. အ foundation အဂီၤဖိလၢဝ့ၢ်ဝဲန့ၣ်လီၤနီၤ. ကဲ ပကဆဲးဖးဒီး ဖဲအသီတဆၢန့ၣ်, ယဲၢ်တီၤတတီၤမ့ၢ်မဟုယၤတိၢ်အသး, ဃုတီၤတတီၤမ့ၢ်မဟုယၤဂီၤ, နွံတီၤတတီၤမ့ၢ်တၢ်မျၢ်ဘီလါ, ဃိးတီၤတတီၤမ့ၢ်တၢ်မျၢ်လါဟ့, ခွံတီၤတတီၤမ့ၢ်တၢ်မျၢ်ဘီအုၣ်သပၤယၤ, ဒီး 10 တီၤတတီၤမ့ၢ်တၢ်မျၢ်ဘီဟ့, 11 တီၤတတီၤမ့ၢ်တၢ်မျၢ်လါဂီၤ, 12 တီၤတတီၤမ့ၢ်တၢ်မျၢ်သဖီဖီလီၤ. တထံၣ်ဘူးဘၣ်, ယတထံၣ်ဘူးဘၣ် တၢ်သ့ၣ်တဖၣ်အံၤ, ယတသ့ၣ်ညါစ့ၢ်ကီးဘၣ်. ယလဲၤသိၣ်လိတၢ်လၢ မိုးကုတ် အခါ ယသံကွၢ်ပှၤခူၣ်လၢာ် တီဝဲတဘၣ်စ့ၢ်ကီးဘၣ်, အဝဲသ့ၣ်နာ်က့ဝဲဒၣ်ခူၣ်လၢာ်အီၤလီၤ, တနၢ်ပၢၢ်ဝဲစ့ၢ်ကီးဘၣ်, တၢ်လၢယဖးအီၤဒီး တၢ်တနၢ်ဟူဘူးဘၣ်. ဆိုတော့ အဝဲသ့ၣ်ခူၣ်လၢာ်မးတသ့ၣ်ညါဝဲ, ပဝဲဒ်ပတသ့ၣ်ညါဘၣ်. သ့ၣ်ညါအံၤတသ့ၣ်ညါအံၤတၢ်အကါဒိၣ်ဘၣ်. လီၤတံၢ်ကစၢ်ခရံာ်ကတဲာ်ကတီၤန့ၢ်ပှၤ, ပမ့ၢ်နာ်အီၤ ပကလဲၤမၤန့ၢ် ပကထံၣ်အီၤလီၤနီၤ. အဝဲအံၤမ့ၢ်ဝဲဒၣ်ပတၢ်မုၢ်လၢ်ဖးဒိၣ်လီၤနီၤ. ဒီးလၢအဆၢဖိ 21 န့ၣ်တဲဝဲဒၣ်, ဒီးတြဲၤ 12 ဘ့ၣ်န့ၣ် မ့ၢ်တၢ်မျၢ်ပလဲ 12 ဘ့ၣ်, တြဲၤတဘ့ၣ် တၢ်မျၢ်ပလဲတဘ့ၣ်, တြဲၤတဘ့ၣ် တၢ်မျၢ်ပလဲတဘ့ၣ်လီၤ. ဒီး ဝ့ၢ်အကျဲန့ၣ် မ့ၢ်ထူအစီဒ်ယွၤခးစိဖျါကလာ်အသိးန့ၣ်လီၤ. အတၢ်အဂုၤအဂၤအံၤန့ၣ် မၤပသ့ဝဲလၢလၢၢ်, လၢတၢ်ဖးလၢ်န့ၣ် မၤဝဲလၢလၢၢ်အမျိုးမျိုးအပတီၢ်ပတီၢ်, ဒီးလၢတြၢၤန့ၣ် ဘၣ်မနုၤမၤဝဲလၢ ပလဲလဲၣ်. တၢ်လၢပလဲခီပညီန့ၣ် ပကမၤန့ၢ်ပလဲတဖျၢၣ်အဂီၢ်န့ၣ် ချိၣ်ကဘၣ်တူၢ်သံသး, ကဘၣ်တူၢ်သံအသး. အခီပညီ တၢ်နုာ်လီၤအဝဲအံၤအဂီၢ်န့ၣ် တၢ်တူၢ်သံအသးအိၣ်အဃိ, အဃိန့ၣ်မၤဝဲလၢပလဲ. ဒီးယထံၣ်ဘၣ်တၢ်လုၢ်ဟံၣ်လၢအပူၤ, အဂ့ၢ်ဒ်အံၤ, ကစၢ်ယွၤလၢအသ့တၢ်လၢာ်, ဒီးသိဖိန့ၣ်မ့ၢ်အတၢ်လုၢ်ဟံၣ်လီၤ. ဒီးမုၢ်မ့ၢ်ဂ့ၤ လါမ့ၢ်ဂ့ၤ ကပီၤထီၣ်လၢဝ့ၢ်ပူၤအလီၢ်တအိၣ်ဘၣ်. အဂ့ၢ်ဒ်အံၤ, ယွၤလၤကပီၤန့ၣ် ကပီၤထီၣ်န့ၢ်အီၤဒီး အမ့ၣ်အူဒၢန့ၣ်မ့ၢ်ဝဲဒၣ်သိဖိလီၤ. ကစၢ်ခရံာ်န့ၣ်မ့ၢ်ဝဲဒၣ်တၢ်ကပီၤလီၤ. ဒီးပှၤကလုာ်တဖၣ်ကလဲၤတၢ်လၢအတၢ်ကပီၤအကျါ, ဒီးဟီၣ်ခိၣ်အစီၤပၤတဖၣ်ဟဲစိာ်အလၤကပီၤဆူအပူၤလီၤ. ဒီးတြၢၤတကးတံာ်ဃာ်ဘၣ်အသးလၢမုၢ်ဆါခီဘၣ်. အဂ့ၢ်ဒ်အံၤ, ဖဲန့ၣ်မုၢ်နၤတအိၣ်ဘၣ်ဝဲဘၣ်. ဒီးကဟဲစိာ်ဝဲပှၤကလုာ်ကလုာ်အလၤကပီၤ, ဒီးအတၢ်ယူးတၢ်ယီၣ်ဆူအပူၤလီၤ. ဒီးတၢ်တကဆှီဘၣ်, ဒီးတၢ်လၢအမၤတၢ်သးဘၣ်အၢဒီးတၢ်ကတိၤကဘျံးကဘျၣ်န့ၣ် တလဲၤနုာ်ဘၣ်ဝဲနီတမံၤဘၣ်. ကလဲၤနုာ်ထဲပှၤလၢအမံၤကွဲးအသးလၢ သိဖိအလံာ်မူတဖၣ်အပူၤန့ၣ်လီၤ. သိဖိအလံာ်မူ, သိဖိအလံာ်မူဝဲအံၤန့ၣ် special. သိဖိအလံာ်မူဝဲအံၤတအိၣ်လၢကလူးအစုပူၤဘၣ်, အိၣ်လၢကစၢ်ယ့ၣ်ၡူးခရံာ်အယီၢ်တကိးအကိးညါပူၤနီၤ, special, special ဝဲအံၤန့ၣ် မၤထူရၤသ့ၣ်တဖၣ်အဂီၢ်နီၤ, မ့ၢ်ဝဲဒၣ်တၢ်ခွဲးတၢ်ယာ်ဖးဒိၣ်လီၤနီၤ. အဝဲအံၤပကကွၢ်ဒီးတၢ်ဂီၤဖိတခါ အသီတခါနီၤ, အဝဲအံၤဒုးမ့ၢ်ဒၣ်တၢ်ဒိလီၤအီၤ, တၢ်ဒိလီၤအီၤလၢ တၢ်ဂီၤဖိလီၤ. တၢ်ဂီၤဖိဝဲအံၤန့ၣ် တမ့ၢ်တၢ်နီၢ်ကီၢ်ဘၣ်, မ့ၢ်ဒၣ်တၢ်ဂီၤလီၤ. ဘၣ်ဆၣ်သနာ်က့ဒီး ဒ်မ့ၢ်ကထိၣ်ဝဲဒၣ်တၢ်အထိၣ်သ့ၣ်တဖၣ်အသိးဒီး ပှၤထိၣ်ဒီး မ့ၢ်ဒၣ်ပှၤတ့လီၤလီၤနီၤ. ပကကွၢ်ဒီးအသီတ slide န့ၣ် ပကထံၣ်ဘၣ်လၢၢ်, လၢၢ်သ့ၣ်တဖၣ်အံၤနီၤ, လၢၢ်သ့ၣ်တဖၣ်အံၤန့ၣ် မ့ၢ်ဝဲဒၣ်လၢၢ်မ့ၢ်ကလၢပကိးဒီးအမံၤသ့ၣ်တဖၣ် အန့ၣ် နာ်က့န့ၣ် အိၣ်ဒၣ်ပထံၣ်ဘၣ်လၢတၢ်ဂီၤလီၤ. ပမၤန့ၢ်လၢတၢ်ဂီၤဒီးပတီၢ်ဒီးလီၤ. တမ့ၢ်လၢပသ့ၣ်ညါဘၣ်, တမ့ၢ်လၢနၢ်ပၢၢ်လၢၢ်အဃိဘၣ်. တဲဝဲလၢလၢၢ်ဒီးလၢၢ်လီၤ. ပှၤအိးထီၣ်အခီပညီအိၣ်အမျိုးမျိုးစ့ၢ်ကီးလီၤနီၤ. လၢၢ်ဝဲအံၤန့ၣ် ဘၣ်မနုၤလၢၢ်ဝဲအံၤဒီး မ့ၢ်တဲဝဲန့ၣ်ဒ်ကလဲၤဖးယံၤဖးထီဒီးနီၤ, ဖးဘၣ်လံာ်အဘ့ၣ်ဘ့ၣ်လီၤန့ၣ် ဘၣ်ဆၣ်သနာ်က့န့ၣ် လၢၢ်ဒီးလၢၢ်လီၤ. ပနၢ်ပၢၢ်သ့လီၤ. လီၤလီၤဆီဆီဒ်ပကနၢ်ပၢၢ်တၢ်တခါလၢကစၢ်ယွၤမၤတၢ်န့ၣ် မ့ၢ်တၢ်လီၤလးလီၤမးနီၤ. ကဲ ပကလဲၤအီၤဒီးလၢအသီတ slide ဖိန့ၣ် ဒီးဒုးနဲၣ်ယၤလၢထံမူကျိဆှံဝဲဒ်လၢၢ်ဖျါကလာ်အသိး ဟဲထီၣ်လၢယွၤဒီးသိဖိအလီၢ်ပစိာ်အပူၤလီၤ. ဒီးလၢအကျဲအသးကံၢ်ပူၤ, ဒီးလၢထံကျိဝၣ်ယၢ်ခီန့ၣ်, အိၣ်ဒီးသ့ၣ်တၢ်မူလၢအသၣ်ထီၣ်တၢ်သၣ် 12 ကလုာ်, ဒီးသၣ်ထီၣ်ဝဲတလါတဘျီ တလါတဘျီ, ဒီးသ့ၣ်အလၣ်န့ၣ် မ့ၢ်လၢတၢ်မၤဘျါက့ၤပှၤကလုာ်ကလုာ်အဂီၢ်လီၤ. ဒီးတၢ်ဆိၣ်အၢတအိၣ်လၢၤဘၣ်နီတမံၤဘၣ်. ဒီးယွၤအသိဖိအလီၢ်ပစိာ်ကအိၣ်လၢအပူၤ, ဒီးအခ့အပှၤကမၤအတၢ်လီၤ. ဒီးအဝဲသ့ၣ်ကထံၣ်ဘၣ်အမဲာ်, ဒီးအမံၤကအိၣ်လၢအမဲာ်တူၢ်ခိၣ်လီၤ. ဒီးမုၢ်နၤတအိၣ်လၢၤဘၣ်. ဒီးမ့ၣ်အူဒၢအကပီၤ, ဒီးမုၢ်အကပီၤန့ၣ် မၤဝဲအလီၢ်တအိၣ်လၢၤဘၣ်. အဂ့ၢ်ဒ်အံၤ, ကစၢ်ယွၤ ကမၤကပီၤထီၣ်တၢ်လၢအဝဲသ့ၣ်အဂီၢ်, ဒီးအဝဲသ့ၣ်ကပၢတၢ်အစိၤစိၤဃၣ်ဃၣ်လီၤ. ဒီးပကကွၢ်အဂီၤဖိနီၤ, လၢ slide မ့ၢ်ဒၣ်တၢ်ဂီၤဖိလီၤ. အဝဲအံၤန့ၣ် တၢ်ပမ့ၢ် ကစၢ်ယွၤမ့ၢ်အိးဟူဒီးပသးအမဲာ်, ဒီးပမ့ၢ်ထံၣ်တၢ်ဝဲအံၤဒ်န့ၣ် ဒ်ယတဲတ့ၢ်အသိးလီၤ. စိတ်ကူးယဉ်ကွၢ်, တမ့ၢ်လၢစိတ်ကူးယဉ်ဘၣ်န့ၣ် ဆိကမိၣ်ကွၢ်တၢ်ဂ့ၢ်ဖိဝဲအံၤ, ဆိကမိၣ်, တၢ်လၢပှၤကညီန့ၣ် နအိၣ်ဒီးပှၤတဂၤန့ၣ်ယံာ်ယံာ်ဘီန့ၣ် နသ့ၣ်ညါပှၤအဂ့ၢ်လီၤ. ဝဲနအိၣ်ကွၢ်ဒီးကစၢ်ယွၤယံာ်ယံာ်, နအိၣ်ကွၢ်ဒီးကစၢ်ယွၤယံာ်ယံာ်, တၢ်ဒုးနၢ်ပၢၢ်နၤ, တၢ်ဒုးထံၣ်နၤ, တၢ်ဒုးသ့ၣ်ညါနၤ, တုၤဒၣ်လဲာ်နတသးလီလၢဟီၣ်ခိၣ်လၢၤဘၣ် ကယီကယီန့ၣ်နီၤ. ဘၣ်ဆၣ် ဟီၣ်ခိၣ်ဒ်နဘၣ်မၤတၢ် နဘၣ်အိၣ်, ဘၣ်မနုၤအဃိလဲၣ် လၢတၢ်သးခုကစီၣ်, ကစၢ်ယွၤတ့လီၤနၤကဒဲကး, ထၢနုာ်ဃာ်လီၤန့ၢ်ဝဲနၤ, နတၢ်ထူးတၢ်တီၤသ့ၣ်တဖၣ် လၢလၢပှဲၤပှဲၤလံ လၢနကမၤတၢ်သးခုကစီၣ် တဂၤလၢအလီၢ် တဂၤလၢအသနၢၣ်ဒၣ်ဝဲန့ၣ်နီၤ. အဃိန့ၣ် ပတၢ်မုၢ်လၢ်ဒ်မ့ၢ်ဒၣ် တၢ်မၤလိလၢတဟါညါအံၤအဖီခိၣ်လီၤ. ဘၣ်ဆၣ်ပတၢ်မၤတဝံၤဒံးလၢဟီၣ်ခိၣ်ခါနာ်က့န့ၣ် ပကဘၣ်မၤအီၤလံာ်တုၤလံာ်တီၤလီၤနီၤ. တုၤပကဲကစၢ်ယွၤအဖိခွါ ပကဘၣ်မၤတၢ်ဆူၣ်န့ၢ်ပှၤအဂၤနီၤ. တမ့ၢ်လၢ မၤတၢ်တမုာ်အဃိ ပစိာ်ဒီးလံာ်စီဆှံတဘ့ၣ်ဒီးဖးဘၣ်နီၤ. ပကဘၣ်ဖးလံာ်စီဆှံလၢပဖိပမါမံအခါတသ့ၣ်ညါအခါ, ပဖိပမါအမူဒါန့ၣ် ပဘၣ်မၤလၢပှဲၤအီၤလီၤနီၤ. တၢ်န့ၣ်တဘၣ်ဆိကမိၣ်ကမၣ်တဂ့ၤနီၤ. တမ့ၢ်လၢအန့ၣ်ဘၣ်, နဖိနမါအန့ၣ် နမၤတၢ်တမုာ်အဃိ နဟံးအီၤလံာ်စီဆှံ နဖး, နဖး နမၤလၢာ်နီၤ တမ့ၢ်အဆင်တပြေဘၣ်နီၤ. လၢကစၢ်ယွၤ, နတဲလၢကစၢ်ယွၤအိၣ်ဒီးနၤန့ၣ် နဟံၣ်ဖိဃီဖိကွၢ်နၤလီၤအဲၣ်, နတဲလၢကစၢ်ယွၤအိၣ်ဒီးနၤ နဟံၣ်ဖိဃီဖိကွၢ်နၤတလီၤအဲၣ် အပူၤတကးဒံးဘၣ်. အဝဲန့ၣ်မ့ၢ်ဝဲဒၣ်ကစၢ်ယွၤအတၢ်မၤ, လၢပှၤမံပှၤဂဲၤအခါန့ၣ် ဂဲၤဆၢထၢၣ် ဟ့ၣ်တၢ်ဆၢထၢၣ်လၢကစၢ်ယွၤ, ကစၢ်ယွၤကမၤစၢၤနၤလီၤလီၤဆီဆီ, လီၤဆီ လီၤဆီ, မၤကွၢ်မးနသ့ၣ်ညါလီၤနီၤ. နမ့ၢ်တမၤကွၢ်န့ၣ် နတသ့ၣ်ညါဘၣ်. ပမ့ၢ်အုၣ်ပသးဒီး တၢ်အုၣ်သးဒုးအါကံလီၤ, တအဲၣ်ဒိးအုၣ်လၢသးလၢၤဘၣ်, အိၣ်မျိုးမျိုးလီၤနီၤ. လိၣ်ဒၣ်လၢနနာ်, လိၣ်ဒၣ်လၢနနာ်, မ့ၢ်နနာ်ထဲလဲၣ်, နနာ်ထဲလဲၣ်, လိၣ်ဒၣ်လၢနနာ်အဖီခိၣ်လီၤ. နမ့ၢ်နာ်လၢနမံပၢၢ်ထီၣ်ဂီၤခီ, နဖၢသးဝံၤ နလဲၤဆ့ၣ်နီၤလၢနစပွဲအဖီခိၣ် တၢ်မနုၤမးမနုၤနာ်က့န့ၣ်, စံးဘျုးကစၢ်ယွၤအဘျုး, စံးဘျုးကစၢ်ယွၤ, ကစၢ်ယွၤ စံးဘျုးနၤ, အခဲအံၤ နဆှၢလီၤန့ၢ်ယၤ ရှမ်းခေါက်ဆွဲ coffee လၢလၢပှဲၤပှဲၤ, တၢ်မနုၤမးတအိၣ်ဘၣ်နီၤ. နမ့ၢ်နာ်နီၤ မၤကွၢ်ဟဲတုၤ, တၢ်နာ်လီၤ, တၢ်နာ်လီၤ, မ့ၢ်ကလဲၤထီတစဲးဧါ, တလိၣ်ဘၣ်, နာ်အံၤတနာ်အံၤဝဲပနာ်, ဘၣ်မနုၤလဲၣ်ပသဲသ့ၣ်အိၣ်, ပမၤကွၢ်, မ့ၢ်, မ့ၢ်, အဃိန့ၣ် ကစၢ်ယွၤ တၢ်နာ်န့ၣ် နဘၣ်နာ်ဆိလီၤ, နနာ်ဆိမး အဝဲ တၢ်ပိာ်ထီခံသ့ၣ်တဖၣ်န့ၣ် ကဟဲဝဲဒၣ်, အနံၤမး နစိတ်ချကစၢ်ယွၤဒိၣ်ထီၣ်ဒိၣ်ထီၣ်လီၤ. နသဲသ့ၣ်မ့ၢ်ဒိၣ် နတသဲစိတ်ချကစၢ်ယွၤဘၣ်နီၤ. တၢ်လၢကစၢ်ယွၤအဂ့ၢ်န့ၣ် မၤသးဒ်သိး ကသံၣ်သရၣ်လၢအကူစါတၢ်တဂၤန့ၣ်, ပှၤတဲလီၤ ကသံၣ်သရၣ်ဝဲအံၤ ကူစါတၢ်ဂ့ၤအါကံလီၤ. နဲဒ်နတလဲၤကူစါပူၤနသးလၢအအိၣ်ဘၣ်, နနၢ်ဟူပှၤတဲဒီးနဟးတဲလီၤ. မုၢ်တနံၤပှၤတဲအါထီၣ်လံ, ကသံၣ်သရၣ်တဂၤအံၤတဂ့ၤဘၣ်, လံၣ်အီၤလီအီၤတၢ်လီၤ, ကူစါတၢ်ဟါမၢ်, ဘၣ်န့ၣ် နဲနကတဲအါထီၣ်ဒ်သိးပှၤတဲလီၤ. ဘၣ်မနုၤလဲၣ်မး နတလဲၤကူစါပူၤနသးလၢအအိၣ်န့ၣ်, နမ့မ့ၢ်ပှၤတဂၤလၢလဲၤကူစါပူၤအသးလၢကသံၣ်သရၣ်ဝဲန့ၣ်အအိၣ်ဒီး နမ့မ့ၢ်ပှၤတဂၤလၢအဟါမၢ် နသ့ၣ်ညါလီၤနသးသပှၢ်ကတၢၢ်န့ၣ်, ပှၤမ့ၢ်တဲလၢကသံၣ်သရၣ်ဝဲန့ၣ်န့ၣ် လီတၢ်လီၤ, တမ့ၢ်ဘၣ်, ယနီၢ်ကစၢ်ဒၣ်ယဲ, ယလဲၤကူစါကွၢ်ယသး, ယဟါမၢ်ခဲအံၤနကွၢ်ယၤမး သက်သေ, ဒ်ပနာ်တၢ်န့ၣ် သက်သေကဘၣ်အိၣ်မး ပကကျၢၤ, တလိၣ်မတၤမးဟ့ၣ်ဂံၢ်ဟ့ၣ်ဘါဝဲအဃိ မၤသးခုကစီၣ်ဘၣ်. ကစၢ်ယွၤဟ့ၣ်ဂံၢ်ဟ့ၣ်ဘါဝဲအဃိ ပမၤတၢ်သးခုကစီၣ်. ကစၢ်ယွၤတ့လီၤပှၤလၢပကဟ့ၣ်ဂံၢ်ဟ့ၣ်ဘါပှၤအဂၤအဂီၢ်လီၤ. တမ့ၢ်လၢပှၤအဂၤကဟ့ၣ်ဂံၢ်ဟ့ၣ်ဘါပှၤအဂီၢ်ဘၣ်. အဝဲအံၤမ့ၢ်ဒၣ်လၢတၢ်နာ်, လၢတၢ်နာ်နီၤ. ကဲ ပကလဲၤကွၢ်အသီတ slide ဖိဒ်အဝဲန့ၣ် အချုပ်, အချုပ်, ကဲတုၤအချုပ်နီၤ. အဝဲအံၤဒ်သိးလီၣ်ဖျါပနၢ်ပၢၢ်အီၤကညီအဂီၢ်မးနီၤ, ဖဲအဝဲအံၤ slide ဖိဝဲန့ၣ်နီၤ, မ့ၢ်ဝဲဒၣ် တၢ်ဒုးလၢ ဗေဒင်ကြီးကာလ အမဲာ်ညါကတၢၢ်, ဒီးတၢ်ဒုးလၢ ဗေဒင်ကြီးကာလ အကတၢၢ်. တၢ်ဒုးလၢအမဲာ်ညါန့ၣ် မ့ၢ်ဝဲဒၣ် ဂီက မၤဂီက, ပှၤကညီကျိာ်ဒုးအိၣ် ဝံသးစူၤယၤနီၤ, ဝံသးစူၤယၤ, ယကွဲးတဘၣ်ဘၣ်အဃိ ယကွဲးလၢပယီၤကျိာ်လီၤနီၤ. ယကွဲးလၢပှၤကညီကျိာ်တဘၣ်ဘၣ်, ယမ့ၢ်ကွဲးတလီၤဘၣ်အဃိ ဝံသးစူၤယၤနီၤ, ယအဲၣ်ဒိးကွဲးကစီဒီနီၤ. အဝဲန့ၣ် ဂီက မၤဂီက စစ်ပွဲဝဲန့ၣ်န့ၣ်နီၤ, ပှၤလၢအကပာ်ထွဲ, ပှၤလၢအန့ၣ်န့ၣ်မ့ၢ်ဝဲဒၣ်ပှၤလၢထးခီနီၤ, ဒီးကျဲကဟဲလီၤအသးန့ၣ် လၢထးခီ, ဒီးအတၢ်တိာ်န့ၣ်လၢကမၤနၢၤဝဲဒၣ် အံၣ်စရ့လး, အံၣ်စရ့လး Palestine အဂီၢ်လီၤနီၤ. ဒီးပှၤလၢအကတီခိၣ်ရိၣ်မဲန့ၣ် ကမ့ၢ်ဝဲဒၣ် တူရကံ လၢအမ့ၢ်ဝဲဒၣ်တၢ်အိၣ်ဖှိၣ်နွံဖုလၢကစၢ်ယွၤ, ကစၢ်ခရံာ်လီၣ်ဖျါထီၣ်သးလၢစီၤယိၤဟၣ်ဒီးကွဲးဒီးန့ၣ် ဘၣ်မနုၤအဃိကွဲးလီၤန့ၢ်ဝဲလံာ်လၢတၢ်အိၣ်ဖှိၣ်နွံဖုလဲၣ်န့ၣ်, တၢ်အိၣ်ဖှိၣ်နွံဖုန့ၣ် ဂိၤဂၤမုၢ်တနံၤကမၤဟးဂီၤတၢ်ကမၤတံာ်တာ်ဒီးပှၤလၢအဝဲသ့ၣ်အကျါလီၤအဃိန့ၣ် ဟ့ၣ်လီၤဆိဝဲဒၣ်နီၤ. ဒီးကစၢ်ယွၤကမၤဟးဂီၤဒ်လဲၣ်န့ၣ် ကစၢ်ယွၤကမၤဟးဂီၤက့ၤဒၣ်လၢအဝဲသ့ၣ်အချင်းချင်းအ့ၣ်လိာ်တိလိာ်အသး, ဘၣ်ဆၣ်ဒီးအဝဲသ့ၣ်ကဟံးဝဲဒၣ် ငြိမ်းချမ်းရေး နွံနံၤဖဲန့ၣ်နီၤ. တၢ်လီၢ်တၢ်ကျဲန့ၣ်မ့ၢ်ဝဲဒၣ်လၢအံၣ်စရ့လးအလွံၢ်ပျ့ၤ, ဒီးတၢ်ဒုးကဲထီၣ်တစဲးဖိအဃိဒီးတၢ်သံဒုးကအိၣ်လီၤ, ဘၣ်ဆၣ်တၢ်ခူၣ်လီၤဘၣ်ဘၢအီၤ, ဒီးတၢ်ဒုးဝံၤအလီၢ်ခံအဆ့ၣ်န့ၣ်အီၤန့ၣ် ဗေဒင်ကြီးကာလ ကပိာ်ထွဲအခံ, လၢအံၤပၣ် အၤမ့းကဒိၣ်, အၤမ့းကဒိၣ်စစ်ပွဲန့ၣ် တၢ်မနုၤလဲၣ်, မတၤသ့ၣ်တဖၣ်ကပာ်န့ၣ် ဟီၣ်ခိၣ်ဒီဖျၢၣ်, ဟီၣ်ခိၣ်ဒီဖျၢၣ် ကဟဲဒုးတၢ်လၢဖဲလဲၣ်, လၢမုၢ်ထီၣ်မုၢ်နုာ်ကလံၤထံးကလံၤစိး အတၢ်တိာ်ပာ်န့ၣ်တၢ်မနုၤလဲၣ်, ကမၤနၢၤဘၣ်မနုၤလဲၣ်န့ၣ် ဖဲန့ၣ်အခါန့ၣ် ခီဖျိလၢဝံခံဂၤဟဲလီၤဟ့ၣ်တၢ်ကစီၣ်ဒီး ပှၤအံၣ်စရ့လးဖိ 144,000 န့ၣ် ဘၣ်တၢ်ဆိၣ်ဂ့ၤအီၤဖဲန့ၣ်န့ၣ် အစိကမီၤအမ့ၢ်ဟူတၢ်ဖျါဖဲန့ၣ်ဒီး အဝဲသ့ၣ်ဟီၣ်ခိၣ်ဒီဖျၢၣ်တစ့ၢ်နီၤဘၣ် ကဟဲဆ့ၣ်မူအပျး ပှၤလၢအတီခိၣ်ရိၣ်မဲဒၣ်ဒ်မ့ၢ်ဝဲဒၣ် Antichrist ဒီးကစၢ်ယွၤကမၤဟးဂီၤလၢ အဝဲအနးလၢအဟဲထီၣ်လၢအထးခိၣ် တၢ်လီၢ်န့ၣ်မ့ၢ်ဝဲဒၣ်လၢအၤမ့းကဒိၣ်. လၢအမ့ၢ်ဝဲဒၣ်လၢ အံၣ်စရ့လးထးခီ, ဒီးပှၤလၢအသံသ့ၣ်တဖၣ်န့ၣ် မ့ၢ်ကလၢပမၤလိတ့ၢ်အသိးလီၤ. ကလူးအဆၢထၢၣ်လၢမုၢ်တဂၤန့ၣ် ကိးဖှိၣ်ဝဲဒၣ်ထိၣ်သ့ၣ်တဖၣ်ဒီးကဘၣ်ဟဲအီၤအညၣ်, ဒီးတၢ်ဒုးဝဲန့ၣ်ဝံၤအလီၢ်ခံအီၤန့ၣ် မ့ၢ်ကတၢ်ကပိာ်ထီၣ်အခံလၢ ဘၣ်ဃးဒီး အနံၣ် 1000 တၢ်စံၣ်ညီၣ်နံၣ်သ့ၣ်တဖၣ်နီၤ. အဖံအကပၤယပာ်ဃာ် လံာ်စီဆှံအဆၢသ့ၣ်တဖၣ် က့ၤကွၢ်ဖးက့ၤအီၤသ့နီၤ. အသီအဆၢဖိတခါန့ၣ် ကမ့ၢ်ဝဲဒၣ်လၢ အန့ၣ်လီၤ. ဘၣ်ဃးဒီးတၢ်အိၣ်ဖှိၣ်နွံဖု, ဘၣ်ဃးဒီးတၢ်အိၣ်ဖှိၣ်နွံဖုန့ၣ် တၢ်အိၣ်ဖှိၣ်အမံၤ, ဒီးပှၤဟ့ၣ်တၢ်, ပှၤကွဲးန့ၢ်လံာ်အတၢ်စိတၢ်ကမီၤ, ဒီးတၢ်ကတိၤစံးဘျုး, ဒီးထံၣ်ဝဲဒၣ်အတၢ်ကမၣ်, ဒီးကပီၢ်ယၢ်လီၤက့ၤသး တပီၢ်ယၢ်လီၤက့ၤသး အလံာ်စီဆှံအဆၢဖိသ့ၣ်တဖၣ်နီၤ. အဆိဝဲအံၤ ပမၤမ့ၢ်န့ၢ်န့ၣ် လီၣ်ဖျါဒီဘ့ၣ်န့ၣ် လီၤတဲာ်ပထံၣ်အီၤ ပထံၣ်အီၤ မြင်ကွင်းကျယ် သ့ဝဲဒၣ်လီၤနီၤ. ဒ်န့ၣ်အသိးလီၤ ပကကွၢ်ဒီးအသီတ slide ဖိန့ၣ် ဘၣ်ဃးဒီး တၢ်ဆၢပနီၣ်နွံခါအဂ့ၢ်, ဒီးဘၣ်ဃးဒီးကွဲၤနွံဖျၢၣ်အဂ့ၢ်, ဒီးဘၣ်ဃးဒီးတၢ်သးထီၣ်အလီခီနွံဖျၢၣ်အဂ့ၢ်နီၤ. အဆိအဆိဖိဖဲလီၤနီၤ. တၢ်ပနီၣ်တၢကသ့ၣ်ဝါ, တၢ်ပနီၣ်ခံကသ့ၣ်ဂီၤ, တၢ်ပနီၣ်သၢကသ့ၣ်အသူ, တၢ်ပနီၣ်လွံၢ်ကသ့ၣ်လၢအလါဃး, ဒီးတၢ်ပနီၣ်ယဲၢ်န့ၣ် မၤထူရၤအသးသမူ, တၢ်ပနီၣ်ဃုန့ၣ် တၢ်အၢတၢ်သီအကတီၢ်, ဒီးတၢ်ပနီၣ်နွံတဘျီဃီန့ၣ် တၢ်စံၣ်ညီၣ်, တၢ်ခဲလၢာ်အိၣ်လၢကစၢ်ယ့ၣ်ၡူးခရံာ်အစုပူၤလီၤ. ကစၢ်ယ့ၣ်ၡူးခရံာ်မ့ၢ်တဟ့ၣ်တၢ်ပျဲ တၢ်ကဲထီၣ်အသးမနုၤမးတသ့ဘၣ်. မ့ၢ်လၢကစၢ်ယ့ၣ်ၡူးခရံာ်ဟ့ၣ်တၢ်ပျဲန့ၣ် အဝဲကဒီသဒၢပှၤန့ၣ် အိၣ်လၢပကပၤဒီးဟံးမူဒါလီၤ. အဃိန့ၣ်တလိၣ်လၢပပျံၤတၢ်နီတမံၤဘၣ်နီၤ. အဃိန့ၣ် တဟါညါအံၤ ပကကွၢ်က့ၤ တၢ်ဂီၤဖိတခါ, တၢ်ဂီၤဖိသီတခါအံၤန့ၣ် မ့ၢ်ဝဲဒၣ် မၤကပမၤလိတ့ၢ်လီၤ. တုၤကစၢ်ယွၤကိးက့ၤတၢ်အိၣ်ဖှိၣ်ဝံၤအလီၢ်ခံဘီန့ၣ် ကအိၣ်ဝဲဒၣ်တၢ်အၢၣ်လီၤနွံနံၣ်, တၢ်အၢၣ်လီၤနွံနံၣ်ဘၣ်ဆၣ် သၢနံၣ်တခီပှဲၤဒီးဝဲန့ၣ် မၤဟးဂီၤတၢ်အၢၣ်လီၤ, ဒီးတၢ်လၢအသးလၢအထီဒါ သးအၢလၢအထီဒါခရံာ်န့ၣ် ကတဲလီၤအသးလၢကစၢ်ယွၤဒီးကမၤတၢ်စိတၢ်ကမီၤသ့ၣ်တဖၣ်မ့ၢ်ဝံၤဒီး ကွဲၤအကတၢၢ်နွံဖျၢၣ်တဖျၢၣ်အုလီၤအသးဒီး ယွၤတၢ်သးဒိၣ်လီခီကပိာ်လီၤအခံဒီး တၢ်ဟးဂီၤစိၤစိၤဃၣ်ဃၣ်လီၤနီၤ. မ့ၢ်ဝံၤဘီန့ၣ် ပကကွၢ်က့ၤ တၢ်ဂီၤဖိတခါ အဝဲအံၤလီၤ. လီၣ်ဖျါန့ၣ်အဲၣ်ဒိးတဲဝဲဒၣ် ကစၢ်ယ့ၣ်ၡူးခရံာ်ဟဲမၤန့ၢ်ပှၤတၢ်ဝံၤလံ, ကတဲာ်ကတီၤဃာ်န့ၢ်ပှၤတၢ်သ့ၣ်တဖၣ်ဝံၤလံ. အဃိန့ၣ် ယိၤဟၣ်အဆၢဒိၣ် 3 အဆၢဖိ 6 န့ၣ် ယနၢ်ပၢၢ်လၢပရူးအီၤဘၣ်ကိးဂၤဒဲးလီၤ. ဘၣ်ဆၣ်ပနၢ်ပၢၢ်အခီပညီကစီဒီဧါ. ကစၢ်ယွၤအတၢ်အဲၣ်ပှၤ ပှ့ၤက့ၤပှၤ အုၣ်က့ၤခီၣ်က့ၤပှၤဒ်လဲၣ်ဒ်လဲၣ်န့ၣ် မ့ၢ်ပသ့ၣ်ညါကစီဒီဧါ. လၢတၢ်ဝဲအံၤအဂီၢ် ကစၢ်ယွၤလိၣ်ဘၣ်တၢ်လၢပအိၣ်ထဲတခါန့ၣ် ပကကွၢ် slide ဖိအကတၢၢ်တခါလီၤ. Slide ဖိအကတၢၢ်တခါလီၤ. မ့ၢ်ဝဲဒၣ် တၢ်ပီၢ်ယၢ်လီၤက့ၤသး, တၢ်ပီၢ်ယၢ်လီၤက့ၤသးစံးတၢ်န့ၣ် တဘျီအိၣ်လၢမုၣ်ကီၤလံၢ်အလီၢ်ဒီးမၤမုၣ်ကီၤလံၢ်အတၢ်မၤဒီး အခဲအံၤဟဲက့ၤလၢကစၢ်အခီၣ်ထံးဒီး ဒိကနၣ်ကစၢ်ကလုၢ်, အဝဲအံၤတၢ်ပီၢ်ယၢ်လီၤက့ၤသးနီၤ. နတဲလၢနပီၢ်ယၢ်လီၤက့ၤသးလံဒီး နအိၣ်ဒံးလၢမုၣ်ကီၤလံၢ်ပူၤဒီးနမၤ ယဆိကမိၣ်တမ့ၢ်ဘၣ်နီၤ, ယတၢ်ဆိကမိၣ်လီၤနီၤ, နခါနီၤ. ဘၣ်မနုၤ ဖိသဒါလၢလံာ်လူၤကၣ်အပူၤ တဲဝဲလၢပီၢ်ယၢ်လီၤက့ၤသး, ပီၢ်ယၢ်လီၤက့ၤသးအခီပညီဒ်လဲၣ်, ပာ်တ့ၢ်ကွံာ်ဝဲဒၣ်လီၢ်ကျဲဖဲန့ၣ်ဒီး ဟဲက့ၤဝဲဒၣ်လၢအပၢ်လၢအအိၣ်ဖျဲၣ်အီၤအအိၣ်. တနံၤညါအံၤလၢ ပကပာ်တ့ၢ်ကွံာ်မုၣ်ကီၤလံၢ်အတၢ်ဖံးတၢ်မၤသ့ၣ်တဖၣ်ဒီး ပဟဲက့ၤဆူကစၢ်ယွၤအအိၣ်. တၢ်ဂီၤဖိအဝဲအံၤလၢ တုၤဆူကစၢ်အခီၣ်ထံးဒီး ဒိကနၣ်ကစၢ်အကလုၢ်စံးတၢ်အံၤန့ၣ် မ့ၢ်ဝဲဒၣ် အိၣ်လၢခရံာ်အတၢ်အိၣ်ဖှိၣ်အပူၤ, တမ့ၢ်ပအိၣ်လၢဟီၣ်ခိၣ်ဝဲအံၤပူၤဘၣ်, ပမ့ၢ်ပှၤလၢအအိၣ်လၢခရံာ်အတၢ်အိၣ်ဖှိၣ်အပူၤလီၤ. အဝဲအံၤဒုးမ့ၢ်ဒၣ်လံာ်လီၣ်ဖျါဒီးအကတၢၢ်ဒီး တဟါညါအံၤ စံးဘျုးက့ၤကစၢ်ယွၤ, စံးဘျုးက့ၤယွၤပှၤဂီၢ်မုၢ်, ဒီးစံးဘျုးက့ၤပသရၣ်ဒိၣ်လ့ဘၣ်တၢ်ခွဲးတၢ်ယာ်, ဒီးစံးဘျုးက့ၤဖိဒိၣ်မုၣ်မးအ့ ခီၣ်လၢာ်ဆၢကတီၢ် မ့ၢ်တမၤစၢၤပှၤဒ်ပမၤတၢ်ဝဲသ့ၣ်တဖၣ်တသ့ဘၣ်. အဃိသတးဒီး ကစၢ်ယွၤတၢ်ဆိၣ်ဂ့ၤဆိၣ်ဝါထူထူတီၤကလီၤဘၣ်လၢယွၤပှၤဂီၢ်မုၢ် လၢအဟ့ၣ်တၢ်ဆၢကတီၢ်ဒီးအဲၣ်ဘၣ်ပှၤအလိၤတက့ၢ်. ခဲအံၤပက့ၤက့ၤတၢ်ဆၢကတီၢ်လၢပသရၣ်ဒိၣ် ဒီးပဃ့ကညးဃုာ် ကဃ့ဘါထုကဖၣ်ကျၢၤတံၢ် ဆိၣ်ဂ့ၤပျၢ်က့ၤတၢ် ဒီးတၢ်စံးတၢ်ကတိၤအဂီၢ်လီၤ. တၢ်ဘျုးကိးဂၤဒဲးလီၤ. ကစၢ်ယွၤမၤတၢ်ဂ့ၤလၢပဝဲသ့ၣ်တဖၣ်ကိးဂၤဒဲးအဂီၢ်, လၢပဝဲဒၣ်လၢ stay home ဆၢကတီၢ်အံၤန့ၣ်, ပဝဲလၢမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပအိၣ်ဘၣ်ဒီးတၢ်မၤလိဝဲဒၣ်လံာ်တၢ်လီၣ်ဖျါဒီတနွံညါ, ဒီး ပဝဲသ့ၣ်တဖၣ် ကစၢ်ယွၤကတဲာ်ကတီၤန့ၢ်ပှၤ လီၤဆီဒၣ်တၢ် ပဝဲခွါ ကိၣ်သရၣ် Diamond အဝဲဒၣ်ယထံၣ်ဘၣ် အဝဲဒၣ်ဟ့ၣ်တၢ်သိၣ်လိတဘျီတဘျီ ဘၣ်ဆၣ်လံာ်တၢ်လီၣ်ဖျါန့ၣ် အတၢ်သိၣ်လိအိၣ်မးလၢယတသ့ၣ်ညါဘၣ်. ဘၣ်ဆၣ်တဲဝဲဒၣ်သးကတဲာ်ကတီၤဃာ်လၢ ပှၤလၢလဲၤတတုၤက့ၤတတုၤသ့ၣ်တဖၣ်, ဘၣ်ဆၣ်ပထံၣ်ဘၣ်လၢခဲအံၤကစၢ်ယွၤအတၢ်ကတဲာ်ကတီၤအဃိ လံာ်တၢ်လီၣ်ဖျါ လၢပဝဲသ့ၣ်တဖၣ်ပနၢ်ပၢၢ်အီၤ ကီဒီးယိာ်ဒိၣ်မးအံၤ ခီဖျိလၢအဝဲဒၣ်ပာ်ဖျါက့ၤဝဲဒၣ်အဃိ တနွံ ပမ့ၢ်ထီၣ်ဝဲဒၣ်ကိးမုၢ်ဟါ ကိးမုၢ်ဟါန့ၣ် ယနၢ်ပၢၢ်လၢပဖးက့ၤလံာ်တၢ်လီၣ်ဖျါ ပနၢ်ကပၢၢ်အါန့ၢ်ဒံး အန့ၣ်တကးဒံးဘၣ် ပမ့ၢ်တသ့ၣ်ညါခဲလၢာ်ဒီး ပက့ၤကွၢ်က့ၤ လၢတၢ်ပာ်ထီၣ်က့ၤအီၤလၢ church page အဖီခိၣ်စ့ၢ်ကီးန့ၣ်လီၤ. ပစံးဘျုးဘၣ်ကိၣ်ဒဲ ဒီးပစံးဘျုးဘၣ်ယွၤပှၤမုၣ်ကိးဂၤဒဲးလၢမၤသကိးတၢ် အဒိၣ်ကတၢၢ် ကစၢ်ယွၤလၢအမၤဆိတၢ် ယနာ်သပှၢ်ကတၢၢ်လၢ ဒ်မၤကဲၣ်ပှဲၤခွါတဲဝဲဒၣ်အသိးလီၤ. ကစၢ်ယွၤန့ၣ် အဝဲဒၣ်မၤဆိတၢ်ဝံၤမးစံၣ်ညီၣ်တၢ်လီၤ. အဃိလံာ်တၢ်လီၣ်ဖျါ အဝဲဒၣ်ဒုးနၢ်ပၢၢ်ပဝဲသ့ၣ်တဖၣ်ဝံၤလံဒီး တၢ်ပိာ်ထွဲသ့ၣ်တဖၣ်လၢကစၢ်ယွၤကမၤအံၤ အိၣ်ဒၣ်ပဝဲသ့ၣ်တဖၣ် ပကပိာ်သကိးလၢကစၢ်ယွၤတၢ်သုးတၢ်ကျဲၤ ဒီးန့ၢ်သါတၢ်ခဲလၢာ်ဒ်အဝဲကတဲာ်ကတီၤန့ၢ်ပှၤ လၢမုၢ်ကယကွၢ် ယဆိကမိၣ်ကွၢ်အီၤ ကစၢ်ယွၤမၤတၢ် တၢ်ဘျၣ်ဘျဲသ့ၣ်တဖၣ်လၢဟီၣ်ခိၣ်တအိၣ်ဒံး ပတထံၣ်ဘူးဒံးသ့ၣ်တဖၣ်ဒၣ်လဲာ် ကစၢ်ယွၤကတဲာ်ကတီၤပာ်ဒ်အဖိလံၤကိးဂၤဒဲး လၢကက့ၤန့ၢ်သါဃုာ်တၢ်ဒီးအီၤအဃိန့ၣ် မ်ယွၤလၢအသုးကျဲၤတၢ်လၢအဖိကိးဂၤဒဲးအဂီၢ် အဖိသ့ၣ်တဖၣ်ကသ့ၣ်ညါဒီးပကဒိးန့ၢ်ဘၣ် လၢဆၢကတီၢ်ဒီးနၣ်ရံၣ်ခဲအံၤန့ၣ်တက့ၢ်. ပစံးဘျုးဘၣ်ပှၤကိးဂၤဒဲး လၢမၤသကိးတၢ်လၢတၢ်မၤလိကစၢ်အကလုၢ်ကထါလီၤ. ဘါထုကဖၣ် အဘၣ်ပၢ်ဧၢ, ပဝဲသ့ၣ်တဖၣ်အဂီၢ် နမ့ၢ်ကစၢ်တဂၤလၢအတ့လီၤတၢ်ခဲလၢာ်လၢနကလုၢ်တကးဒံးဘၣ်. ပဝဲသ့ၣ်တဖၣ်အဂီၢ် တၢ်ကမၤအသး လၢမတၤမးတဲဆိအီၤတသ့ဘၣ်န့ၣ် လၢပလံာ်စီဆှံအပူၤ လၢလံာ်တၢ်လီၣ်ဖျါအပူၤ အိၣ်ကွဲးပာ်အသးလီၤတံၢ်လီၤဆဲး, ဒ်နကလုၢ်ကထါစံးဝဲဒၣ်အသိး ယကလုၢ်ကထါန့ၣ် ဖျၢၣ်ဆံးဖိတဖျၢၣ်ဒၣ်လဲာ် မ့ၢ်တလၢပှဲၤဒံးဘၣ်ဒီးဟးဂီၤတသ့ဘၣ်အသိးန့ၣ်, ပနာ်သပှၢ်ကတၢၢ်လၢယွၤကတိၤတၢ်ဒီးပှၤ ခီဖျိလၢလံာ်တၢ်လီၣ်ဖျါ, ခီဖျိလၢကစၢ်ဖိခွါ ပှဲၤခွါကိၣ်သရၣ် Diamond ဒီးအဝဲဒၣ်အတၢ်ကတဲာ်ကတီၤအသးမ့ၢ်ဂ့ၤ, အဝဲဒၣ်အတၢ်ကတီၤအသးသ့ၣ်တဖၣ်ခဲလၢာ် ကစၢ်သးဘိယွၤဧၢ, ပနာ်လၢမ့ၢ်နအဲၣ်ဒိးကတိၤတၢ်လိၤလိၤ ဒီးပဝဲသ့ၣ်တဖၣ် ခီဖျိကစၢ်အကလုၢ်ကထါသ့ၣ်တဖၣ်အဃိ, နကဟ့ၣ်အီၤတၢ်ဂံၢ်တၢ်ဘါ, နကသူအီၤလၢကစၢ်ဘီမုၢ်တၢ်ဒိၣ်ထီၣ်ထီထီၣ်အါထီၣ်ဆူညါကွ့ၢ်ကွ့ၢ်, ဒီးကမၤလၤကပီၤဒံးဘၣ်နၤ, ဒီးဟံၣ်ဖိဃီဖိဒီးပှၤလၢအဘၣ်ထွဲဒီး ကယဲၢ်မ့ၢ်တၢ်တိာ်တၢ်ပညိၣ်ဆူညါလၢတၢ်သးခုကစီၣ်တၢ်ဖံးတၢ်မၤ ဒီးပဒီပုၢ်ဝဲၢ်သ့ၣ်တဖၣ်လၢမၤသကိးတၢ်, ဖုဒ့မုၣ်အ့စၣ်ဒံ လၢဖီၣ်န့ၢ်ပှၤစဲးဖီကဟၣ်, ဒီးပာ်ဖျါန့ၢ်ပှၤ slide သ့ၣ်တဖၣ်ခဲလၢာ်ခဲဆ့, ဖုဒ့ခွါသရၣ်လါဒုးထူ လၢအဝဲဒၣ်တဟါဒီးတဟါတီခိၣ်ရိၣ်မဲန့ၢ်ပှၤလၢတၢ်ပၢလၢဆ့ၣ်နီၤမ့ၢ်ဂ့ၤ, တၢ်ရဲၣ်တၢ်ကျဲၤသ့ၣ်တဖၣ်မ့ၢ်ဂ့ၤ, ဒီးယွၤအပှၤမုၣ်ကိးဒံနီၢ်ဂၤဒဲး လၢမၤသကိးတၢ်ဒီးပဝဲသ့ၣ်တဖၣ် လၢတၢ်မၤလိကစၢ်အကလုၢ်ကထါလီၤ. ပမ့ၢ်ကွၢ်က့ၤတၢ်အိၣ်သးလၢတၢ်ကပၤသ့ၣ်တဖၣ်အံၤ, ကစၢ်သးဘိယွၤအိၣ်ထဲတၢ်ဘၣ်ယိၣ်ဘၣ်ဘီလီၤဆီဒၣ်တၢ်, တီအူအဝ့ၢ်အံၤဘၣ်ကွၢ်ဆၢၣ်မဲာ်ဒီး COVID-19 ပှၤဘၣ်ကူဘၣ်ဂာ်အါကတၢၢ်လီၤ. ဒီတဒၢကစၢ်ဖိမုၣ်ဖိခွါသ့ၣ်တဖၣ်, ဒ်န့ၣ်အသိး ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီး positive plus သ့ၣ်တဖၣ်ကိးဂၤဒဲး ကစၢ်သးဘိယွၤဧၢ, ဟ့ၣ်အီၤတၢ်ဂံၢ်တၢ်ဘါ, ပထံၣ်ဘၣ်လၢပှၤဟီၣ်ခိၣ်ဖိဟ့ၣ် oxygen တန့ၢ်လၢၤဘၣ်, ပှၤဟီၣ်ခိၣ်ဖိမၤစၢၤအီၤတဘူၣ်လၢၤဘၣ်, တဂၤဒီးတဂၤပပျံၤထီၣ်ပသးလၢာ်လံ. ဘၣ်ဆၣ်ကစၢ်သးဘိယွၤဧၢ, ဒီတဒၢပှၤလၢနသွံၣ်စီဆှံ ဒီးဒုးနၢ်ပၢၢ်ပှၤကစၢ်အတၢ်မ့ၢ်တၢ်သ့ၣ်တဖၣ် ဒီးတဂၤဒီးတဂၤ ဒ်သိးတၢ်ဆူးတၢ်ဆါတခါအံၤ သုတဘၣ်ကူဘၣ်ဂာ်အါထီၣ်လၢၤတဂ့ၤအဂီၢ် ကစၢ်သးဘိ ကအိၣ်ဒီးတၢ်ဒိကနၣ်သ့ၣ်တဖၣ် အဒိၣ်ကတၢၢ်ဒိးပၢဒိးဆှၢသးလၢကစၢ်အသိဖိသုးကသ့အီၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်ကသံၣ်သရၣ်သရၣ်မုၣ်သ့ၣ်တဖၣ်လၢဘၣ်ကူစါယါဘျါတၢ်သ့ၣ်တဖၣ်မ့ၢ်ဂ့ၤ, တၢ်ဆါဟံၣ်တၢ်ဆါဒၢးသ့ၣ်တဖၣ်မ့ၢ်ဂ့ၤ, ပှၤလၢအဟံးန့ၢ် Q Center သ့ၣ်တဖၣ်မ့ၢ်ဂ့ၤ, ဒီးပှၤလၢအဘၣ်တၢ်ဆူးတၢ်ဆါ ပဝဲၢ်ခွါ ပပုၢ်ဒ့ခွါလီၤအဲၣ်, ဒီးအမိၢ်လၢပထံၣ်ဘၣ်လၢ ပနၢ်ဟူဘၣ်လၢအဝဲသ့ၣ်ဘၣ်ကွၢ်ဆၢၣ်မဲာ်ဒၣ် positive မ့ၢ်ဂ့ၤ, သရၣ်မုၣ်စၢ်ဘျုးလၢကီၢ်ပယီၤထးခီ အအိၣ်သ့ၣ်ဒီဖိမိၢ်ခံဂၤဘၣ်ဟံးဒီး oxygen အဝၤဒ်တနံၤညါအံၤ ပှၤပာ်လီၤကွံာ်အီၤလံ. ဒ်န့ၣ်အသိးကစၢ်သးဘိယွၤဧၢ, သရၣ်ဒိၣ်စ့လါဒီးသရၣ်ဒိၣ်သဲးစ့ဒီးပှၤလၢအဘၣ်ကွၢ်ဆၢၣ်မဲာ်ဒီးတၢ်ဆါသ့ၣ်တဖၣ်အိၣ်အဂၤဂၤအံၤန့ၣ်လီၤ. လၢပခိၣ်ပဃၢၤသ့ၣ်တဖၣ်စ့ၢ်ကီးအိၣ်ဝဲဒၣ်အါမးလီၤ. ကစၢ်သးဘိယွၤဧၢ, ပမၤသ့ဒၣ်ထဲလၢကစၢ်ယွၤလၢဘါထုကဖၣ်န့ၣ်လီၤ. အဃိကစၢ်သးဘိယွၤဧၢ, ပထံၣ်ဘၣ်လၢတၢ်အိၣ်သးဒ်သ့ၣ်တဖၣ်အဃိန့ၣ် တၢ်လဲၤထီၣ်က့ၤလီၤမ့ၢ်ဂ့ၤ, တၢ်ဖံးတၢ်မၤမ့ၢ်ဂ့ၤ, ဘှ့ၣ်ညါယုၢ်ကနၣ်, ဒီးပထံၣ်ဘၣ်ဒ်ကစၢ်သးဘိယွၤဧၢ, ပှၤပျံၤတၢ်ကိးဂၤဒဲးန့ၣ်လီၤ. ဘၣ်ဆၣ်တနံၤအံၤကစၢ်သးဘိယွၤဧၢ, ခီဖျိနကလုၢ်ကထါ ပဝဲသ့ၣ်တဖၣ်ပဂဲၤဆၢထၢၣ်က့ၤလၢနတၢ်အၢၣ်လီၤ, လၢနတၢ်ဟ့ၣ်ပှၤတၢ်စူၢ်တၢ်နာ်အဃိန့ၣ်, ပဝဲသ့ၣ်တဖၣ်ပဂဲၤဆၢထၢၣ်က့ၤ လၢတၢ်အိၣ်သးသ့ၣ်တဖၣ်အံၤအဃိ, တနံၤညါအံၤပှၤစူၢ်က့ၤနာ်က့ၤတၢ်ဘါထုကဖၣ်လံန့ၣ်, မုၣ်ကီၤလံၢ်အထးသွဲ, မုၣ်ကီၤလံၢ်အစုကဝဲၤ, မုၣ်ကီၤလံၢ်အတၢ်တိာ်သ့ၣ်တဖၣ်ခဲလၢာ်ဒၣ်လဲာ်ဟးဂီၤဒီး နကလုၢ်ကထါလၢတၢ်သးဝံၣ်စံးအပျဲၢ်အဘီၣ်အဆံးကတၢၢ်တဂၤ မ့ၢ်ဘါထုကဖၣ်ဒၣ်လဲာ် မုၣ်ကီၤလံၢ်ဟီၣ်န့ၣ်လီၤ. အဃိကစၢ်သးဘိယွၤ တနံၤအံၤလၢယ့ၣ်ၡူးအမံၤ ပကမၤနၢၤတၢ်, ဒီးကစၢ်သးဒီတဒၢက့ၤ ထံကီၢ်တဘ့ၣ်အံၤဒီးပှၤလၢဘၣ်ကွၢ်ဆၢၣ်မဲာ်ဒီး COVID-19 တၢ်ဆူးတၢ်ဆါအံၤကိးဂၤဒဲးန့ၣ်တက့ၢ်. ဆိၣ်ဂ့ၤဘၣ်တနံၤအံၤလၢနီၢ်သးတဖၣ်စ့ၢ်ကီး, ပကအိၣ်ကတဲာ်ကတီၤသးအဂ့ၤကတၢၢ် ဒ်ကစၢ်ယွၤအကလုၢ်ကထါလၢသိၣ်လိပှၤ, ဒီးအဒိၣ်ကတၢၢ်ပကမၤလၤကပီၤဘၣ်ဒ်ကစၢ်ယွၤအါထီၣ်လၢပလီၢ်ပကျဲသနၢၣ်ဒၣ်ဝဲ, ကတိၤတၢ်ဒီးပှၤဘူးဘူးတံၢ်တံၢ်, ပျဲနသးစီဆှံမၤတၢ်မျးကယၤပှဲၤပှဲၤ, ဆိၣ်ဂ့ၤဘၣ်ကစၢ်အဖိခွါဖိမုၣ်သ့ၣ်တဖၣ်လၢမၤလိသကိးတၢ်ကိးဂၤဒဲး, ဒီးအဒိၣ်ကတၢၢ်ကစၢ်သးဘိယွၤဧၢ, နတိာ်ပာ်တၢ်လၢပဝဲသ့ၣ်တဖၣ်ပဂီၢ်ဒ်လဲၣ်လၢနလၤနကပီၤအဂီၢ်န့ၣ်, ပကမၤလၢထီၣ်ပှဲၤထီၣ်ဒီးဒုးသးခုဘၣ်က့ၤကစၢ်သးဘိယွၤလၢအတ့ပှၤ တမ့ၢ်လၢပတၢ်ဂ့ၤတၢ်ဝါတၢ်စီတၢ်ဆှံဘၣ်. ခီဖျိလၢပှၤနစၤရ့းဖိယ့ၣ်ၡူးခရံာ်မ့ၢ်ဘါထုကဖၣ်, လုၢ်ထီၣ်ဒီးအးလီၤက့ၤတၢ်ခဲလၢာ်, ဒိးပၢဒိးဆှၢပသး, ဒ်ကစၢ်ယွၤအတၢ်အၢၣ်လီၤအသိး သုမ့ၢ်ဃ့တၢ်လၢယမံၤန့ၣ်, ယကဒိကနၣ်အသိးထဲလၢပှၤနစၤရ့းဖိယ့ၣ်ၡူးခရံာ်မ့ၢ် ဘါထုကဖၣ်, ဒီးအးလီၤတၢ်ခဲလၢာ်လၢကစၢ်ယွၤအလၤကပီၤလီၤ. တၢ်အဲၣ်ပၢ်မုၢ်စီဆှံကစၢ်ယွၤဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. မ်နမုၢ်နံၤ မ်ဟဲတက့ၢ်. ဒ်လၢမူခိၣ်အသိးန့ၣ်, မ်တၢ်မၤအသးလၢချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်မဆါနံၤတက့ၢ်. လၢ်လၢ်ပကမၤဒ်ပျၢ်အံၤပှၤကမၤ အိၣ်ဒီးပှၤအသိးတက့ၢ်. သုတဒုးလဲၣ်နပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢ်ပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဧိၤ, ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤဃၣ်ဃၣ်လီၤ. အၤမ့ၣ်. ဒိကနၣ်စၢ်ဧၢ, ဒိကနၣ်စၢ်ဧၢ, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. မ်ယွၤဆိၣ်ဂ့ၤသုဒီးကွၢ်က့ၤသုတက့ၢ်. မ်ယွၤဒုးကပီၤထီၣ်သုလၢအမဲာ် ဒီးဒုးဘၣ်သုလၢအဘျုးအဖှိၣ်တက့ၢ်. မ်ယွၤပာ်ထီၣ်အမဲာ်လၢသုလိၤ, ဒီးဟ့ၣ်လီၤသုလၢတၢ်ဃူတၢ်ဖိးအလၢပှဲၤတက့ၢ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, အတၢ်စိတၢ်ကမီၤ, အတၢ်လၢတၢ်ပှဲၤ, ဒီးအတၢ်မၤဘျါက့ၤတၢ်, အဒိၣ်ကတၢၢ်အတၢ်လီၣ်ဖျါလၢပဝဲသ့ၣ်တဖၣ်ပမၤလိဘၣ်အီၤအံၤ လၢအဟ့ၣ်ပှၤတၢ်မုၢ်လၢ်လၢအိၣ်ကတဲာ်ကတီၤသးလၢပှဲၤကမ့ၢ်လၢ တနံၤညါအံၤပှၤစူၢ်က့ၤနာ်က့ၤတၢ်ကိးဂၤဒဲးန့ၣ်သါဃုာ်ဘၣ်ဒီးနၤ, အဒိၣ်ကတၢၢ်ပအိၣ်မူလၢဟီၣ်ခိၣ်တစိၤအံၤစ့ၢ်ကီး, ခီဖျိလၢခရံာ်အဃိပကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါမၤလၤကပီၤဘၣ်နၤ, တၢ်အိၣ်မူလၢပၢၤဒံးထံကလ့ၢ်ဒံးမဲာ်, မၤဒိၣ်အီၤဘၣ်ဒိၣ်, မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဂၤဒဲးထူထူတီတီန့ၣ်တက့ၢ်. တၢ်ဘျုး.